ကဲ ဟါလၢအဂ့ၤနီၤ, ဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. ဟါလၢအဂ့ၤကိးဒံကိးနီၢ်ဂၤဒဲးနီၤ, ဟါလၢအဂ့ၤလၢတၢ်ပာ်ကဲအါနီၤ, ဝံသးစူၤနီၤ, ပှၤလၢအအဲၣ်တၢ်မ့ၢ်တၢ်တီ, ပှၤလၢအအဲၣ်နီၤ, တၢ်ဃူတၢ်ဖိး, ပှၤလၢအအဲၣ်ဝဲဒၣ်တၢ်ထဲသိးတုၤသိးန့ၣ်နီၤ, ဒိကနၣ်, မ့မ့ၢ်ပှၤလၢအဂဲၤဆၢထၢၣ်ယူၢ်တခီတုၤ တဲဟးဂီၤတၢ်တခီတုၤ, ဒီးထံၣ်ထဲပှၤတၢ်ကမၣ်တခီတုၤန့ၣ်နီၤ, ကနၣ်ဒီးမံဆါနၢ်န့ၣ် block ကွံာ်နီၤ. ဒ်မုၢ်သုးရ့ၣ် 10 ကဟဲတဲလီၤတၢ်ဝံၤအံၤန့ၣ်နီၤ, ဘၣ်ဃးဝဲဒၣ်လိၤလိၤလၢပှၤတဲဝဲဒၣ်လၢ ပှၤကွဲးလီၤဝဲအခိၣ်တီလၢယမ့ၢ်ပှၤဘူၣ်ထီၣ်လီထီၣ်တၢ်မ့ၢ်ဧါ, ယကတဲသု ဟဲဃီၤဟီ, ဒ်သုတဲ ဂံၢ်ဘါဒ်ဆူၣ်ထီၣ်လီၤ, ဒ်သုတဲ ဒ် ထီဒါသုဒိၣ်ထီၣ်လီၤ. သုမ့ၢ်ကရၢထီၣ်ဆှံ, သုမ့ၢ်ပှၤတကလုာ်လၢဘူၣ်ထီၣ်လီတၢ်လၢသုတၢ်စံးတၢ်ကတိၤဝံၤ, သုဟဲက့ၤဟ့ၣ်က့ၤပှၤလၢပှၤဘူၣ်ထီၣ်လီထီၣ်တၢ်, ပှၤမၤတၢထီၣ်တၢလီၤတၢ်, သုထးခိၣ်တၢ်စံးတၢ်ကတိၤန့ၣ် ပှၤသးပှၢ်တၢ်ကတိၤဒိတဝဲဒၣ် သုကတိၤတၢ်မံသ့န့ၣ် သုအီၣ်ဘၣ်သုဆါဝံၣ်လီၤ. သုကတိၤတၢ်မံခးန့ၣ် သုဒိးန့ၢ်ဘၣ်အဘူးအလဲခးလီၤ. ဘၣ်ဆၣ်သနာ်က့န့ၣ် ဒ်န့ၣ်အသိး လၢတဟါညါဝံၤအံၤနီၤ, လၢကတီၤဒီးနၣ်ရံၣ်ညါဝံၤအံၤန့ၣ် ယကဟဲတဲဘၣ်ဃးဒီး ပှၤတဂၤ လၢဒၣ်နီၤ အမၤပ့ၤပိာ်တၢ် မၤဘံဘူဒီးတၢ်, ယတလဲၤအဲၣ်ထဲးဆိနၤဘၣ်, ဒီးယတလဲၤစိာ်ဆိဒီးနၤဘၣ်, ဒီးယတမ့ၢ်ပှၤလၢ အလဲၤနုာ်လီၤလၢနသုးက့ကျါဘၣ်, အလဲၤမၤပ့ၤပိာ်တၢ်လၢနသုးက့ကျါဘၣ်. နဟဲမၤပ့ၤပိာ်အါထီၣ်တၢ်လၢယသုးက့ကျါ, နဟဲထီၣ်ဃုအါထီၣ်နဆိလၢယသုးက့ကျါ, ကွၢ်ယမဲာ်မံထံ, ယတပျံၤနၤဘၣ်. နအိၣ်ဘၣ်ဆၣ်သနာ်က့ဒီး နခိၣ်နနၢ်လၢ ပှၤမ့ၢ်ပှၤတကလုာ်လၢ မၢ သုမ့ၢ်ပှၤတကလုာ်လၢ အမၢလၢယထံလီၢ်ကီၢ်ပူၤ, သုမ့ၢ်ပှၤတကလုာ်လၢသုးက့လွံၢ်ဟီၣ်ကဝီၤန့ၣ် သုမၢ တကးဒံးဘၣ် သုဃုထၢဒီး ပှၤလၢအကကတိၤဆါလီၤဝဲဒၣ်သုးက့လွံၢ်ခိၣ်နၢ်န့ၣ် ယဂဲၤဆၢထၢၣ်ထီဒါသုဒူဒူလီၤ. ဒ်သုပှၤအဂၤအါ, ဒ်သုတၢ်ကရၢကရိဆီလီၤပာ်လီၤလၢသုကဘၣ်ကတိၤဆါဝဲဒၣ်ခိၣ်နၢ်သ့ၣ်တဖၣ်, ဒီးသုဘူၣ်ထီၣ်လီလီၤက့ၤလၢ ယမ့ၢ်ပှၤတကလုာ်လၢ အမၤတၢ်ဘံဘူကၠီၤဃာ်, အမၤဟးဂီၤပှၤကလုာ်, အမၤတီၢ်သ့ၣ်ဖးပှၤကလုာ်န့ၣ်, ဆိကမိၣ်မံထံနီၤ. မတၤဂဲၤဆၢထၢၣ်တဲဆိတၢ်လဲၣ်, မတၤဂဲၤဆၢထၢၣ်ကတိၤဆါဆိကရၢမိၢ်ပှၢ်သ့ၣ်လဲၣ်, မတၤဂဲၤဆၢထၢၣ်ထီဒါဆိ KNLA လဲၣ်, KNU လဲၣ်, မတၤဂဲၤဆၢထၢၣ်ထီဒါဆိ ပှၤသ့ၣ်တကလုာ်ဝဲန့ၣ်လဲၣ်န့ၣ်နီၤ, ဆိကမိၣ်မ့ၢ်ဝံၤမး တဲပှၤဂၤ, မ့ၢ်ဝံၤအလီၢ်ခံ တဟါညါဝံၤလၢယကဟဲတဲဒၣ်န့ၣ်မး ဘၣ်ဃးလၢ နီၢ်စကဲမူ, နီၢ်စကဲမူ အအိၣ်နီၤ, နီၢ်စကဲမူဧၢ, ယကတဲနၤ, ဒ်မုၢ်သုးရ့ၣ် 10 ကတဲနၤနီၤ, ဒ်မုၢ်သုးရ့ၣ် 10 ကတဲနၤ နီၢ်စကဲမူ, နသုးက့နတတူၢ်လိာ်နၤလၢနကဂဲၤဆၢထၢၣ်တဲတၢ်မ့ၢ်တၢ်တီလၢၤဘၣ်အဃိန့ၣ်, နကဘၣ်ဂဲၤဆၢထၢၣ်တဲတၢ်ကတိၤကဘျံးကဘျၣ်လၢ ယသုးက့လွံၢ်ဟီၣ်ကဝီၤမ့ၢ်ဧါ, နဂဲၤဆၢထၢၣ်အိၣ်ဃူဝဲဒၣ်နီၤ, ပှၤတကလုာ်နအိၣ်ဃူအီၤ, နအိၣ်ဃူန့ၣ် မတၤတဂၤမးနီၤ တလဲၤစိာ်ဒီးနၤဘၣ်, မတၤတဂၤမး တလဲၤမၤတံာ်တာ်နၤဘၣ်နီၤ, နီၢ်စကဲမူ, နကိးယၤနီၢ်အဲၣ်ကညီဖီမ့ၢ်ဧါ, နီၢ်အဲၣ်ကညီဖီ, နီၢ်သုးရ့ၣ် 10 မ့ၢ်ဧါ, မ့ၢ်ဝဲ, နီၢ်သုးရ့ၣ် 10 လီၤ, သုးရ့ၣ် 10, အဃိန့ၣ် နတဲဒၣ်န့ၣ်ခီနီၤ, က့ၤ comment နီၤ, နတကိးဒီးယမံဘၣ်ဆၣ်သနာ်က့န့ၣ် နက့ၤကိးဆီတလဲ နကတိၤဆဲးအဲၣ်ဒၣ်ယဲန့ၣ်နီၤ, ယကတိၤဆဲးအဲၣ်နၤသ့ တၢ်ထံၣ်နီၤ, တၢ်ထံၣ်တဒ်သိးလိာ်သးဘၣ်, တၢ်နၢ်ပၢၢ်တဒ်သိးဘၣ်, ယအဲၣ်ထဲးနၤလၢန live ဖီခိၣ်နီၤ, ဘၣ်ဆၣ်သနာ်က့ နဟဲက့ၤတဲက့ၤယၤယဲလဲၣ်ကနၣ်နီၤ. ဒီညါ ကြည့်ထားတယ် နည်းနည်းပါးပါး Hello. ပဝဲဒုးပတအိၣ်ဖျဲၣ်လၢပယီၤခံပူၤဘၣ်, ပဘၣ်ဃ့ၢ်ပယီၤ, ပဘၣ်ဃ့ၢ်ပကီၢ်, ပတကတိၤပယီၤကျိာ်ဘၣ်, ဘၣ်မနုၤအဃိလဲၣ် ပဝဲဒုး ဒုၣ်ဒါမၤအၢပပှၤကလုာ်ပပှၤကညီဒုး ပကဘၣ်လဲၤကတိၤဘၣ်အၢပကျိာ်ဒီးဒုၣ်ဒါကျိာ်ဒုး ကလ့ၤတက့ၤယတမၤဘၣ်နီၤ. နာ်က့မ့ၢ်အဲၣ်ဒိးကတိၤဒုးကတိၤသ့ဘၣ်မးလီၤ. အလီၢ်မ့ၢ်အိၣ်န့ၣ် နာ်က့လ့ၤတက့ၤတကတိၤဘၣ်နီၤ. ပကလဲၤကနၣ်ဝဲဒၣ်နီၤ, နီၢ်စကဲမူအတၢ်ကတိၤသ့ၣ်တဖၣ်နီၤ, ဒီးယကပိာ်ထွဲဒၣ်အခံနီၤ, ယတလဲၤအဲၣ်ထဲးဆိနၤဘၣ်နီၤ, ယတလဲၤအဲၣ်ထဲးဆိနၤဘၣ်လ့ၤတက့ၤ, ယတလဲၤပ့ပိာ်ဆိဒီးနၤဘၣ်, နဟဲပ့ပိာ်ဆိလၢ ယ Messenger, နဟဲပ့ပိာ်ဆိလၢယ live, နဟဲကတိၤထီဒါဆိ, နဟဲတဲဆိ, နသ့နဘၣ်နမၢနဖျဲး, ဒ်သိးဒီး KTLA လီၤ. အဃိသတးန့ၣ်နီၤ ကနၣ် Hello နော် Berry နော် Berry တူ ကနၣ်နီၤ ဗမာနည်းနည်းလာပြောမယ်၊ ပြီးတော့ ကိစ္စနည်းနည်းရှိလို့ ပတကနၣ်လၢၤဘၣ်တလုာ်ကျိာ်န့ၣ်နီၤ ဝဲပဒိၣ်လၢဒိၣ်ခါသ့လီၤ. ပမၤလိဘၣ်လံာ်ပယီၤ, တၢ်မ့ၢ်သးလံာ်ပယီၤဒ်ပမ့ၢ်န့ၣ် ကိးဂၤဒဲး ယယီၤမနုၤအဃိသးလဲၣ်န့ၣ်နီၤ, ဖဲယတဲသုးက့လွံၢ်တခါန့ၣ်နီၤ ယအဲၣ်ဒိးစံးပၠးက့ၤ, အဲၣ်ဒိးတဲက့ၤတၢ်မ့ၢ်တၢ်တီ, အဝဲဒၣ်ယဲယတဲဒၣ်န့ၣ် တၢ်မ့ၢ်တၢ်တီလဲၣ်လဲၣ်လီၤ. အဃိန့ၣ် နတဲလၢတၢ်မ့ၢ်တၢ်တီလဲၣ်လဲၣ်, နမ့ၢ်တဲလၢယအိၣ်ဃူဒီးတၢ်မ့ၢ်တၢ်တီတအိၣ်ဘၣ်, အိၣ်ထဲတၢ်လံၣ်တၢ်လီ အိၣ်ထဲတၢ်ကတိၤကဘျံးကဘျၣ်န့ၣ် ယကနၣ်သ့ဒံးနီၤ. ယတဲတၢ်မးန့ၣ် attack လဲၣ်နီၤ, ယကတိၤဒၣ်န့ၣ် အတဘၣ်ဘၣ်မနုၤမနုၤ ယဲဆါခဲ ယက attack ကဒါက့ၤနၤနီၤ. အဃိတၢ်န့ၣ်နီၤ နီၢ် Sky Moo, okay, နမ့ၢ်တဲလီၤနသးလၢနသ့နဘၣ်န့ၣ် ယကိးစဲးခီနၤလၢ live ဖီခိၣ်န့ၣ် နတဟဲထီၣ်ဘၣ်နီၤ. သနာ်က့န့ၣ် နတၢ်ကတိၤအနံၤဝဲန့ၣ် ယကခီၣ်မ့ၢ်ကနၤကိးထံၣ်ဒဲးကိးဘီဒဲးနီၤ, ပိာ်မုၣ်ကဒဲဒဲးပိာ်မုၣ်လီၤ ယကိးစဲးခီနၤလီၤ. ယတပျံၤနၤဘၣ်နီၤ. နတဲတၢ်ကတိၤန့ၣ် နတဲလၢနကမၤစၢၤလီၤမ့ၢ်ဧါ, နတၢ်စံးတၢ်ကတိၤန့ၣ် အကမၤဘၣ်ဒိက့ၤနၤပှံၤထံၣ်လဲၣ်, အကမၤဟးဂီၤက့ၤနၤပှံၤထံၣ်လဲၣ် နကနၣ်က့ၤနီၤ. ဘၣ်မနုၤအဃိလဲၣ်, ပတၢ်အိၣ်မူန့ၣ် ပကတိၤနၤန့ၣ် ပကတိၤတၢ်မ့ၢ်တၢ်တီ နကနၣ်အီၤမ့ၢ်တသ့ နတလိၣ်နဟဲ attack ဘၣ်နီၤ. ကဲပိာ်မုၣ်ကဒဲဒဲးလီၤနီၤ. ယအဲၣ်ဒိးဟဲဃ့ကညးက့ၤပှၤကညီလၢသုးက့လွံၢ်ပူၤ လၢအတမ့ၢ်သုးရ့ၣ် 10 ဘၣ်သ့ၣ်တဖၣ်န့ၣ်နီၤ. သုးရ့ၣ် 10 နာ်က့သုးက့လွံၢ်ဟီၣ်ကဝီၤလီၤ. နၢ်ဟူဧါ, သုးရ့ၣ် 10 သုးက့လွံၢ်ဟီၣ်ကဝီၤလီၤ ပတၢ်ပာ်ပၢခဲလၢာ်လီၤ. တဘၣ်ဘၣ်ထွဲဒၣ်နတၢ်ပာ်ပၢဘၣ်နီၤ. နဟဲဃ့ဝံသးစူၤနာ်က့နီၤ, စဲၤခံလၢနဂီၢ်လံ, ဘၣ်မနုၤအဃိလဲၣ် နဂဲၤဆၢထၢၣ် ဒီးနထီဒါဝဲဒၣ်နီၤ, သုးက့လွံၢ်ဟီၣ်ကဝီၤ နဂဲၤဆၢထၢၣ်ကတိၤဝဲဒၣ်န့ၣ်နီၤ, ယတဲနၤလံနီၤ. အဝဲဒၣ်လၢယတဲနၤန့ၣ် တဘၣ်ကိးယၤလၢသုးက့လွံၢ်မုၣ်တဂ့ၤနီၤ, ယပှၤကလုာ်ယပှၤကညီလၢသုးက့လွံၢ်ဟီၣ်ကဝီၤန့ၣ် အတဘၣ်ဘၣ်ထွဲဒီးထံဂုၤကီၢ်သဲးဘၣ်, တၢ်ကတိၤမညီကတိၤတရီတပါန့ၣ် တဘၣ်ဘၣ်ထွဲန့ၣ်, ယမၢနကိးယၤလၢ ဒ်မုၢ်သုးရ့ၣ် 10 န့ၣ် ဖးယံာ်လံနာ်က့န့ၣ် နကိာ်ပူၤန့ၣ် နကဘၣ်ဟဲက့ၤဃ့အီၣ်ဒီး ဘၣ်ဃ့ဝံသးစူၤဝဲဒၣ် ကမျၢၢ်ထံဖိကီၢ်ဖိလၢကတၢၢ်ဒီးနၣ်ရံၣ်ညါဝဲန့ၣ် နဘှီဂ့ၤဒီးနသးမံနံၣ်ဒီး နဃ့ဝံသးစူၤကမျၢၢ်ဒီးထံဖိကီၢ်ဖိန့ၣ် နဲစ့ၢ်ကီးန့ၣ် နကဘၣ်ဂဲၤဆၢထၢၣ်တဲဒၣ်မ့ၢ်တၢ်တီဒူဒူလီၤ. တမ့ၢ်နအိၣ်ဝဲဒၣ်တခီဒံးဘၣ်, နတဲဘၣ်ကနီၣ်နအိၣ်ဝဲဒၣ်လၢတၢ်မ့ၢ်တၢ်တီ, တၢ်မ့ၢ်တၢ်တီလၢနအိၣ်လၢ KTLA တခီဒံး နဂဲၤဆၢထၢၣ်အိၣ်ဃူဝဲတခီဒံး နကတိၤလီၤပှီၢ်ဒၣ်နမ့ၢ် နမဲာ်တိၢ်န့ၣ် နတထံၣ်နတကၠီတက့ၢ်လီၤ. အဃိန့ၣ် နကတိၤတရီတပါခိၣ်နၢ်သုးက့လွံၢ်သ့ၣ်တဖၣ် နထံၣ်သုးခိၣ်အဲၣ်ကွံဂ့ၤ, နမ့ၢ်ထံၣ်သုးခိၣ်အဲၣ်ကွံဂ့ၤဒီးတဲသုဂ့ၤသု မတၤလဲၤထီဒါနဂၤလီၤ. နထီဒါခိၣ်နၢ်ပဝဲနာ်က့ ပထီဒါက့ၤနခိၣ်နၢ်သု မ့ၢ်ဧါ. နတဲလၢနီၤ သုးခိၣ်အဲၣ်ကွံဘၣ်တၢ်ဆီၣ်တံၢ်မၤနၢၤအါထီၣ်လၢခိၣ်န့ၣ် နဂဲၤဆၢထၢၣ်အိၣ်ဃူ, ယကတဲနၤနီၢ် Sky Moo နီၤ, သုးက့လွံၢ်ခိၣ်နၢ်န့ၣ် KTLA အပှၤလၢဆီလီၤအသးလၢထံချၢကီၢ်ချၢန့ၣ် ဆံးအါလဲၣ်, ကတိၤတရီတပါအဝဲသ့ၣ်န့ၣ် ခိၣ်နၢ်တဂၤမးနီၤ တဂဲၤဆၢထၢၣ်ထီဒါအဝဲသ့ၣ်ဘၣ်နီၤ. နဆိကမိၣ်ကၢ်ကွဲ KTLA လၢဆီလီၤအသးလၢထံချၢကီၢ်ချၢသ့ၣ်တဖၣ်န့ၣ် ယကတဲနၤနီၤ, လၢကတိၤတၢ်ဃူတၢ်ဖိးန့ၣ် အိၣ်ပှဲၤဂၤလဲၣ်, ကတိၤတၢ်တဘီန့ၣ် ကုၢ်က့သးပှၢ်သူၣ်ဘီၣ်သးစၢ်န့ၣ် တၢ်ဆိကမိၣ်ထီၣ်ဘးအိၣ်ပှဲၤဂၤလဲၣ်. ဆိဒၣ်မၤဆိဒၣ်, ဆိခိၣ်နၢ်မၤဆိခိၣ်နၢ်နီၤ, ဆိကရၢမိၢ်ပှၢ်မၤဆိကရၢမိၢ်ပှၢ်, နနၢ်ပူၤန့ၣ်အသးဒီဧါ, နနၢ်ပူၤန့ၣ်နတထံၣ်ဘၣ်. နကထံၣ်ထဲဒၣ်ပှၤကတိၤဝဲဒၣ်သုးခိၣ်အဲၣ်ခွံ, နကထံၣ်ထဲဒၣ်ပှၤကတိၤဟးဂီၤသုးခိၣ်အဲၣ်ခွံ, သုးခိၣ်အဲၣ်ခွံကတိၤဟးဂီၤခိၣ်နၢ်သ့ၣ်တဖၣ်န့ၣ် နမဲာ်တိၢ်န့ၣ် နတကၠီၣ်ဒၣ်ဘၣ်, နနၢ်ပူၤန့ၣ် နတဒိကနၣ်ဘၣ်. တမ့ၢ်ဟဲကတိၤနၤဒီးယၤခံဂၤဘၣ်, တမ့ၢ်ကတိၤဘၣ်, ကတိၤလီၤဝဲလၢ social media န့ၣ် ပှၤမဲာ်ဒ်သိးဒီးနၤလီၤနီၤ. အဃိတၢ်န့ၣ် နတဘၣ်ထံၣ်လီၤနသးလၢနဘၣ်တဂ့ၤ, နတဘၣ်ထံၣ်လီၤနသးလၢသုးခိၣ်အဲၣ်ခွံဘၣ်တဂ့ၤနီၤ. သုးခိၣ်အဲၣ်ခွံန့ၣ် ပှၤဂုာ်ကျဲးစၢးဆဲးလီၤ, သုးက့လွံၢ်ခိၣ်နၢ်ဂုာ်ကျဲးစၢးဆဲးလီၤ, ဒ်သိးဒီးကမၤတံၤမၤသကိးန့ၣ် နတဲမၤခီကဘၣ်နာ်န့ၢ်လီၤသး ကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, နသံကွၢ်ယဝဲ န KTLA သုးခိၣ်အဲၣ်ခွံန့ၣ် ဖီၣ်ပှၤ follow ဧါ, ပှၤလဲၤလူၤတုၤလၢဟံၣ် ပှၤကမၤတၢ်ဃူတၢ်ဖိး ပှၤလဲၤထံၣ်သမံသမိး ပှၤကလဲၤကတိၤလီၤသးန့ၣ် မ့ၢ်တဒိးထံၣ်လီၤသး နဆိကမိၣ်ကွၢ်စၢ်ဝဲမး ကညီမတၤတကလုာ်လဲၣ် ဖီၣ်တစုကဝဲၤဒီး ဘၣ်ဃ့ၢ်ပူၤဂၤသးယါန့ၣ် တဲမျိုးမမျိုး တဲမျိုးမမျိုး အလီၤဂာ်ဒ်သိးဒီးနၤလၢကတိၤဒီးနၤရံၣ်ညါ အဃိတၢ်န့ၣ် နထံၣ်လီၤနသးလၢနဘၣ်ဒီးနီၤ, ပှၤကိးဂၤဒဲးနာ်က့ ပှၤတၢ်ခွဲးတၢ်ယာ်အိၣ်လၢပှၤဘၣ်လီၤနီၤ. ယကိးလီၤနၤလၢ Facebook ပူၤ န live အဆၢကတီၢ်န့ၣ် ယလဲၤနုာ်ကိးနၤ, နတဲန့ၢ်ယၤလၢ ဒ်လဲၣ်န့ၣ် ယကဒုးကနၣ် တၢ်ခဲလၢာ်ဖဲအံၤမ့ၢ်ဝံၤဒီး ယကထီဒါက့ၤနၤ. ပှၤကညီလၢတမ့ၢ်သုးရ့ၣ် 10 ဘၣ်သ့ၣ်တဖၣ်န့ၣ် ဃ့ကညးဘၣ်သု, ယမ့ၢ်ယတဲဒၣ်န့ၣ် ယကိးဘၣ်လၢသုးက့လွံၢ်ဘၣ်မနုၤဃိသးလဲၣ်, အဝဲဒၣ် အဲၣ်နီၣ်ကညီဖီတဂၤန့ၣ် အဝဲဒၣ်ကိးလီၤသးလၢသုးက့လွံၢ်မုၣ်ဒီး ယလဲၤကိးဘၣ်လၢသုးက့ ယတကိးလီၤယသးလၢသုးက့လွံၢ်မုၣ်ဘၣ်နီၤ, ယတလီၤဂာ်ဒီးနၤဘၣ်, ယတလဲၤပ့ၤပိာ်လၢနသုးက့ဘၣ်နီၤ, ယဲယပ့ၤပိာ်ဒီးဖဲယသုးက့ ယတဲတၢ်မ့ၢ်တၢ်တီဖဲယသုးက့လီၤနီၤ, နဲနအိၣ်လၢသုးက့အဂၤ နဟဲလၢသုးက့လွံၢ်, နဟဲလၢသုးက့လွံၢ်ဝံၤ တတဲဒၣ်နကဟဲဒိၣ်စိဒိၣ်ကမီၤလၢပသုးက့လွံၢ်, ယၤတထံၣ် မၤတထံၣ် ယၤနၤတထံၣ်ဧါ, နမ့ၢ်ဘူၣ်ဒၣ်န့ၣ် ယပဘူၣ်ဒၣ်လီၤနၢ်ဟူဧါ, ကိးစဲးခီနၤခီဂၤဂၤလီၤနၢ်ဟူဧါ, နမ့ၢ်ဘူၣ်ဒၣ်နမ့ၢ်တဲလီၤနသးဒ်သိးနမဲာ်နဖျဲးဒ်သိးလၢနတဲလီၤတၢ်တၢ်မံၤတၢ်တီ နတဲတၢ်မံၤတၢ်တီန့ၣ် က့ၤလီၤလၢကီၢ်သူလ့ၤပူၤန့ၣ် ကၠီဒီးကျိဂၤခိၣ်ဂၤခိၣ် ပိာ်မုၣ်ကဒဲဒဲလီၤ, နၤခးယၤခးလီၤမ့ၢ်ဧါ, နမ့ၢ်ဘူၣ်တၢ်ထဲထဲန့ၣ်ညါက့ၤလီၤသ့, နဆိကမိၣ်ယတဘူၣ်ဒီးဘၣ် ယဘူၣ်က့ၤလီၤဟီ, နၢ်ဟူဧါ, နကွၢ်ယမဲာ်အံၤနီၤ, နကွၢ်ယမဲာ်အံၤ, နလးလီၤန့ၣ် နပာ်လီၤနသးဒ်သိးဒီး နနၢထံနၢခိၣ်, နနၢဝဲဒၣ်နီၤ, တၢ်စံးတၢ်ကတိၤသ့ၣ်တဖၣ် နနၢဝဲဒၣ်နီၤ, ပှၤတဲထီဒါဒၣ် okay နီၤ, နဆိကမိၣ်လၢနပှၤလၢအကဂဲၤဆၢထၢၣ်ထီဒါခိၣ်နၢ်သ့ၣ်တဖၣ် နအိၣ်အါအါဂီၢ်ဂီၢ်ဒီး နဆိကမိၣ်လၢယကပျံၤနၤ, ယတပျံၤသုနီတဂၤဂၤဘၣ်နီၤ, သုတၢ်စံးတၢ်ကတိၤသ့ၣ်တဖၣ်လၢသုထီဒါခိၣ်နၢ်န့ၣ် အါတလၢအဃိသတးန့ၣ်ဒီး ပှၤဂဲၤဆၢထၢၣ်ဒီးပှၤထီဒါက့ၤသုလီၤ. ပှၤလၢအဂဲၤဆၢထၢၣ်ကတိၤဒုၣ်ဒွဲၣ်စံးအၢဒီး ပှၤလၢအဂဲၤဆၢထၢၣ် မၤသ့ၣ်ဖးဆိတၢ် မၤဟးဂီၤဆိတၢ်န့ၣ် သုတၢ်ကစီၣ်သန့လီၤနီၤ. သု KTLA လၢဟ့ၣ်လီၤတၢ်ကစီၣ်သ့ၣ်တဖၣ်န့ၣ်လီၤ. သုကသဲကကိးမညီၤလၢ NCA, သုကသဲကိးမညီၤလၢ NCA, သုဝဲပှၤက့ၤကိးကဒါက့ၤသုခိၣ်သုနၢ်, သုပှၤက့ၤကိးကဒါက့ၤသုလၢနီၤ တမျၢ်သး, ပှၤက့ၤကိးက့ၤသုလၢကရၢထီဆှံန့ၣ် အါသ့ၣ်ကနၣ်မုာ်ကီး ကနၣ်တမုာ်ဘၣ်. အဃိသတးန့ၣ် ပှၤကိးသုလၢကရၢထီဆှံ ပှၤကိးအဝဲသ့ၣ်ကရၢထီဆှံ ကနၣ်ဝဲမ့ၢ်တမုာ်ဘၣ်န့ၣ် တလိၣ်ကိးမညီၤလၢ NCA တဂ့ၤနီၤ. ဘၣ်မနုၤအဃိလဲၣ်, ပှၤကိးအဝဲသ့ၣ်လၢကရၢထီဆှံန့ၣ် တဘျီအခါအဝဲသ့ၣ်ကဲဘၣ်ကရၢထီဆှံနီၤ. သုက့ၤကိးမညီၤလၢ NCA, ပှၤဝဲပှၤမၤ NCA န့ၣ် တမ့ၢ်ပှၤမၤလၢခိၣ်နၢ်လၢတၢ်ဖီလာ်, ခိၣ်နၢ်လၢတၢ်ဖီခိၣ်မၤ NCA နၤဆံမံကျိသ့ၣ်တဖၣ် ပှၤသ့ၣ်ညါလၢတၢ်ခါန့ၣ်တဘၣ်ဘၣ်အဃိသတးန့ၣ် ပှၤတလဲၤကျဲဒ်န့ၣ်ဘၣ်. အဃိသတးန့ၣ် နဲန့ၣ်သုပှၤန့ၣ် ကဲကရၢထီဆှံဒီး ပှၤကိးလၢကရၢထီဆှံဒီး သုတူၢ်လိာ်အီၤတသ့ဘၣ်, သုထီဒါမညီၤနီၤ, သုပာ်လုၢ်ပာ်ပှ့ၤဝဲဒၣ်ကရၢထီဆှံ, သုပာ်လုၢ်ပာ်ပှ့ၤဝဲဒၣ်တမျၢ်ခိၣ်နီၤ. အဃိသတးန့ၣ် ပဝဲနာ်က့ ပပာ်လုၢ်ပာ်ပှ့ၤဝဲဒၣ် သုးက့လွံၢ်ခိၣ်နၢ်သ့ၣ်တဖၣ်လၢတၢ်ဖီလာ်န့ၣ် မ့ၢ်ဧါ. တပာ်လုၢ်ပာ်ပှ့ၤအဝဲသ့ၣ်ဒီး ပဝဲသ့ၣ်နာ်က့ ပပာ်လုၢ်ပာ်ပှ့ၤမ့ၢ်ဧါ. ဂဲၤဆၢထၢၣ်သ့ ထီဒါသကိးသ့မ့ၢ်ဧါ. ပှၤလၢအတကဲဘၣ်န့ၣ် လ့ၤတက့ၢ်နီၤ, ယတဲဘျ့ဘျ့လီၤ. ပှၤလၢအတကဲတၢ်မ့ၢ်တၢ်တီ, ပှၤလၢအတကဲတၢ်ဃူတၢ်ဖိးဘၣ်န့ၣ် block ဝံၤဒီးဟးထီၣ်ဝံၤနီၤ. ယတမၢပှၤဟဲဒိကနၣ်ဒီး ယတမၢပှၤဆဲးအဲၣ်ဘၣ်အသးတဂ့ၤနီၤ. ပှၤလၢကနၣ်မ့ၢ်တမုာ်ဘၣ်န့ၣ် ဟးထီၣ်ဝံၤနီၤ. အန့ၣ်မ့ၢ်တၢ်ဃ့ကညးလီၤ. ဘၣ်မနုၤတၢ်ကတိၤလၢ ဟါဒီးနၣ်ရံၣ်ညါအံၤ မ့ၢ်လၢနီၢ်စကဲမူတဂၤဝံၤအဂီၢ်အဃိသတးန့ၣ်နီၤ. ဒီးမ့ၢ်စ့ၢ်ကီးဝဲဒၣ်လၢအခိၣ်အနၢ်လၢ KTLA လၢအဝဲဂဲၤဆၢထၢၣ်ဒီးအိၣ်ဃူဝဲလၢကတီၢ်ဒီးနၣ်ရံၣ်ညါဝဲအံၤန့ၣ်နီၤ. အဃိသတးန့ၣ် အဃိသတးန့ၣ် ယကိးယတဲဒၣ်န့ၣ် ယတဲဘၣ်လၢသုးက့လွံၢ်ခဲလၢာ်, ယတဲဘၣ်လၢသုးက့လွံၢ်ခဲလၢာ်. အဃိန့ၣ် ယဃ့ဝံသးစူၤဘၣ်လၢပှၤကညီလၢအိၣ်လၢသုးက့လွံၢ်ပူၤ လၢတမၤသကိးတၢ်လၢပယီၤဘၣ်, အဝဲဒၣ်လၢတမ့ၢ်ထီဒါ သုးခိၣ်အဲၣ်ခွံဘၣ်သ့ၣ်တဖၣ်န့ၣ် ဃ့ဝံသးစူၤဘၣ်သု, ယတဲဒၣ်န့ၣ် တမ့ၢ်လၢယတဲ ပှၤလၢအတထီဒါသုးခိၣ်အဲၣ်ခွံဘၣ်သ့ၣ်တဖၣ်န့ၣ် အိၣ်ဒၣ် KTLA အပှၤလီၤ. ယတဲနၤ KTLA အပှၤတဂၤမးတထီဒါဘၣ်. အဃိသတးန့ၣ် နတဲလၢပှၤမၤသကိးတပယီၤ ထွံၣ်ဒုးတမၤသကိးတပယီၤ, ပှၤမ့ၢ်မၤသကိးတပယီၤ ပှၤကခးပယီၤဧါ. နထံၣ်အပှၤခးပယီၤ ပှၤဘၣ်ဒိဆံးအါလဲၣ်, နမဲာ်တိၢ်န့ၣ် လၢဃုသ့ၣ်ညါဒီးကွၢ်အီၤသ့မ့ၢ်ဧါ. နဆိကမိၣ်ထဲ KTLA သုးခိၣ်အဲၣ်ခွံလဲၤခးပယီၤ မၤအိၣ်ကီးမဲာ်တဘျီခံဘျီဒီး နကဟဲတဲဂ့ၤတဲဝါ, နသ့ၣ်ညါတၢ်ဆံးအါလီၤ. ပှၤဟဲသံကွၢ်ယၤလၢယသ့ၣ်ညါတၢ်ဆံးအါလီၤ. ယသ့ၣ်ညါအဃိန့ၣ် ယဂဲၤဆၢထၢၣ်တဲဘူး, ယသ့ၣ်ညါတၢ်မ့ၢ်တၢ်တီအဃိန့ၣ် ယတဲဘူး, ယမ့ၢ်တသ့ၣ်ညါဘၣ်ဒုး ယဂဲၤဆၢထၢၣ်တဲဘူးသ့ဧါ, ယဒိးလီၤယခိၣ်ဘူးသ့ဧါ. တၢ်လၢနဂဲၤဆၢထၢၣ်တဲဒီးယၤ မညီၤကူၣ်န့ၢ်နခိၣ်နခိၣ်ဒီတဖျၢၣ်ညါန့ၣ်မး, အလုၢ်အပှ့ၤဒိၣ်န့ၢ်ဒံးနၢ်ဟူဧါ, ပှၤလၢအဂဲၤဆၢထၢၣ်ကတိၤကဘျံးကဘျၣ်တၢ်ဒံးနၢ်ဟူဧါ, ပှၤဂဲၤဆၢထၢၣ်တဲတၢ်မ့ၢ်တၢ်တီန့ၣ် အခိၣ်အပှ့ၤဒိၣ်ကၢၢ်နၢ်ဟူဧါ, ခဲခဲအံၤန့ၣ် နထံၣ်သ့အပှၤပာ်လီၤညါ အိၣ်ဝဲ, ခိၣ်သးဃံလၢအပှ့ၤမ့ၢ်ဒိၣ်ယဲန့ၣ် ညီတဲပိာ်မၢ်သဲ မ့ၢ်ဧါ, ထံခိၣ်ကနံၣ်ဂ့ၤကဲး, နၢ်ဟူဧါ, ဒီးနတဲတၢ်စံးတၢ်ကတိၤသ့ၣ်တဖၣ်အံၤ comment နၤကိးထံၣ်ဒဲးလီၤ, နီၢ်စကဲမူ နၢ်ဟူဧါ. ဆါသုဘၣ်, တမ့ၢ်သုပာ်ဘၣ်မး, ကဲသိးယတဲလီၤ, တၢ်တဲသ့ၣ်တဖၣ်အံၤန့ၣ် မ့မ့ၢ် နတတဲဆါဘၣ်န့ၣ် နထဲနတဲဒၣ်နီၤ, သုးရ့ၣ်, သုးက့, သုးက့လွံၢ်ဂ့ၤ နတဲဒၣ်တၢ်ကတိၤန့ၣ် နတဲဆါဝဲဒၣ်နီၤ, ပှၤကိးဂၤဒဲးလီၤနီၤ, ဒ်သိးယၤဆၢကတီၢ်ခဲခဲအံၤနီၤ ပှၤလၢအတကဲသုးခိၣ်အဲၣ်ခွံဘၣ်န့ၣ်နီၤ, အကဂဲၤဆၢထၢၣ်ဒီးထီဒါဝဲလီၤ. ပှၤလၢအအိၣ်ဃူဝဲသုးခိၣ်အဲၣ်ခွံန့ၣ် ယတဲဒၣ်ဝဲန့ၣ် အကထီဒါယၤလီၤ, အတကဲဝဲ အကွၢ်ဝဲတလိၤမ့ၢ်ဘၣ် အမ့ၢ်ဝဲန့ၣ်နီၤ. လၢယတဲသုဟီဒု မ့မ့ၢ်သုအိၣ်မူယဲဟီဒုန့ၣ် အကဆါ, ဘၣ်ဆၣ်သနာ်က့န့ၣ် အဝဲဒၣ်မ့တမ့ၢ်သုအိၣ်မူယဲန့ၣ် မ့ၢ်ဟီဒုတဆါဘၣ်. ပှၤမၤတအိၣ်မူဒ်သိးနတဲဘၣ်နၢ်ဟူဧါ, ပှၤဂဲၤဆၢထၢၣ်ပှၤအိၣ်မူလၢတၢ်မ့ၢ်တၢ်တီလီၤ, ပှၤလၢအအိၣ်မူဒ်သိးနတဲဒ်သိးကဆါန့ၣ်မး အိၣ်ဒၣ်န KTLA တဒူၣ်လီၤ နီၢ်စကဲမူ ယတဲနၤ, နၢ်ဟူဧါ. အဃိန့ၣ်နီၤ, အဃိန့ၣ် ခဲခဲဟီဒုန့ၣ် အဝဲဒၣ်ယကကိးလၢဒ့မုၣ်လီၤ, အမဲာ်သၣ်လဲၣ်န့ၣ်ယၤနာ်က့ ယကိးလၢဒ့မုၣ်လီၤ, ယၤဟီဒု ဘၣ်မနုၤအဃိသတးလဲၣ် ယဘၣ်ဆိကမိၣ်တၢ်မ့ၢ်ထီ Okay, နကကိးလၢဒ့မုၣ်လီၤ အမဲာ်သၣ်လဲၣ်န့ၣ်နၤတစဲးမ့ၢ်ဧါ, ထွံၣ်နီၤ ယကတဲနၤ, ကဲပပြၢဆိအမ့ၢ်က့ၤ မတၤမဲာ်သၣ်လဲၣ်လဲၣ် ယဆိကမိၣ်နမဲာ်သၣ်ကလဲၣ်တစဲး, ဘၣ်မနုၤအဃိနမဲာ်သၣ်လဲၣ်တစဲးလဲၣ်နီၤ, နတဲလၢယမဲာ်သၣ်လဲၣ်, ယဲယမဲာ်သၣ်တလဲၣ်ဒ်သိးဒီးနၤဘၣ်, ဘၣ်မနုၤအဃိလဲၣ် ယဲတလဲၤနုာ်တဲဒီးလၢနသုးက့ကျါဒီး ယမဲာ်သၣ်လဲၣ်သ့, နဲနမဲာ်သၣ်လဲၣ်အဃိန့ၣ် နဟဲနုာ်လၢသုးက့လွံၢ်အကျါဒီး နဟဲတဲဒီးလၢသုးက့လွံၢ်အကျါအဃိန့ၣ် နမဲာ်သၣ်လဲၣ်ဝဲတစဲးန့ၣ် နတဲဒၣ်နၤအကမၣ်, ပှၤတဂၤလၢအလဲၤနုာ်ဆိလၢပှၤစ့ဝိုင်းပူၤန့ၣ် အမဲာ်သးလဲၣ်. ပှၤတဂၤလၢတလဲၤဆှၢလၢပှၤတၢ်လီၢ်ဘၣ်န့ၣ် အမဲာ်သးအံၤ မ့ၢ်ဧါ. နအဲၣ်ဒိးနမဲာ်သးလဲၣ်ဒီးမ့ၢ်ဧါ, နဟဲနုာ်ဝဲလၢပှၤစ့ဝိုင်းပူၤ နဟဲနုာ်ဝဲလၢပှၤသုးက့ကျါန့ၣ်မ့ၢ်ဧါ. အဃိတၢ်န့ၣ် ဘၣ်ဒီးနခိၣ်နနၢ်လၢနသုးက့ကျါန့ၣ် တအိၣ်လၢၤဘၣ်အဃိန့ၣ် နဘၣ်ဟဲအိၣ်ဃူဝဲဒၣ်နီၤ သုးက့လွံၢ်အၢကီၢ်သဲးလၢ ကရၢထီၣ်ဆှံအခိၣ်အနၢ်နီၤ. အဃိတၢ်န့ၣ် ဆိကမိၣ်လီၤနသး ယဲဒုးယတၢ်ဆိကမိၣ်ထီၣ်ဘးတကဲးအဃိတၢ်န့ၣ်ဒီးနီၤ ယတလဲၤနုာ်စးလၢနစ့ဝိုင်းဘၣ်. ပှၤတၢ်ဆိကမိၣ်ထီၣ်ဘးဒ်သိးဒီးယဲန့ၣ်နီၤ နဆိကမိၣ်ကွၢ်ကဲဝဲ တၢ်ဆိကမိၣ်မ့ၢ်တထီၣ်ဘးဘၣ်ဒုး ပလဲၤနုာ်စးဆိဒီးနၤသၢ, ပလဲၤဃုဆိတၢ်ကမဲာ်ဒီးနၤသၢ, ပလဲၤတဲတရီတပါဆိနခိၣ်နနၢ်သၢ မ့ၢ်ဧါ. အဝဲဒီးပဝဲပတၢ်ဆိကမိၣ်ထီၣ်ဘးအဃိတၢ်န့ၣ်နီၤ ပတလဲၤနုာ်စးဆိလၢနနီၤ နစ့ဝိုင်းပူၤဘၣ်, ပတလဲၤနုာ်စးအိၣ်ပူၤဝဲဒၣ်နခိၣ်နနၢ်ဘၣ်နီၤ. တဂၤလၢအခိၣ်အနၢ် တဂၤလၢအသုးက့လီၤမ့ၢ်ဧါ. အဃိန့ၣ် ပတလဲၤစးဘၣ် မ့ၢ်ဧါ. နဲနမဲာ်သးလဲၣ်နီၤ. ပှၤမဲာ်သးအံၤတဂၤန့ၣ်နီၤ အအိၣ်ဒၣ်ဖဲအသုးက့ကျါလီၤနီၤ, အတလဲၤအိၣ်လၢပှၤသုးက့ကျါဘၣ်မ့ၢ်ဧါ. သုဝဲသ့ၣ်တကရၢန့ၣ် ကရၢထီၣ်ဆှံဖဲဒၣ်နီၤ KTLA လၢအဃူအိၣ်ဃူန့ၣ်နီၤ အါထီၣ်စၢၤန့ၣ် ထဲဒၣ်နီၤ သုးက့ဟဲလၢသုးက့အဂၤလီၤ. နဆိကမိၣ်ကွၢ်ကဲဝဲ ကတိၤထဲထးခီ, ပဝဲပှၤထါမ့ၢ်ဟ့ၣ် ပဝဲပှၤသုးက့လွံၢ်ဒုး ကတိၤတၢ်ဒုး တလီၤဆီဘၣ်ဒီးလီၤဖျးလီၤတၢ်ဘၣ်ပပပ မၤလီၤအဲၣ်သးဒ်သိးနၤတဘၣ်ဘၣ်နီၤ. ပမဲာ်သးအံၤဒုး ပမၤလီၤအဲၣ်သးတဘၣ်ဘၣ်, မဲာ်သးမ့ၢ်လဲၣ်ဒုးနီၤ မၤလီၤအဲၣ်သးဒ်သိးနၤကဘၣ်နီၤ. ပှၤကညီလၢအဆိကမိၣ်တၢ်တထီဘၣ်ဃီဒုးန့ၣ် ပကဘၣ်ဟ့ၣ်အီၤတၢ်ဟ့ၣ်ဂံၢ်ဟ့ၣ်ဘါ, ပကဘၣ်တဲအီၤလၢဘၣ်အိၣ်မူကဲလဲၣ်ကဲလဲၣ်မးဘၣ်. ပှၤကညီလၢအတၢ်ဆိကမိၣ်တထီဘးဘၣ်ဒုး ပဘၣ်ဟ့ၣ်ဧါ. ယကတဲနၤ မ့ၢ်ကဲန့ၣ် အဝဲ နီၢ်စကဲမူနီၤ ယကတဲနၤယဲ ဒ်သိးနတၢ်ဆိကမိၣ်ကထီဘးအဂီၢ်န့ၣ်နီၤ ယကတဲနၤနီၤ ဃုသ့ၣ်ညါအါထီၣ်တၢ် ဒ်သိးဒီးနီၤ နကသ့ၣ်ညါအါဘၣ်တၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီန့ၣ် ဒ်သိးဒီးနသုတဂဲၤဆၢထၢၣ်ဝဲဒၣ်တခီဒ့ဒီးနမဲာ်သးဘျီၣ်တဂ့ၤနီၤ, ဒ်သိးဒီးနဂဲၤဆၢထၢၣ်ဒီးနီၤ နတဲဟးဂီၤတၢ် နတဲလီၤပှီၢ်ခိၣ်နၢ် ဒီးနအိၣ်ဃူဝဲဒၣ်ကရၢထီၣ်ဆှံ သုးခိၣ်အဲၣ်ကွံဒ်သိးနတဲအသးန့ၣ်နီၤ သုတကဲဒၣ်အသးဒ်သိးယၤတဂ့ၤနီၤ. ယဲယဂဲၤဆၢထၢၣ်အိၣ်ဃူဝဲလံတဘျီလံ, ဒီးယမဲာ်ဘျီၣ်လံတဘျီလံနီၤ, ဒီးယဲဝဲပှၤဟဲကတိၤတရီတပါကဒါက့ၤယၤလၢနီၤ နဲဝဲ နခိၣ်နနၢ် KTLA နီၤ သုးခိၣ်အဲၣ်ကွံန့ၣ်နီၤ နဲဝဲဒၣ်ဒုး နညီနုၢ်ဒီးနီၤ တၢ်ဖီၣ်ဆူၣ်ဖီၣ်ကၠီလံအသၢနီၤ နခိၣ်နနၢ်ဖီၣ်ဆူၣ်ဖီၣ်ကၠီပၠးနၤ အဃိန့ၣ်နီၤ နီၢ်စကဲမူ ယကတဲနၤ နတၢ်ဆိကမိၣ်မ့ၢ်ထီၣ်ဘး နမ့ၢ်အိၣ်ဒီးတၢ်ကူၣ်သ့န့ၣ်နီၤ နကဲထီၣ်ပိာ်မုၣ်လီၤနီၤ. အဃိတၢ်န့ၣ်ဒီးနီၤ ဃုသ့ၣ်ညါက့ၤနီၤ ဘၣ်ဃးလၢနီၤ တၢ်မ့ၢ်တၢ်တီသ့ၣ်တဖၣ်နီၤ ယသးကတဲနၤယဲန့ၣ်နီၤ ဘၣ်မနုၤအဃိလဲၣ် နတၢ်စံးတၢ်ကတိၤသ့ၣ်တဖၣ်ဒီး နတၢ်ပာ်ဖျါနသကဲးပဝးသ့ၣ်တဖၣ်န့ၣ်မး အဒုးနၢ်ပၢၢ်ဝဲဒၣ်နီၤ ပှၤကိးဂၤဒဲးလီၤ. ယဲဒုးနီၤ ပှၤကိးဂၤဒဲးကသ့ၣ်ညါလီၤ ယၤန့ၣ် ယတလဲၤအဲၣ်ထဲဆိကမိၣ်ညါဘၣ်နီၤ ယတလဲၤမၤအိၣ်မဲာ်ဒီးပှၤဂၤဆိဘၣ်နီၤ ယတလဲၤလဲၤယမဲာ်သးဒီးပှၤဂၤဘၣ်နီၤ. အဃိတၢ်န့ၣ်နီၤ ပှၤဒ်သိးဒီးယၤအံၤနီၤ ပှၤမ့ၢ်ဟဲနုာ်လၢယ့ဝဲပူၤမးနီၤ ဆဲးထူလီၤနီၤ. တၢ်လၢပှၤသုးက့လွံၢ်န့ၣ်နီၤ တလဲၤစးဒီးပညီဘၣ် တလဲၤပ့ၤပိာ်ဆိလၢပှၤဂၤအတၢ်အိၣ်မူပူၤဘၣ်. ပှၤဂၤမ့ၢ်ဟဲပ့ၤပိာ်ဆိဒုး တလီၤဆီဘၣ်ဒီးနီၤ နဟဲယီၢ်ဘၣ်ဘၢဘၣ် ယတဲနၤနီၤ. အဃိတၢ်န့ၣ် နတၢ်ဆိကမိၣ်မ့ၢ်တထီၣ်ဘးဘၣ်န့ၣ်နီၤ ဟဲမၤလိန့ၢ်တၢ်လၢသုးက့လွံၢ်အါအါကဲနီၤ. နမၤလိတၢ်လၢသုးက့လွံၢ်အပူၤဒီးနီၤ နမ့ၢ်မၤလိဘၣ်လၢနီၤ ကၠိသရၣ်မုၣ်လၢအသိၣ်လိနၤလၢတၢ်မ့ၢ်တၢ်တီဒီးနီၤ နကဒိးန့ၢ်တၢ်မ့ၢ်တၢ်တီလီၤ. နမ့ၢ်မၤလိဘၣ်ကၠိလၢ တမျၢ်ကၠိဒီး တၢ်ကတိၤကဘျံးကဘျၣ်အကၠိဒီးနီၤ နကလီၤဂာ်ဒ်သိးဒီး တမျၢ်လၢအသိၣ်လိနၤအသိးသိးလီၤနီၤ. နဟးတမျၢ်မညီနီၤ နအိၣ်လၢပှၤသုးက့အဂၤ နဟဲတမျၢ်ဒီးလၢပှၤသုးက့လွံၢ်ခဲခဲအံၤန့ၣ် နသ့ၣ်ညါလီၤနသးနီၤ. တနီၤနီၤန့ၣ် နမ့ၢ်တတဲဘၣ်တသ့ၣ်ညါဘၣ်အဃိန့ၣ် ယကိးလၢဒ့မုၣ်လီၤ. ဘၣ်ဆၣ်သနာ်က့ အဝဲယူၢ်လီၤအမံၤလၢသီ, အဝဲဆၢထၢၣ်လၢ အဒီပှၤကလုာ်အဂီၢ်ဒီး အဝဲလဲၤယူၢ်လီၤက့ၤအမံၤလၢသုးရ့ၣ် 10. ယဆၢထၢၣ်လၢဒီပှၤကလုာ်အဂီၢ်ဘၣ်နီၤ, ယဆၢထၢၣ်လၢနီၤ ကီၢ်သဲးလၢ ကရၢမိၢ်ပှၢ် ဒီးကညီဒီကလုာ်စၢဖှိၣ်ကရၢနီၤ. အဃိတၢ်န့ၣ် တမ့ၢ်ယဂဲၤဆၢထၢၣ်လၢ နီၤ ဒ်သိးနတဲဘၣ်နီၤ, နတၢ်ကတိၤန့ၣ် က့ၤမၤလိက့ၤဒါက့ၤတစဲးညါ ကညီဒီကလုာ်စၢဖှိၣ်ကရၢနီၤ. အဃိတၢ်န့ၣ် ယအဲၣ်ဒိးတဲနၤယၤအံၤနီၤ, နီၢ်စကဲမူနီၤ, နမၤလိမၤဒိးတၢ်န့ၣ် နပတီၢ်မံထီဒီးနီၤ, နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် မ့ၢ်ဂၢၢ်လီၤကဒါက့ၤနၤန့ၣ်နီၤ, က့ၤဃုသ့ၣ်ညါအါထီၣ်တၢ်လၢဒၣ်နီၤ နသုးခိၣ်အဲၣ်ကွံအိၣ်န့ၣ်နီၤ, နဲနသုးခိၣ်အဲၣ်ကွံသိၣ်လိသီလိနၤသ့ၣ်တဖၣ် ယဲန့ၣ်လၢနကဘၣ်ဂဲၤဆၢထၢၣ်တဲဒၣ်န့ၣ်နီၤ, ယကွၢ်ဃဲလီၤ, ပှၤတဂၤလၢာ်လၢာ်န့ၣ်နီၤ လၢအကတိၤတၢ်ဒ်သိးဒီးနၤန့ၣ်နီၤ ယကွၢ်ဃဲလီၤ, ဟဲ comment တၢ်သ့ၣ်တဖၣ်န့ၣ်နီၤ, အခိၣ်အနၢ် KTLA သိၣ်လိအီၤဒ်န့ၣ်လီၤ, သုးက့လွံၢ်ဟီၣ်ကဝီၤန့ၣ်နီၤ. နဲဒုးနီၤ ယကနၣ်လၢအပီၢ်န့ၣ် နန့ၢ်ဘၣ်လဲၤမၤလံအသၢနီၤ, လၢနဟဲနုာ်လီၤလၢသုးက့လွံၢ်ဝဲဒၣ်လၢ ကရၢထီၣ်ဆှံသ့ၣ်တဖၣ်အကျါန့ၣ်နီၤ, ယဒိးန့ၢ်ဘၣ်တၢ်ကစီၣ်တခါ ပှၤဟဲမ့ၢ်ဟဲနုာ်လီၤဝဲလၢတၢ်ကရၢကရိအကျါန့ၣ်နီၤ, တဂၤန့ၣ်နီၤ 20, ခံဂၤန့ၣ် ဆံးအါဆံးအါ အိၣ်ခဲလၢာ်လီၤ, ယကပာ်ဖျါလီၤန့ၢ်သုလၢခံနီၤ, ခဲခဲန့ၣ် ယကတဲဆိဒၣ်ဒီးနီၢ်စကဲမူတစဲးနီၤ. အဃိန့ၣ် ပတကိးလၢအမံၤလၢၤဘၣ် ပကကိးအံၤလၢနီၢ်သုးရ့ၣ် 10 ဘၣ်လံ တၢ်ဘျုးလီၤ. လၢယတၢ်တဲအဖီခိၣ်လၢ ယတၢ်တဲအဖီခိၣ်လၢအဝဲဒၣ် သုးက့လွံၢ်ပူၤနီၤ, ယဃ့ဝံသးစူၤသုကိးဂၤဒဲးလီၤ. ယတဲတၢ်န့ၣ် တမ့ၢ်ယတဲသုးက့လွံၢ်ကီၢ်ရ့ၣ်ခဲလၢာ်ဘၣ်နီၤ. အဃိန့ၣ် ယတဲတၢ်န့ၣ် ယတဲထဲလၢ အဝဲဒၣ်သုးရ့ၣ် 10 တဘ့ၣ်လၢ အဝဲဒၣ်သုးရ့ၣ် 10 မုၣ် ထီဘိန့ၣ် အဝဲတဲဂ့ၤတဲဝါဝဲ အဃိန့ၣ်တဘျီ ထီဘိန့ၣ်နီၤ, နီၢ်စကဲမူတဲဝဲဒၣ် ယတဲဂ့ၤတဲဝါဝဲဒၣ်သုးရ့ၣ် 10 နီၤ, ပှၤမၤတၢ်ဂ့ၤန့ၣ် ယတဲဂ့ၤတဲဝါခဲလၢာ်လီၤ. ဘျီၣ်နၤ က့ၤကနၣ်နီၤ, ကဒီးက့ၤကနၣ်လၢ 2000 နီၤ, 2021 နီၤ, ကလၢ 2021 တုၤလီၤလၢ 2023 ဝံၤန့ၣ်နီၤ, ယကဒီးဟ့ၣ်လီၤဝဲဒၣ်နီၤ, တၢ်ကစီၣ်သ့ၣ်တဖၣ်န့ၣ် က့ၤကနၣ်က့ၤဖဲဖဲန့ၣ်နီၤ, နနၢ်ပူၤန့ၣ်အကသးဒီဒီး နနၢ်ပူၤန့ၣ်အကကပီၤဒီးနီၤ, ဒ်သိးဒီးနသုတကနၣ်ဝဲဒၣ်ကရၢထီၣ်ဆှံတခီဒ့တဂ့ၤ, ဒ်သိးဒီးနသုတကနၣ်ဝဲဒၣ်နီၤ, ပှၤလၢအဟ့ၣ်နၤတၢ်ကစီၣ်တခီဒ့တဂ့ၤ က့ၤကနၣ်က့ၤနီၤ, ပှၤတဘၣ်ဘၣ်ဒီးယတဲတဘၣ်ဘၣ်လီၤ, ပှၤဘၣ်ဒီးယတဲယဘၣ်လီၤနီၤ, အဃိတၢ်န့ၣ် က့ၤကွၢ်က့ၤနီၤ, နီၢ်စကဲမူ နီၤ, ဘၣ်မနုၤဃိလၢပဘၣ်ဂဲၤဆၢထၢၣ်ထီဒါဝဲဒၣ်လဲၣ်, ဘၣ်မနုၤဃိလၢယဘၣ်ဂဲၤဆၢထၢၣ်နီၤ, တဲန့ၢ်တၢ်လၢသုးရ့ၣ် 10 သ့ၣ်အဂီၢ်လဲၣ်, တၢ်သုကတၢထီၣ်ဟိးဒိၣ်ချၢ သုတဲလၢနီၤ, ကရၢထီၣ်ဆံအပှၤတဲလၢပှၤလူၤခး ကရၢထီၣ်ဆံအပှၤတဲလၢပှၤဃုဒၣ်တၢ်ကမဲာ်ဆၢဒီးပယီၤမနုၤမနုၤ, ကိာ်ပူၤတဲတၢ်ဒီးပှၤတၢ်တမ့ၢ်တၢ်ဘၣ်ဒီး ပဘၣ်ဟဲတဲမ့ၢ်ဧါ, ဒ်သိးနဲန့ၣ် ပတဲတၢ်မ့ၢ်တၢ်တီ ပတဲတၢ်မး နကနၣ်တမုာ်ဒီးနဟဲတဲမ့ၢ်ဧါ, တၢ်ခွဲးတၢ်ယာ်လီၤနီၤ, တၢ်ခွဲးတၢ်ယာ်လီၤ, နီတဂၤတၢ်သဘျ့ဒီးတၢ်ခွဲးတၢ်ယာ်လီၤ တဲဃီမ့ၢ်ဧါ, အဃိတၢ်န့ၣ်ဒီး ဒ်သိးပညီတဲအသိးန့ၣ်နီၤ, နလဲၤနဆိလီၤဒီး နဒိးန့ၢ်ဘၣ်လီၤနီၤ, နဃုဒၣ်ဒီးနထံၣ်န့ၣ်လီၤနီၤ, နဒိတကျိၣ်ဒၣ်ဒီးတၢ်အိးထီၣ်န့ၣ်နၤလီၤ. အဝဲဒၣ်အါဘျီအါစုအါဘျီဘျီန့ၣ် မ့ၢ်တၢ်မ့ၢ်တၢ်ဂ့ၢ်တၢ်ကျိၤတဘၣ်ဘၣ်ဒီး ပလဲၤတဲဘၣ်ထီၣ်ကဲကဲန့ၣ်လီၤ. တဘၣ်သးနဲန့ၣ်မး နဟဲနုာ်လီၤလၢသုးက့လွံၢ် နလဲၤဃုသ့ၣ်ညါလၢသုးက့လွံၢ် နကန့ၢ်ဒၣ်ဖဲဒၣ် KTLA အအိၣ်လီၤ. နကန့ၢ်ဒၣ်ဖဲ KTLA အအိၣ်ဒီး နကထံၣ်ဘၣ်ဝဲဒၣ်လၢတဘၣ်ဘၣ်လီၤနီၤ. အဃိတၢ်န့ၣ် ယကတဲနၤနီၤ, တၢ်ဂ့ၢ်တၢ်ကျိၤလၢနတဲလၢတဘၣ်ဘၣ်န့ၣ် ယတဲနၤလံ, ဟဲကိးယၤလၢ live ဖီခိၣ်န့ၣ် ခီမဲာ်သၣ်ခီဂၤဂၤနီၤ, ဒီးသုကွၢ်ထီၣ်ဖဲလဲၣ်တခါလဲၣ်တဘၣ်ဘၣ်န့ၣ် ယကစံးဆၢနၤနီၤ, ယကစံးဆၢနၤနီၤ. ဘၣ်ဆၣ်သနာ်က့န့ၣ် နတဟဲဖီၣ်ဘၣ်, နတဟဲကိးဘၣ်, ယလဲၤကိးနၤလၢ Messenger ပူၤ နတဖီၣ်ဘၣ်နီၤ. အဃိတၢ်န့ၣ်ဒီး နတဘၣ်တဲကြီနါစိၤတၢ်တဂ့ၤ, နကဲပိာ်မုၣ်လီၤ, ကတိၤကဘျံးကဘျၣ်တၢ်လၢနပှၤကလုာ်အမဲာ်ညါတဂ့ၤ, ကတိၤလံၣ်ကတိၤလီတၢ်လၢထံဖိကီၢ်ဖိအမဲာ်ညါတဂ့ၤ, တဘၣ်မၢ ကရၢထီၣ်ဆံး သုးခိၣ်အဲၣ်ကွံ အပှၤသိၣ်လိနဲၣ်လိနၤဒီး သုးခိၣ်အဲၣ်ကွံသိၣ်လိနၤဒီး နဘၣ်မၤဒ်န့ၣ်ဘၣ်. ယဲပှၤတမၢယၤဘၣ်, ယဲပှၤတသိၣ်ယၤဘၣ်, ခီဖျိလၢတၢ်တဘၣ်ဘၣ်အဃိန့ၣ် ယဂဲၤဆၢထၢၣ်ဒူဒူ လၢပှၤကိးဂၤဒဲးအဂီၢ်, လၢတၢ်မ့ၢ်တၢ်တီအဂီၢ်လီၤ. ပှၤလၢတလိၣ်တၢ်မ့ၢ်တၢ်တီဘၣ်ဒီး ယထုးဒီးဝံၤလီၤ. ပှၤလၢလိၣ်တၢ်မ့ၢ်တၢ်တီဒီး ဟ့ၣ်ဂံၢ်ဟ့ၣ်ဘါဒီး ပမၤလၢတၢ်အဲၣ်တၢ်ကွံဒီးတၢ်ဃူတၢ်ဖိးလီၤဒီး အဝဲန့ၣ် ကြၢးလၢနသ့ၣ်ညါ လၢနမ့ၢ်ဒီးပိာ်မုၣ်တဂၤ ဒီးနကဲထီၣ်လၢ ပှၤဂဲၤဆၢထၢၣ်ကတိၤတၢ်လၢကတိၤတၢ်နၣ်ရံၣ်ညါဝံၤ လၢကရၢထီၣ်ဆံးသ့ၣ်တဖၣ်အဂီၢ်န့ၣ် နဘၣ်သ့ၣ်ညါလီၤနသး. ဒီးပှၤကိးဂၤဒဲးလၢအတဲထီၣ်လၢ ယမ့ၢ်ပှၤလၢအမၤတၢထီၣ်တၢလီၤတၢ် အပူထီၣ်လီထီၣ်တၢ်န့ၣ် သုမ့ၢ်ပှၤတကလုာ်အဆိကတၢၢ် လၢဂဲၤဆၢထၢၣ်ဒီး အထီဒါဆိကရၢမိၢ်ပှၢ်, သုမ့ၢ်ပှၤတကလုာ်လၢအဂဲၤဆၢထၢၣ်ဒီး ကတိၤတရီတပါဆိခိၣ်နၢ်, အဒုးအိၣ်ထီၣ်တၢ်သူၣ်က့ၣ်သးကါ, အဒုးအိၣ်ထီၣ်တၢ်လီၤမုၢ်လီၤဖးလၢကညီဖိသ့ၣ်တဖၣ်အကျါလီၤ. သုမ့ၢ်ပှၤအဆိကတၢၢ်လီၤ. တမ့ၢ်လၢယမ့ၢ်ပှၤမ့ၢ်ပှၤအဆိကတၢၢ်ဘၣ်, သုမ့ၢ် သုမ့ၢ်ပှၤအဆိကတၢၢ် လၢသုဒုးအိၣ်ထီၣ်ဝဲဒၣ် တၢ်အ့ၣ်လိာ်ဆိးက့, သုမၢဝဲဒၣ်ကညီဖိကဒဲဒဲခးတၢ်န့ၣ် သုဒၣ်သုဝဲလီၤ. အဃိန့ၣ်သ့ၣ်ညါလီၤသး, ယတဘျီအခါန့ၣ် ယမၤဘၣ်တၢ်ဒီးသုန့ၣ် သုဒုးအိၣ်ထီၣ်န့ၣ် တကးဒံးဘၣ်န့ၣ် သုဒုးအိၣ်ထီၣ်လၢာ်ဒီး တၢ်ကရၢကရိဘၣ်ဃးလၢတၢ်ကတိၤလီၤပှီၢ်ဝဲဒၣ်နီၤ, ကညီဒီကလုာ်စၢဖှိၣ်ကရၢ, ဒီကလုာ်စၢဖှိၣ်ကရၢ, တကးဒံးဘၣ်ဒီး သုမ့ၢ်တီၢ်လီၤပှီၢ်ဝဲဒၣ် ကရၢမိၢ်ပှၢ် ဘၣ်တဲဆါတဲဟးဂီၤကတိၤကဘျံးကဘျၣ်, သုမ့ၢ်တဲဆါဝဲဒၣ်နီၤ, သုးက့လွံၢ်ခိၣ်နၢ်သ့ၣ်တဖၣ် ဒ်သိးဒီး တၢ်သဘျ့မ့ၢ်န့ၣ် သုကတိၤဒီးသုမၤသံမၤဝီအဝဲသ့ၣ်မ့ၢ်န့ၣ်န့ၣ် သုကမ့ၢ်ပှၤတကလုာ်လၢ က့ၤပြၢက့ၤပြးက့ၤတၢ်လၢပှၤသ့ၣ်တဖၣ်န့ၣ်အဂီၢ်, ဒီးသုဆီလီၤပာ်လီၤဝဲဒၣ် KTLA ခိၣ်နၢ်သ့ၣ်တဖၣ်လၢထံချၢကီၢ်ချၢ အဃိတၢ်န့ၣ် ယတဲဒၣ်န့ၣ် မ့ၢ်တဘၣ်ဘၣ်န့ၣ် ဟ့ၣ်လၢတၢ်ဒဲးဘးအီၣ်ဒၣ်ဝဲယၤ, ယတဲဒၣ်မ့ၢ်ဘၣ်န့ၣ် ပှၤလၢဘၣ်တၢ်ဆီလီၤပာ်လီၤအီၤလၢ ပတၢ်ဟ့ၣ်လီၤအီၤဒီးအလီၢ်အလၤန့ၣ် မ်တၢ်ကီတၢ်ခဲကဘၣ်ဒၣ်ဝဲအဟံၣ်ဖိဃီဖိလၢအဆိအချ့, ဘၣ်မနုၤအဃိလဲၣ် ယတဲဒၣ်န့ၣ် အါဒၣ်စှၤပှၤတဲဝဲလၢ ယကတိၤတၢ်န့ၣ် ယကတိၤသ့ၣ်ဖးဒၣ်, ယကတိၤတၢ်န့ၣ် ယကတိၤလီၤဖးဒၣ်. အဃိတၢ်န့ၣ် တၢ်လၢယသ့ၣ်ညါတမံၤန့ၣ် ယတဲဖျါလၢတၢ်မ့ၢ်တၢ်တီလီၤ. အဃိတၢ်န့ၣ် နီၢ်စကဲမူ နတဲဒၣ်မ့ၢ်ဘၣ်န့ၣ် တၢ်ဆိၣ်ဂ့ၤကလူၤပိာ်ထီၣ်ဝဲနခံ, နတဲဒၣ်မ့ၢ်တဘၣ်ဘၣ်ဒီး နတၢ်စံးတၢ်ကတိၤမ့မ့ၢ်လၢအကတိၤကဘျံးကဘျၣ်တၢ်လၢ ဒီးအကတိၤဟးဂီၤဘၣ်ခိၣ်နၢ်တဂၤလၢ်လၢ်မ့ၢ်ဂ့ၤ, နကတိၤထီဒါဘၣ်တၢ်လၢတဘၣ်ဘၣ်မ့ၢ်ဂ့ၤန့ၣ်နီၤ, မ်တၢ်ဆိၣ်အၢသ့ၣ်တဖၣ်န့ၣ် ကဘၣ်နပှၤဟံၣ်ဖိဃီဖိ. ယတဲဒၣ်မ့ၢ်တဘၣ်ဘၣ်န့ၣ် မ်တၢ်ဆိၣ်အၢကဘၣ်ထီၣ်ဝဲယဟံၣ်ဖိဃီဖိ, ယတဲဒၣ်မ့ၢ်ဘၣ်န့ၣ် မ်ယပှၤကလုာ်ယပှၤကညီသ့ၣ်တဖၣ်န့ၣ် ကအိၣ်ဃူအိၣ်ဖိးက့ၤ, အဝဲန့ၣ် မ့ၢ်ယတၢ်ဆၢတဲာ်လၢယသးလၢကတီၢ်ဒီးနၤရညါဝဲလီၤ. မ့ၢ်လၢပလဲၤဃုအ့ၣ်လိာ်သးလီၤအီၤဘၣ်. ဘၣ်မနုၤ တမ့ၢ်လၢနလဲၤဃုအ့ၣ်လိာ်သးဘၣ်ဒီး နဟဲလီၤ, နဟဲဆိလီၤ, နက့ၤကွၢ်က့ၤကၢ်ကွၢ်ကၢ်ဒီး ပှၤတံၤဘဲဆိဒၣ်န့ၣ်နၤလီၤ, ပှၤဟဲ comment ဆိဒၣ်န့ၣ်နၤလီၤ. ပှၤဒ်သိးယၤန့ၣ် တလဲၤဃုတၢ်အ့ၣ်လိာ်ဆိဒီးမညီဘၣ်. ပှၤဒ်သိးယၤအံၤန့ၣ် တတဲနၤဆိဒၣ်ဘၣ်နီၤ, နီၢ်စကဲမူသ့ၣ်ညါလီၤနသးနီၤ, ယတပျံၤနၤဘၣ်. နတပျံၤယၤဘၣ် ယတပျံၤနၤဘၣ်, နတဘၣ်တဲဂ့ၤတဲဝါဒၣ်နသးတဂ့ၤနီၤ. နတဲလၢတဟဲဃုဆိတၢ်အ့ၣ်လိာ်ဘၣ်နီၤ, နဃုတၢ်အ့ၣ်လိာ်ဘၣ် နဟဲဃုဆိလီၤ. အဃိသတးလဲၣ်, ဝဲဒၣ်ပကဲပှၤကညီဖိကဒဲကဒဲလီၤ. ပတဘၣ်သးဒိးအ့ၣ်လိာ်သးဘၣ်, ပတဘၣ်သးအ့ၣ်လိာ်သးက့ၤဘၣ်. ပမ့ၢ်တဲနီၢ်ကီၢ်န့ၣ် နမ့ၢ်တဘၣ်သးအ့ၣ်လိာ်သးဘၣ်, နကဲဒီးပှၤကညီဖိကဒဲဒဲ မ့ၢ်တအဲၣ်ဒိးအ့ၣ်လိာ်သးဘၣ်, မ့ၢ်တအဲၣ်ဒိးဃုလိာ်သးတၢ်အ့ၣ်လိာ်ဘၣ်န့ၣ်, နကဲပိာ်မုၣ်ဒီးနခံကဘၣ်ဂုာ်သု, နအိၣ်လၢနလီၢ်ဒီးဆ့ၣ်နီၤအဂုာ်သု, နခံတဂုာ်ဒီးနခံလီၤဂာ်လၢလၢၢ်အီၣ်လီၤ. နခံလီၤဂာ်လၢလၢၢ်အီၣ်ဒီးနဟဲလၢပကျါဒီးနီၤ, လၢၢ်ဒီးတုၤလၢမ့ၢ်အီၣ်နခံဒီးနီၤ, အပှၤဒီးအကဲဒီးသးဘံလါတအါတဝီၢ်ဒီးသုမ့ၢ်ဧါ. မညီဒ်သိးယၤအံၤနီၤ, တလဲၤမၤဆိနၤဘၣ်. အဃိတၢ်န့ၣ်ဒီး နမ့ၢ်တအဲၣ်ဒိးလၢနီၤ, တၢ်အ့ၣ်လိာ်ဆိးက့ဘၣ်ဒီး မတၤမ့ၢ်နစးတၢ်ဆိလဲၣ်. ပှၤစးတၢ်ဆိကးကီၢ်ထဲန့ၣ် သု KTLA ကရၢထီၣ်ဆှံ, ပှၤက့ၤခးကဒါက့ၤလၢဟးကတၢၢ်န့ၣ် ယၤ, ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် က့ၤခးတံၢ်ကဒါက့ၤနၤလၢဟးကတၢၢ်လီၤ. နတဲလီၤနသးလၢနဂဲၤဆၢထၢၣ်တဲတၢ်မ့ၢ်တၢ်တီမ့ၢ်ဧါ. ပရၢမး, တဂၤလၢတၢ်မ့ၢ်တၢ်တီ ကဲ မ့ၢ်ကယဲၢ်န့ၣ် သုးက့လွံၢ်ဟီၣ်ကဝီၤခိၣ်နၢ်မ့ၢ်ဃၣ်ဝဲဒၣ်နီၤ, နကရၢထီၣ်ဆှံန့ၣ်နီၤ, တလိၣ်ဘၣ်သုဘၣ်ကူၣ်န့ၢ်ယခိၣ်ဘၣ်, ယကက့ၤဟ့ၣ်လီၤယခိၣ်, ယကက့ၤဟ့ၣ်လီၤယသးသမူ, ယပှၤကလုာ်ယပှၤကညီယခိၣ်ယနၢ် မ့ၢ်နၢၤဝဲဒၣ်တၢ်မ့ၢ်တၢ်တီန့ၣ်, မ့ၢ်နၢၤဝဲဒၣ်တၢ်မ့ၢ်တၢ်တီန့ၣ်, နကဘၣ်က့ၤကွၢ်ဒီးကဒါက့ၤခိၣ်နၢ်သ့ၣ်တဖၣ်ဝဲန့ၣ်အမဲာ်လီၤ. ပဝဲဒၣ်ပတဒ့သုသးသမူဘၣ်, ပဝဲဒၣ်ပတလီၤဂာ်ဒီးန KTLA ဘၣ်, ပဝဲဒၣ်ပတလီၤဂာ်ဒီးကရၢထီၣ်ဆှံဘၣ်, လၢကတၢၢ်ဒီးန့ၢ်ပှၤသးသမူ လၢကတၢၢ်န့ၢ်ပှၤသးသမူနီၤ. အဃိန့ၣ်တဲနီၤစ့စ့လီၤ. အဃိတၢ်န့ၣ်ကလဲၤကနၣ်တုၤလၢအကတၢၢ်နီၤ. ဘၣ်မနုၤအဃိသတးလဲၣ်, နအ့ၣ်လိာ်သးလၢ social media ပူၤန့ၣ် နသူၣ်နသ့နလၤကပီၤလီၤ. မဲာ်တဲဒီးမၤသ့မးနီၤ, ကနၣ်နီၤ, တဲတဘျီန့ၣ်သ့သပှၢ်လီၤနီၤ, နဟးအ့ၣ်လိာ်သးလၢ social media ပူၤန့ၣ် နသူၣ်နသ့နလၤကပီၤလီၤနီၤ. ထဲဒၣ်နဂဲၤဆၢထၢၣ်ဒီးနတဲဒၣ်ဒ်အံၤ, ထဲဒၣ်နဂဲၤဆၢထၢၣ်ဒီးနကတိၤကဘျံးကဘျၣ်ဒၣ်ဒ်အံၤန့ၣ်မး, နနီၢ်ကစၢ်နသူၣ်သ့နလၤကပီၤဟးဂီၤဖးယံာ်လံ. ယဲဆါက့ထဲဒၣ်ယဂဲၤဆၢထၢၣ်ဒီးနီၤ, ယတဲထီဒါကဒါက့ၤနၤယဲအံၤန့ၣ်န့ၣ်, ယသူၣ်သ့ယလၤကပီၤဟးဂီၤဖးယံာ်လံ. ဘၣ်ဆၣ်သနာ်က့န့ၣ်နီၤ, တၢ်မ့ၢ်တၢ်တီန့ၣ် ယတခဲဘၣ်. ပှၤအဂၤဟဲတဲန့ၢ်ယၤလီၤ, ဒ့ဒ့မုၣ်တဲဝဲဒၣ်, ဒ့မုၣ်, နတဘၣ်လဲၤထိၣ်တီနသးဒီးနီၤ, ပှၤလၢအလုၢ်အပှ့ၤတအိၣ်ဘၣ်တဂ့ၤ, ပှၤလၢလီၤဂာ်ဒ်သိးသးမံယီၤတဂ့ၤ, ပှၤဟဲကိးန့ၢ်ယၤ, ပှၤဟဲတဲန့ၢ်ယၤလၢတၢ်ကလုၢ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ်အံၤ ယတတဲဆၢတၢ်နီတမံၤဘၣ်. အဝဲသ့ၣ်ဟဲတဲယၤန့ၣ်ဘၣ်, ပှၤယဲအံၤတကြၢးလၢပလဲၤထိၣ်တီသးဘၣ်, ဘၣ်ဆၣ်သနာ်က့န့ၣ်နီၤ, အဝဲတဲန့ၣ်နီၤ, တဲတပာ်ထဲယၤတဂၤဘၣ်အဃိသတးန့ၣ်ဒီးနီၤ, ယအိၣ်ဃိဒိတသ့ဘၣ်နီၤ. အဝဲတဲန့ၣ် ပာ်ဃုာ်ဒီးပခိၣ်ပနၢ်သုးက့လွံၢ်ဟီၣ်ကဝီၤလၢတၢ်ကမၣ်တအိၣ်နီတမံၤဘၣ်, လၢအဝဲသ့ၣ်ကတၢၢ်ဒီး အိၣ်ယူးအီခးဒီးတဲ NCA NCA အဃိသတးန့ၣ်ဒီး ပဂဲၤဆၢထၢၣ်ဒီးပထီဒါက့ၤနီၤ, ပဂဲၤဆၢထၢၣ်ပတဲက့ၤလီၤနီၤ. မ့ၢ်လူလၢအလၢန့ၣ် တကြၢးလၢယဟဲ တံၢ်ဘၣ်ကဒါက့ၤဘၣ်, ဘၣ်မနုၤလဲၣ်, ပှၤသ့ၣ်တဖၣ်ဝဲတမ့ၢ်ပှၤလၢအိၣ်ဒီးအလုၢ်အပှ့ၤဘၣ်, ပှၤလၢအအိၣ်ဒီးအလုၢ်အပှ့ၤန့ၣ်နီၤ, တမ့ၢ်ပှၤလၢကဂဲၤဆၢထၢၣ်ဒီးတဲတၢ်ဒ်အံၤဘၣ်နီၤ. ဘၣ်မနုၤအဃိလၢအဝဲတဲလီၤအသးလၢ နတဲလီၤတၢ်လၢ social media ပူၤ အ့ၣ်လိာ်သးလၢ social media ပူၤန့ၣ် ကဲထီၣ်တၢ်လီၤမဲာ်ဆှး, ကဲထီၣ်တၢ်လီၤမဲာ်ဆှး, ကဲသုးသ့ၣ်လၤကပီၤဟးဂီၤ, နသူၣ်သ့ၣ်နလၤကပီၤအိၣ်ဒံးဖဲလဲၣ်တကွဲးလဲၣ် ယကသံကွၢ်နၤ, နီၢ်စကဲမူ, ထဲနတဲဒၣ်ဝဲန့ၣ်နီၤအံၤ, နပာ်ကျိအသးနမဲာ်ချံဖးဒိၣ် နတဲဒၣ်ယဲန့ၣ် အီနကိာ်ပူၤဖးလဲၢ်န့ၣ် နသူၣ်သ့ၣ်နလၤကပီၤအိၣ်ဒံးဖဲလဲၣ်တကွဲးလဲၣ်. တၢ်လၢပကဲထီၣ်ပှၤပိာ်မုၣ် ပကဲထီၣ်ပှၤကညီတဂၤန့ၣ်နီၤ, ပသူၣ်သ့ၣ်ပလၤကပီၤန့ၣ်နီၤ, ပပှ့ၤက့ၤလၢကျိၣ်လၢစ့တနံၣ်ဘၣ်နီၤ, တုၤလၢအဟးထီၣ်လံန့ၣ်နီၤ, နဃိပှ့ၤက့ၤတနံၣ်လၢၤဘၣ်, ပှၤထံၣ်လံနီၤ, သကဲးပဝးဒ်လဲၣ်န့ၣ်, အဃိန့ၣ် တၢ်ကတိၤဝံၤ ဘၣ်သိၣ်ဘၣ်သီက့ၤနၤတကဲးနီၤ, အဃိတၢ်န့ၣ် တၢ်ဆိကမိၣ်ကထီန့ၢ်အီၤတကဲးမ့ၢ်နီၤ, အဃိန့ၣ် ဖဲန့ၣ်ဒီး တၢ်ဆိကမိၣ်ထီဖဲလဲၣ်တဂၤလဲၣ်ဒုးအီၤဒီး ယဆိကမိၣ်ညီဒီး ထံဖိကီၢ်ဖိဒီးကမျၢၢ်ဒီးပှၤကဒိကနၣ်တၢ်ဖိခဲလၢာ်န့ၣ် ပဲာ်ထံနီၤဖးသ့လီၤနီၤ. ဘၣ်မနုၤအဃိလဲၣ် နီၣ်ဂံၢ်တၢတထံၣ်န့ၣ် ပှၤလၢအထဲးဆိန့ၣ်နၤ, ခံထံၣ်တထံၣ် ပှၤလၢ ဟဲ comment ဆိလၢဖးလၢ်န့ၣ်နၤ အဃိတၢ်န့ၣ် ကြၢးလၢပဲာ်ထံနီၤဖးသ့လီၤ. ပှၤလၢဃုဒီး ပြဿနာ, ပှၤလၢဃုဒီးတၢ်အ့ၣ်လိာ်, ပှၤလၢဃုပှ့ၤဘှါဒီးတၢ်, ပှၤလၢဒုးအိၣ်ထီၣ်ဝဲဒၣ်နီၤ social media တၢ်လီၤသထြုးန့ၣ် နၤလီၤ. အဃိတၢ်န့ၣ်ဒီးနီၤ ကြၢးလၢ နဲစ့ၢ်ကီးန့ၣ် နသ့ၣ်ညါလီၤက့ၤနသး, ကြၢးလၢနဲစ့ၢ်ကီးန့ၣ် နထံၣ်လီၤက့ၤ နနီၢ်ကစၢ်ဒၣ်နဲ အတၢ်ဂံၢ်စၢ်ဘါစၢ်, တမ့ၢ်လၢနဟးထံၣ်ပှၤဂၤအတၢ်ဂံၢ်စၢ်ဘါစၢ်, တမ့ၢ်လၢနဟးထံၣ်ပှၤဂၤအတၢ်ကမၣ်, တမ့ၢ်လၢနထံၣ်လီၤက့ၤနသးထဲနဂ့ၤဒီး နကဟးသိၣ်ဟးသီမ့ၢ်ဂ့ၤ, သိၣ်လီၤက့ၤနနီၢ်ကစၢ်, ကွၢ်လီၤက့ၤနချၢဃံအိၣ်ဒီးအဃံၣ်, နကွၢ်လီၤက့ၤနချၢဃံအဃံၣ်မ့ၢ်ဝးဝးဒီး နမ့ၢ်ထံၣ်လီၤမးသိၣ်သီမ့ၢ်, နချၢဃံန့ၣ် နကွၢ်လီၤက့ၤအဃံၣ်မ့ၢ်တဝးဘၣ်န့ၣ် တလိၣ်နသိၣ်နသီမ့ၢ်ဘၣ်နဟူဧါ. အဝဲဒၣ်လၢယတဲဘၣ်ဃးဒီးလၢ ယဃ့ဝံသးစူၤပှၤသုးက့လွံၢ်ဝံၤလံနီၤ အဃိန့ၣ် ကနၣ်နီၤ ယတဲဒၣ်န့ၣ်ထဲလၢသုးရ့ၣ် 11 ဘ့ၣ်လီၤ. လၢ အဝဲဒၣ်သုးရ့ၣ် 10 မ့ၢ်အိၣ်ဃူဝဲတဘ့ၣ်န့ၣ်လီၤ. တမ့ၢ်ယတဲကိးဂၤဒဲးဘၣ်နီၤ. နနၢ်ပူၤန့ၣ်ကနၣ်မ့ၢ်ထံနီၤ. ဒ့မုၢ်သုးရ့ၣ် 10 တမ့ၢ်အိၣ်ဃူထဲသုးရ့ၣ် 11 ဘ့ၣ်ဘၣ်နီၤ. ကနၣ် သုးရ့ၣ်ကိးဘ့ၣ်ဒဲးန့ၣ်နီၤ ယအိၣ်ဃူဝဲကိးဘ့ၣ်ဒဲးလၢဂဲၤဆၢထၢၣ်ဒီးမၤတၢ်လၢတၢ်မ့ၢ်တၢ်တီ, ဂဲၤဆၢထၢၣ်ဒီးမၤတၢ်လၢအပှၤကလုာ်အဂီၢ်လီၤ. အဃိတၢ်န့ၣ်သ့ၣ်ညါလီၤနသးနီၤ. တမ့ၢ်ယဂဲၤဆၢထၢၣ်အိၣ်ဃူဒ်သိးနၤထဲတၢ်ကရၢထီၣ်ဆ့တဆ့ဘၣ်နီၤ. သ့ၣ်ညါလီၤနသး. မ့ၢ်ဝဲဒၣ်ယတၢ်ဟဲဃ့ဝံသးစူၤလၢတဟါညါအံၤ, ယကတဲဒၣ်ကယီကယီလီၤတနံၤညါအံၤ, ဘၣ်မနုၤအဃိသးလဲၣ်, ယတဲဒၣ်မ့ၢ်ဆူၣ်ဘီဒုး, ပှၤသးဒိၣ်ထီၣ်ဒီး, ပှၤသးဒိၣ်ဘျီက့ၤကီး ပှၤတၢ်ဆါကထီၣ်ဒီး ပှၤ, နပျံၤဝဲဒၣ်လၢနတဲဒၣ်မံနီၤ, မံဒူ မံကိၢ်ဝဲဒုးန့ၣ် ပှၤတၢ်ဆါကထီၣ် ယကတဲနၤစကဲမူ, ပှၤလၢအတၢ်ဆါကထီၣ်လၢကတိၤဒီးနၤအရ့ၣ်ညါဝံၤ, ပှၤလၢကဘၣ်က့ၤဝံအသး ပှၤလၢကဘၣ်လဲၤလၢဒီကထၢၣ်အအိၣ်န့ၣ်နၤ, ယဆိကမိၣ်န့ၣ် နၤလီၤ. ဘၣ်မနုၤအဃိလဲၣ် နဟးဃုဒီးန ပြဿနာ ဒီးပညီဒီး ပှၤတလဲၤဃုဆိ ပြဿနာ ဒီး, အဃိတနၤန့ၣ် ပှၤလၢအတၢ်ဆါကဘၣ်ထီၣ်ဒီးနၤသု, ပဝဲပတၢ်ဆါတထီၣ်ဘၣ်, ပဝဲပတလဲၤနုာ်လၢနသုးရ့ၣ်နသုးက့ဘၣ်အဃိတၢ်န့ၣ် ပတၢ်ဆါထီၣ်ဘၣ် ပတဘၣ်လဲၤဝံပသးဘၣ်, အဃိန့ၣ် သွံဒိကအီၣ်ဘၣ်ဖဲလၢနၤဘၣ်ဖဲနီၤ. အဃိန့ၣ် ပဘၣ်အါနၢ်ပှၤညီက့ၤမ့ၢ်နီၤ, အဃိန့ၣ် တၢ်ဆိၣ်ဂ့ၤလၢနကအါနၢ်ပှၤကညီ, နမ့ၢ်အါနၢ်ကဒါက့ၤဒီးပှၤကညီဒ်န့ၣ်အသိးသိးန့ၣ် ယဆိကမိၣ်ညီ KTLA တၢ်သဘျ့နံၣ်လၢာ်ကၠီနီၤ, ယဆိကမိၣ်ဒ် KTLA တၢ်သဘျ့ကနံၣ်နီၤ လၢဘျ့ဒိဝဲၢ်သုးက့လွံၢ်ဟီၣ်ကဝီၤန့ၣ် နီၤ စကဲမူနီၤ, ယအဲၣ်ဒိးတဲနၤယဲအံၤဒီး အဝဲသွံဒိထီၣ်ဒံးတဂ့ၤနီၤ, ဘၣ်မနုၤအဃိလဲၣ်, နတဲလၢ နတဲဒၣ်မံကိၢ်မံဝီၤဘၣ်ဒုး သွံဒိကထီၣ်ယၤအဃိန့ၣ်, ဒ်နတဲဒၣ်ဒ်အံၤ, ဒ်ယဂံၢ်ယဘါဆူၣ်ထီၣ်, ဒ်သုပှၤတဲတရီတပါတၢ်ဒ်အံၤ, ဒ်သုပှၤကူၣ်န့ၢ်ဝဲဒၣ်ပခိၣ်န့ၣ်နီၤ, ပှၤဂံၢ်ဘါဆူၣ်ဒီးသပှၢ်နၤ, ကဲဒီးပှၤကညီတဘိဝးဒီးနီၤ, ခိၣ်သးဃံလၢအပှ့ၤဂ့ၤဘၢဘၢညါဒီးနီၤ, သးသမူတဖျၢၣ်ပှၤလီၤကီထဲထဲအံၤညါဒီး, ဂံၢ်ဘါတဆူၣ်ဘၣ်မ့ၢ်ဧါ, ဂံၢ်ဘါဆူၣ်ဝဲ, ပှၤကညီန့ၣ် နၢ်ဟူဧါ အလုၢ်အပှ့ၤတဂ့ၤထဲသးဒီးနီၤ, ပတဲလီၤတၢ်ယဲဒီး ပတဲလီၤတၢ်ယဲမး ပလုၢ်ပပှ့ၤဂ့ၤ, ပတဲလီၤတၢ်ယဲမး ပှၤကူၣ်န့ၢ်ပခိၣ် ပှၤကူၣ်န့ၢ်ပသးသမူဒုး, ဆဲးထူနၤ ဆဲးထူ, နီၤ စကဲမူ, နီၤ, နဲဒုး သုးက့အဂၤလီၤ ယဲဒုးသုးက့လွံၢ်ဒီးသုးရ့ၣ် 10 အပှၤလီၤ, စစဲလီၤနီၤ ယဂဲၤဆၢထၢၣ်လၢသုးရ့ၣ် 10 အဂီၢ်ထဲလီၤ အဃိတၢ်န့ၣ်, ကတိၤ, ဒ်သုသးဟ့ဒၣ်ဒ်န့ၣ်, သုဒိးန့ၢ်ဘၣ်ဒ်န့ၣ်လီၤ. ဘၣ်မနုၤအဃိလၢ, ယကိးလၢက့ၤ ယမ့ၢ်လၢသုးရ့ၣ် 10 လဲၣ်, သုခံသဲဒီးသုဟီၣ်ဒီးသုးရ့ၣ် 10 သုကတိၤတရီတပါ သုကတိၤအၢကတိၤသီအဃိတၢ်န့ၣ်နီၤ, ဒ်တၢ်တခါလၢပှၤသးဆါန့ၣ် ပဘၣ်မၤပျၢ်တဝဲဒၣ်, သုသးဆါဒ်န့ၣ်ဒီးသုဒိးန့ၢ်ဘၣ်ဒ်န့ၣ်လီၤ ပှၤသးပှၢ်တၢ်ကတိၤတဝဲဒၣ်, နသုဃ့ၢ်တပူၤဘၣ်, သုသးဆါဒ်န့ၣ်ဒီး သုဒိးန့ၢ်ဘၣ်ဒ်န့ၣ်လီၤ. အဃိန့ၣ် သုဝဲသုပှၤန့ၣ် ကရၢထီၣ်ဆ့တကလုာ်လၢဟးန့ၢ်ပှၤသးသမူ ဟးန့ၢ်ပှၤအခိၣ်မ့ၢ်ဧါ, အဝဲန့ၣ် သုဆီလီၤပာ်လီၤဘၣ်စ့ဝံၤလံမ့ၢ်ဧါ, ဝါ, ခိၣ်သးဃံလၢမ့ၢ်ဂ့ၤလၢဂဲၤဆၢထၢၣ်တဲတၢ်မ့ၢ်တၢ်တီဒုး သံမၢလီၤနၤ, မ့ၢ်ဘၣ်သံလၢဂဲၤဆၢထၢၣ်ကတိၤကဘျံးကဘျၣ်တၢ်ဒုး သံကဲဘၣ်နၤ, သံလုၢ်ပှ့ၤအိၣ်ဘၣ်, သံဒ်သိးဒီးဂဲၤဆၢထၢၣ်တဲတၢ်မ့ၢ်တၢ်တီန့ၣ် ယၤစူၤဝ့ၢ်အိၣ်တ့ၢ်ကလၢအဂ့ၤလီၤ. တမ့ၢ်ယၤစူၤဝ့ၢ်အိၣ်တ့ၢ်ကဒါက့ၤလၢ မၤစၢၤဘၣ် ကရၢထီၣ်ဆ့ဘၣ်နီၤ, အန့ၣ်ယအဲၣ်ဒိးတဲနၤနီၤ. ပှၤကညီတနီၤနီၤန့ၣ်ဒီး အဝဲအါနၢ်တၢ်သ့ဘၣ်မး, အဝဲ ပှၤကညီတနီၤနီၤန့ၣ် တလိၣ်နတဲခီဖျိယဲဘၣ်နီၤ, ပှၤကညီတနီၤနီၤအါနၢ်တၢ်တသ့ဘၣ်န့ၣ်နီၤ, ပအါနၢ်တၢ်အါတလၢန့ၣ် တဝဲဒၣ် ပှၤတအါနၢ်ပှၤဘၣ်နဟူဧါ, ခီဖျိလၢသုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် အါနၢ်နီၤ, အါနၢ်ဒီးဆီလီၤအသးလၢ KTLA လၢကရၢထီၣ်ဆ့လၢသုးက့လွံၢ်အဃိတၢ်န့ၣ်, ဘၣ်တၢ်ကတိၤတရီတပါလၢ သုလၢ ထံချၢကီၢ်ချၢန့ၣ်ဒီဒူၣ်, အဃိန့ၣ် ခီဖျိလၢအဝဲသ့ၣ်အါနၢ်တၢ်, ခီဖျိလၢအဝဲသ့ၣ်ဆီလီၤသး, အဃိန့ၣ် ဘၣ်တၢ်ထူတံၢ်ယိာ်တံၢ်လီၤ. ခီဖျိလၢအါနၢ်တၢ် ပဝဲပအါနၢ်တၢ်သ့ခဲခဲဒုး, အါနၢ်လၢၤဘၣ်, အါနၢ်ပၢ်နၢ်မပၢ်ဖိလၢၤနီၤ, ပအါနၢ်ပၢ်နၢ်တပၢ်လၢၤဘၣ်ခဲခဲန့ၣ်, ဒ်ပအါနၢ်ပၢ်နၢ်န့ၣ်နီၤ, သုဆီၣ်တံၢ်မၤနၢၤပှၤနီၤ, ခဲအံၤန့ၣ်နီၤ ပှၤဆီၣ်တံၢ်မၤနၢၤသုးက့လွံၢ်ဟီၣ်ကဝီၤခိၣ်နၢ်န့ၣ် တမ့ၢ်ထဲဒၣ် လံာ်ဒူဝဲၢ်သုးက့လွံၢ်လၢၤဘၣ်, တမ့ၢ်ထဲဒၣ် ကရၢထီၣ်ဆှံလၢၤဘၣ်. အါထီၣ်လၢ ထံဂုၤကီၢ်သဲးလၢဘၣ်တၢ်ဆီလီၤအသးလၢ KTLA လၢထံချၢကီၢ်ချၢ, ဘၣ်တၢ်ကတိၤတရီတပါ, မ့မ့ၢ်ပဝဲဒၣ်န့ၣ် ပဂဲၤဆၢထၢၣ်တဲတၢ်မ့ၢ်တၢ်တီန့ၣ် ပအိၣ်စှၤဂၤလီၤ. ဘၣ်ဆၣ်သနာ်က့န့ၣ် တၢ်စှၤဂၤန့ၣ် ပတပျံၤဘၣ် ပှၤဒီဒူၣ်ဘၣ်, ပှၤစှၤဂၤန့ၣ် ပတပျံၤဘၣ် ပှၤအါဂၤဘၣ်, သ့ၣ်ညါလီၤသး, တၢ်လၢတၢ်အစှၤန့ၣ်မၤနၢၤတၢ်လီၤ. တၢ်လၢတၢ်အအါန့ၣ် မၤအါထီၣ်ဒီး ပူထီၣ်လီထီၣ်အါထီၣ်တၢ်လီၤ. အဃိန့ၣ် သ့ၣ်ညါလီၤစ့ၢ်ကီးနသး, ပဝဲပအါနၢ်တၢ်တပာ်လၢၤဘၣ် ခဲခဲအံၤန့ၣ်နီၤ. နၢ်တၢ်သ့ဘၣ်, တကျၢၤဘၣ်, ဆိကမိၣ်တၢ်တခီတၢၢ်, ဘၣ်ဆၣ်သနာ်က့တဘၣ်နီတမံၤဘၣ် ကညီနာ်က့ နလဲၤတဲအီၤလၢနဆိကမိၣ်တခီတၢၢ် ကနၣ်ဝဲတမုာ်ဘၣ်အိၣ်, ဝဲပှၤနာ်က့ ပှၤဟဲတဲအီၤလၢပဆိကမိၣ်တခီတၢၢ်က့, တဘၣ်နီတမံၤဘၣ် နဘၣ်နၢ်ပၢၢ်တၢ် မ့ၢ် ပှၤကညီလၢအနၢ်ဒီးတသ့ဘၣ်နီၤ, ဒ်သိးနီၢ်စကဲမူန့ၣ် အနၢ်ဒီးမ့ၢ်သ့န့ၣ်ဒ်ဝဲအံၤနီၤ, ယတဲနၤ, အဂဲၤဆၢထၢၣ်န့ၣ်နီၤ, သုးက့လွံၢ်နီၤ ကရၢထီၣ်ဆၢ KTLA အပှၤဒိၣ်န့ၣ်နီၤ, တၢ်သဘျ့နံၤလဲၤကၠီနီၤ, ကိးညါလၢအနၢ်ဒီးသ့ဒံးနီၤ. Speak louder. Oh no, it's already loud. နီၤ အဃိန့ၣ် သးခုဒိၣ်မးလၢသုဟ့ၣ်ဂံၢ်ဘါယၤမ့ၢ်ဂ့ၤ, ပှၤကညီလၢဟဲတဲဆူးတဲဆါယၤမ့ၢ်ဂ့ၤ, ယဲယၤန့ၣ် ယသးယၤန့ၣ်မး, ယအဲၣ်ဒိးတဲသုတမံၤလၢ သုတလိၣ်ဟဲဆ့ဆးယၤဘၣ်. တၢ်တမံၤလၢယမၤန့ၣ် အခီပညီန့ၣ် ယမၤလီၤတံၢ်မး, ယမၤလီၤ ယမၤလီၤတံၢ်မး ယမၤလီၤ. တၢ်လၢနတဲလီၤတၢ်လၢ social media ပူၤကဲန့ၣ် နပျးလၢနမဲာ်သၣ်, တမ့ၢ်နဟးမၤလၢကးတိဘီ နဟးဆ့ နဟးတဲ ယအဲၣ်ဒိးတဲနီၤ, တၢ်လၢပဂဲၤဆၢထၢၣ်တဲဒၣ်န့ၣ်နီၤ, ပှဲၤစ့ၢ်ကီးန့ၣ်နီၤ, ယအဲၣ်ဒိးတဲနီၢ်စကဲမူ, ယဂဲၤဆၢထၢၣ်တဲဒၣ်အနံၣ်ပှဲၤပှဲၤဝဲအံၤန့ၣ်နီၤ, ယကတဲနၤနီၤ, တၢ်မ့ၢ်တၢ်တီန့ၣ်နီၤ ပဘၣ်ဃုသ့ၣ်ညါအီၤ, ဒီးပဘၣ်တဲလီၤတၢ်မ့ၢ်တၢ်တီလီၤ. ပကတိၤဒီးကဘျံးကဘျၣ်တသ့ဘၣ်. နီၤ ယဂဲၤဆၢထၢၣ်သီသီခိၣ်န့ၣ် ယဂဲၤဆၢထၢၣ်တဲဒၣ်န့ၣ် နထံၣ်ဧါ, ကမၣ်အိၣ်ထီၣ်န့ၣ်နီၤ ယဃ့ၢ်လီၤဒီးဘှါလီၤက့ၤလီၤ. နဲစ့ၢ်ကီးန့ၣ် ကတီၤဒီးနၣ်ရံၣ်ညါအံၤန့ၣ် နသုတလီၤဂာ်ယၤတဂ့ၤနီၤ, ပူၤကွံာ်န့ၣ်အိၣ်ဃူ KTLA ဂဲၤဆၢထၢၣ်မၤတံၤမၤသကိးတၢ်ဒီး KTLA နီၤ, ဒီးမုၢ်နံၤခံကတၢၢ်န့ၣ် တၢ်ကရၢကရိလၢအဝဲသ့ၣ်ဒုးအိၣ်ထီၣ်န့ၣ် ကဲထီၣ်တၢ်သ့ၣ်ဖး ကဲထီၣ်တၢ်လီၤပှီၢ် ကဲထီၣ်တၢ်ဒုးအ့ၣ်လိာ်က့ၤလိာ်သး ကဒဲဒဲအဃိတၢ်န့ၣ်ဒီးနီၤ, ယထံၣ်ဝံၤယသးလီၤ. အဃိတၢ်န့ၣ် နတဲလၢဘၣ်ဃုသ့ၣ်ညါတၢ်မ့ၢ် နနီၢ်ကစၢ်ဒၣ်နဲခဲခဲန့ၣ် နထီၣ်တၢ်မၤလိသီသီဒံးလီၤနီၤ, လၢ KTLA လၢကရၢထီၣ်ဆံးအကျါန့ၣ် နကဘၣ်ဃုအါထီၣ်တၢ်မၤလိဒံး ဒီဒူၣ်ဒံးနီၤ. အဃိန့ၣ် နမ့ၢ်ပာ်လီၤနသးလၢနီၤ ခဲခဲအံၤန့ၣ် နဂဲၤဆၢထၢၣ်ဒူဒူလၢ သုးက့လွံၢ်ကရၢထီၣ်ဆံး တမျၢ်ခိၣ်အဂီၢ်အဃိတၢ်န့ၣ်ဒီး မၤအီၤထံထံဆးဆး မၤအီၤတၢ်အလီၤတံၢ်, မၤအီၤလၢတၢ်မ့ၢ်တၢ်တီ ဒီးတၢ်မ့ၢ်တၢ်တီကဒုးနဲၣ်နၤလီၤ. အဃိတၢ်န့ၣ် မၤအီၤဟီ တၢ်လၢပမၤတၢ်လၢပပှၤကလုာ်အဂီၢ်န့ၣ် တကမၣ်ဘၣ်. တၢ်လၢ KTLA အိၣ်ထီၣ်န့ၣ် တကမၣ်ဘၣ်. တၢ်လၢအကမၣ်န့ၣ် နီၢ်ကစၢ်အတၢ်သူက့ၤလၢပပှၤကလုာ်အဂီၢ်န့ၣ် ပသူဘၣ်တဘၣ်နီၤ. ပစံးလီၤပသးလၢပဂဲၤဆၢထၢၣ်ထီဒါပယီၤသုးမီၤစိရိၤန့ၣ် ပကျိပျီၣ်န့ၣ် လိၤလၢပဒုၣ်ပဒါလံဧါန့ၣ် အဝဲန့ၣ် အိၣ်ဝဲဒၣ်လၢပစုပူၤတဂၤဒီးတဂၤလီၤ နီၢ်စကဲမူ. အဃိန့ၣ် နမ့ၢ်ဘၣ်ကွၢ်ထံထံန့ၣ် နခိၣ်နနၢ်လၢနဂဲၤဆၢထၢၣ်ဒီး နဒုးအိၣ်ထီၣ်ဒီးနဒုးကဲထီၣ်အီၤလၢ နသုးခိၣ်အဲၣ်ခွံန့ၣ် မ့ၢ်တၢ်လၢအကဲထီၣ်သးလၢဘျ့ဒိဝဲၢ်ဟီၣ်ကဝီၤန့ၣ် ဃုအီၤခံခီခံကပၤလီၤဒီး နကသ့ၣ်ညါဝဲဒၣ်တၢ်မ့ၢ်တၢ်တီလီၤ. နသုတန့ၢ်ဝဲဒၣ်တခီဒံးတကပၤတဂ့ၤ. ယဲယန့ၢ်ဝဲဒၣ်ခံခီခံကပၤလီၤဝံၤလံ, ဒီးယကတိၤကဘျံးကဘျၣ်ဘၣ်, ခိၣ်နၢ်သုးက့လွံၢ်ခိၣ်နၢ်ဝံၤလံ, ဒီး တုၤမ့ၢ်တၢ်ကစၢ်တၢ်လီၤတံၢ်လီၤဆဲးအိၣ်ဒီး ပတဲက့ၤတၢ်မ့ၢ်တၢ်တီလီၤ. နီၢ်စကဲမူ ဆါပှၤကညီဘီဒ်နၤတဲဖဲနဘၣ်သးတဲလီၤန့ၣ် တမ့ၢ်ပှၤကညီလၢ ပယီၤတဲဒၣ် သတ္တိမရှိတဲ့လူ, ယၤန့ၣ်တမ့ၢ်ပှၤကညီကကဲန့ၣ်ဘၣ်. တၢ်ဆိၣ်ဂ့ၤလၢနတမ့ၢ်ပှၤကညီကကဲန့ၣ်ဘၣ်ဟီမး, နမ့ၢ်ပှၤကညီတကလုာ်လၢအဂဲၤဆၢထၢၣ်ဒီးနီၤ, တဲဆါတၢ်တသ့ဘၣ်, တဲဆါတၢ်တဘၣ်ဘၣ်နီၤ, တအဲၣ်ဒိးတဲဆါတၢ်ဘၣ်, ယကတဲသု သု KTLA န့ၣ်နီၤ နီၢ်စကဲမူ, အဂဲၤဆၢထၢၣ်တဲဆါဆိဝဲဒၣ်ခိၣ်နၢ်သ့ၣ်တဖၣ်လီၤနီၤ. သုတၢ်အိၣ်မူ သုဂဲၤဆၢထၢၣ်ကတိၤဒုၣ်ဒွဲၣ်တၢ်, သုဂဲၤကတိၤတဲဆါတၢ် သုကိးမညီလၢ NCA, သုကိးမညီအမျိုးမျိုးအကလုာ်လၢ သုတဲဆါတၢ်ညါ သုပှၤတဲဆါညါဘျ့ဒိဝဲၢ်သုးက့လွံၢ်ဟီၣ်ကဝီၤန့ၣ် ပှၤတလဲၤတဲသုဘၣ်. အါထၢၣ်လၢအဃိန့ၣ်ဒီး ပှၤဂဲၤဆၢထၢၣ်ဒီးထီဒါသုလီၤ. အါထၢၣ်လၢအဃိန့ၣ်ဒီး ပှၤဂဲၤဆၢထၢၣ်ကတိၤကဒါက့ၤသုခိၣ်သုနၢ်လီၤ. သုခိၣ်သုနၢ်မၤယဲန့ၣ်ဒီး ပှၤဂဲၤဆၢထၢၣ်ကတိၤက့ၤလၢတၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့ သုတူၢ်လိာ်အီၤတသ့ဘၣ်. သုတူၢ်လိာ်အီၤမ့ၢ်တသ့ဘၣ်န့ၣ် တလိၣ်သုကတိၤဆါမညီလၢ NCA တဂ့ၤ, တလိၣ်သုကတိၤဆါ သုကတိၤတရီတပါမညီတဂ့ၤ. သုဂဲၤဆၢထၢၣ်ဒီးကတိၤဆါဆိတၢ်လီၤ. သုဂဲၤဆၢထၢၣ်ဒီးသုကတိၤဆါဆိခိၣ်နၢ်လီၤ. တုၤမ့ၢ်ပှၤကိးကဒါက့ၤသု ပှၤဆိၣ်ကဒါက့ၤသု ပှၤတဲဆါကဒါက့ၤသုအီၤန့ၣ် သုကနၣ်အီၤတမုာ်ဘၣ်. သုကနၣ်အီၤမ့ၢ်တမုာ်ဘၣ်ဒီး တလိၣ်ဘၣ် သုဘၣ်ပဲာ်အၢပဲာ်သီဘၣ်နီၤ. ဆၢလီၤသုခိၣ်ဒီးမၤအီၤတဂၤလၢအသနၢၣ် တဂၤလၢအသနၢၣ် တဂၤလၢအမူအဒါ, သုဆၢလီၤသုခိၣ်ဒီးသုမၤအီၤလၢတဂၤလၢအမူအဒါ မ့ၢ်တသ့ဘၣ်ဒီး သုမ့ၢ်ကတိၤတရီတပါတၢ် သုမ့ၢ်ကတိၤဟးဂီၤတၢ်ဒ်အံၤအသိးဒီးနီၤ, တဲလီၤဒီးမၤအီၤ ဒ်သိးဒီးသုမိၣ်န့ၢ်သးလီ, သုတဘၣ်တဲဂ့ၤတဲဝါလီၤသုသးတဂ့ၤ, သုတဘၣ်ထံၣ်လီၤသုတၢ်ဂ့ၤတဂ့ၤနီၤ. တၢ်ဂ့ၤလၢသုမၤလၢအအိၣ်ဖျါလၢကတီၢ်ဒီးနၣ်ရံၣ်ညါအံၤ မ့ၢ်ဝဲဒၣ်တၢ်ဒုးလီၤပှီၢ်ဝဲဒၣ်နီၤ, ကညီဒီကလုာ်စၢဖှိၣ်ကရၢ, မ့ၢ်ဝဲတၢ်ဒုးလီၤပှီၢ်ဝဲဒၣ်ကညီဖိကဒဲဒဲလီၤ. ပထံၣ်ဘၣ်အသဲးသ့ၣ်အလါထးနီၤ, စ့စ့ပျီပျီလီၤနီၤ. ဘၣ်မနုၤအဃိလဲၣ်, ပှၤလၢအတဲတၢ်မ့ၢ်တၢ်တီခိၣ်နၢ်ဂဲၤဆၢထၢၣ်တဲလီၤတၢ်မ့ၢ်တၢ်တီသ့ၣ်တဖၣ်အီၤန့ၣ်နီၤ, သုကတိၤတရီတပါ သုပာ်ဒံးပာ်ကမၣ်, မ့မ့ၢ်သုခိၣ်သုနၢ်လၢအဂဲၤဆၢထၢၣ်ဒီးကူၣ်န့ၢ်ပှၤသးသမူ, ကူၣ်န့ၢ်ခိၣ်နၢ်အသးသမူ, ကူၣ်ထၢသဝီဖိအသးသမူအီၤန့ၣ် သုထံၣ်လၢအဘၣ်, သုထံၣ်လၢအမ့ၢ်, သုထံၣ်လၢအမ့ၢ်တၢ်လီၤ, သုထံၣ်လၢအဘၣ်လီၤ, သုဆီၣ်ထွဲလီၤ, ဆီၣ်ထွဲခီ, မ့ၢ်ဂ့ၤလၢသုဂီၢ်ဒီးဆီၣ်ထွဲခီ, ပတလဲၤမၤတံာ်တာ်သုဘၣ်, သုတၢ်ဆီၣ်ထွဲမၤစၢၤစ့ၢ်ကီးန့ၣ် ပတလဲၤမၤစ့ၢ်ကီးဘၣ်. ပဝဲစ့ၢ်ကီးန့ၣ် လၢပတဟဲထီၣ်တဲကဒါဒီး ပဟဲထီၣ်ဒါတဲသုဝဲအံၤန့ၣ်နီၤ, ခီဖျိလၢနီၤ သုတၢ်အံၤနီၤ, လၢပှၤဒီကလုာ်စၢဖှိၣ်ကရၢ လၢပှၤကညီဒီကလုာ်ညါအမဲာ်ညါန့ၣ်နီၤ, သုအါတလၢအဃိတတးန့ၣ်ဒီး ပဂဲၤဆၢထၢၣ်ဒီးပတဲဖျါက့ၤတၢ်မ့ၢ်တၢ်တီလီၤနီၤ. ယၤန့ၣ် သတ္တိရှိမှပြောတာ သတ္တိရှိမှလုပ်တာ နသဲးသ့ၣ်မ့ၢ်အိၣ်ဒီးပျးလီၤသုမ့ၢ်ဧါ, ပဝဲစ့ၢ်ကီးန့ၣ် ပသဲးသ့ၣ်မ့ၢ်တအိၣ်ဘၣ်န့ၣ် ပတဟဲထီၣ်အိၣ်ဃူဝဲဒၣ်နီၤ, သုးက့လွံၢ်ခိၣ်နၢ်ဘၣ်နီၤ, တၢ်မ့ၢ်တၢ်တီပတဲလီၤမ့ၢ်ကဘျံးကဘျၣ်န့ၣ်နီၤ, မတၤတဂၤလီၤတမၤလီၤမဲာ်ဆှးအသးဘၣ်, မတၤတဂၤလီၤတဟ့ၣ်လီၤအသးသမူလၢနီၤ, ကညီဒီကလုာ်ညါအကျါဘၣ်နီၤ. ပအိၣ်ဒီးပသဲးသ့ၣ်ဖလၢ်ထး, သုတဲလၢပှၤမၤ NCA, သုတဲလၢပှၤဆှၢန့ၢ်ပယီၤတၢ်အီၣ်, ပှၤမၤတၢ်မနုၤလဲၣ်လၢလီၢ်ခံသုတထံၣ်ဘၣ်နီၤ. ပသဲးသ့ၣ်ဖလၢ်ထးအိၣ်ဒီဒူၣ်လီၤ, ပပှၤကလုာ်လၢဘၣ်လဲၤတၢ်မဲာ်ညါဘၣ်သံဘၣ်ပှၢ်ဘၣ်ဒိဘၣ်ထံးန့ၣ် အိၣ်ဒီဒူၣ်လီၤ. မုၢ်တနံၤန့ၣ် ယကတိၤတံၢ်ကဒါက့ၤနၤဒီးတၢ်ဂီၤမူသ့ၣ်တဖၣ်ဝဲန့ၣ်, မုၢ်တနံၤန့ၣ် ယကတိၤတံၢ်ကဒါက့ၤနၤ ယပှၤကလုာ်လၢအသံသ့ၣ်တဖၣ်ဝဲန့ၣ်နီၤ. ဒီးယနာ်သပှၢ်ကတၢၢ်လၢမုၢ်တနံၤန့ၣ် တၢ်ဂီၤတၢ်ဖီၣ်သ့ၣ်တဖၣ်မ့ၢ်အိၣ်ဖျါလၢ ကညီသုးက့လွံၢ်ခိၣ်နၢ်ဟီၣ်ကဝီၤန့ၣ်နီၤ, ယနာ်သပှၢ်ကတၢၢ်လၢပှၤလၢအမဲာ်ကဘျီၣ်ဆိန့ၣ်နီၤ, နကရၢထီၣ်ဆံးတဒူၣ်ဝဲန့ၣ်လီၤနီၤ, မၤပူထီၣ်လီလီၤတၢ်န့ၣ်. ဘၣ်မနုၤလဲၣ် တၢ်ဂီၤတၢ်ဖီၣ်လၢယဒိးန့ၢ်ဘၣ်န့ၣ် ဖိသၣ်သ့ၣ်တဖၣ်လၢဟ့ၣ်လီၤအသးလၢဘၣ်သံဘၣ်ပှၢ်နီၤ, ပှၤသ့ၣ်တဖၣ်လၢဘၣ်ဒိဘၣ်ထံးသ့ၣ်တဖၣ်န့ၣ် တမ့ၢ်ဘၣ်ပယီၤဘၣ်, နပှၤကလုာ်နီၤ. တၢ်မဲာ်ပတဒိးန့ၢ်ဘၣ်တၢ်ခွဲးတၢ်ယာ်လၢပပျၢ်လီၤဘၣ်. တုၤဒၣ်လဲာ် KTLA အပှၤကရၢထီၣ်ဆံးအပှၤဟဲက့ၤကဒါက့ၤလၢနီၤ, KNLA အကျါန့ၣ်မးနီၤ, ပှၤတဟ့ၣ်ပပၢ်လီၤဘၣ်. နာ်က့နီၤ, ပပာ်ဖျါလီၤတဂၤန့ၣ် ခီဖျိလၢနီၤ, အဝဲဒၣ်ဟ့ၣ်တၢ်ခွဲးတၢ်ယာ် မ့မ့ၢ်လၢအဝဲဒၣ်န့ၣ် ပပာ်ဖျါလီၤတအဲၣ်ဝဲဘၣ်, အဝဲသ့ၣ်ပျံၤဝဲလၢတၢ်ဘံၣ်တၢ်ဘၢတန့ၢ်ဘၣ်. အဃိဒၣ်န့ၣ် ဆိကမိၣ်ကွၢ် ပသဲးသ့ၣ်ဖလၢ်ထးမ့ၢ်တအိၣ်န့ၣ် ပအီဒီးပကိာ်ပူၤတဘူၣ်ဘၣ်နီၤ. ပှၤလၢအသ့ၣ်ညါတၢ်မ့ၢ်တၢ်တီ ပှၤလၢအက့ၤလီၤဒီးနီၤ, ပှၤလၢကဲဝဲဒၣ် KTLA အပှၤလၢအိၣ်လၢထံချၢကီၢ်ချၢ လၢက့ၤလီၤတနီၤန့ၣ်နီၤ, လၢဒုးတၢ်တနီၤန့ၣ် အသ့ၣ်ညါက့ၤတၢ်မ့ၢ်တၢ်တီဒီဒူၣ်န့ၣ် တအီဒၣ်ကိာ်ပူၤဘၣ် မ့ၢ်ဧါ. အဃိန့ၣ် ကဘၣ်က့ၤလီၤဃုသ့ၣ်ညါတၢ်လၢနီၢ်ကစၢ်နီၤ, ကဘၣ်က့ၤလီၤဃုသ့ၣ်ညါတၢ်လၢနီၢ်ကစၢ်, တမ့ၢ်လၢပဘၣ်ဟးနၢၤအီၤနီၢ်ကၠိမညီဘၣ်နီၤ, တမ့ၢ်လၢပဘၣ်ဟးနၢၤအီၤနီၢ်ကၠိမညီ, တမ့ၢ်လၢပဘၣ်ကနၣ်တၢ်တခီဒံးဘၣ်နီၤ. အဃိန့ၣ်သ့ၣ်ညါလီၤနသးနီၤ. အဃိတတးန့ၣ် ပဝဲပသဲးသ့ၣ်နီၤ, ယဲဆါခ့ယသဲးသ့ၣ်ယလၢ်ထးမ့ၢ်တအိၣ်န့ၣ် ယတဲတဘူၣ်ဘၣ်နီၤ, ယဘၣ်ကွၢ်န့ၣ် ယပှၤကလုာ်ယပှၤကညီလၢလဲၤတၢ်မဲာ်ညါသ့ၣ်တဖၣ်န့ၣ် တၢ်စုကဝဲၤသ့ၣ်တဖၣ်န့ၣ်နီၤ, ခိၣ်နၢ်သ့ၣ်တဖၣ်ဘၣ်ဂုာ်ကျဲးစၢးမးကလဲညါနီၤ. ဘၣ်မနုၤအဃိလဲၣ်, သုကိးအဝဲသ့ၣ်လၢ NCA န့ၣ်နီၤ, ဆိကမိၣ်ကွၢ်မ့ၢ်ထံ တၢ်ဆီၣ်ထွဲမၤစၢၤလၢထံချၢကီၢ်ချၢန့ၣ် ပတဒိးန့ၢ်ဒ်သိးဒီးနီၤ, န KTLA ကရၢထီၣ်ဆံးအပှၤဘၣ်. မ့မ့ၢ်ပဝဲဒၣ်န့ၣ် နဆိကမိၣ်ကွၢ် တၢ်စုကဝဲၤလၢသုးမုၢ်သံၣ်ဘိကၠီၣ်လၢတၢ်မဲာ်ညါလၢ လဲၤဒုးအဒုၣ်အဒါသ့ၣ်တဖၣ်န့ၣ် လဲၤဃုန့ၢ်ဝဲဖဲလဲၣ်န့ၣ်နီၤ, ဘၣ်စံၣ်ပတ့ၤဒ်လဲၣ် ဘၣ်မၤဝဲဒ်လဲၣ် နဆိကမိၣ်ကွၢ်နီၤ. အဃိတတးန့ၣ် တဘၣ်မၤအိၣ်မဲာ်ဒီး တဘၣ်တဲအိၣ်မဲာ်ဒီး တဘၣ်တဲဂ့ၤတဲဝါဒီးန KTLA တဘၣ်တဲဂ့ၤတဲဝါဒီးနသးလၢ နလၢနပှဲၤနသ့နဘၣ်နဖျိဒီးခီလ့ၣ်တဂ့ၤနီၤ. စပြီးမှလုပ်တာနော် အဃိန့ၣ် ဟဲဆ့ဆီၣ်ယၤတဂ့ၤ, ယၤန့ၣ် ပဝဲဒုးနီၤ ပဂဲၤဆၢထၢၣ်တဲတၢ်မ့ၢ်တၢ်တီယိပပျံၤတၢ်ဘၣ်. ပှၤဟဲဆ့ဆီၣ်ပှၤတကးဘၣ်, ပှၤဟဲကူၣ်မၤသံပှၤ, ပှၤဟဲဆှၢန့ၢ်ပှၤတၢ်ကလုာ်အမျိုးမျိုးအကလုာ်လၢာ်နီၤ, ပှၤသံပှၤနအိၣ်တၢ်လီၢ်တၢ်ကျဲဖဲလဲၣ် မနုၤမနုၤ ဒီဒူၣ်, တုၤဒၣ်လဲာ်ပှၤတ့ဒၣ်န့ၢ်ပဂီၤ, ဒီးပှၤတဲဝဲဒၣ်ဒ်န့ၣ် ခဲကဲယကပာ်ဖျါလီၤန့ၢ်သု, အဝဲန့ၣ်ယကတုၤဘၣ်ဆိဒီးနီၤ, နီၢ်စကဲမူမ့ၢ်ဝံၤမးနီၤ. စးထီၣ်လၢယတဲတၢ်တခါ တၢ်ဂ့ၢ်ဘၣ်ဃးဒီး သုးရ့ၣ် 10 လၢ KTLA န့ၣ် ယမ့ၢ်ဝဲဒၣ်ပှၤကညီတဂၤလၢဆၢထၢၣ်လၢကညီဒီကလုာ်လီၤ. တမ့ၢ်ယ နတဲလီၤနသးလၢကလၢနဂဲၤဆၢထၢၣ်ဒီးထီဒါဝဲဒၣ်သုးရ့ၣ် 10 ဒီးနဂဲၤဆၢထၢၣ် တဲဒၣ်လၢ KTLA အဂီၢ်န့ၣ် နမ့ၢ်ဝဲဒၣ်ပှၤဂဲၤဆၢထၢၣ်လၢကညီဒီကလုာ်စၢဖှိၣ်ကရၢ, ယကတဲနၤနီၤ, လၢနဂဲၤဆၢထၢၣ်လၢကတီၢ်ဒီးနၣ်ရံၣ်ညါအံၤ နဂဲၤဆၢထၢၣ်လၢ KTLA စၢဖှိၣ်ကရၢမး, နဂဲၤဆၢထၢၣ်လၢ ကညီဒီကလုာ်စၢဖှိၣ်ကရၢလဲၣ် ယကသံကွၢ်နၤစ့စ့လီၤ. အိၣ်ဖျါဝဲစ့စ့ပျီပျီလၢနဂဲၤဆၢထၢၣ်ဝဲဒၣ်လၢ KTLA သုးက့လွံၢ်နီၤ ကရၢထီၣ်ဆှံနီၤ အဘၢၣ်စၢၤလီၤ. အဃိန့ၣ် တဂဲၤဆၢထၢၣ်လၢ ကညီဒီကလုာ်စၢဖှိၣ်ကရၢဘၣ်, နဂဲၤဆၢထၢၣ်လၢ KTLA စၢဖှိၣ်ကရၢနီၤ, နဂဲၤဆၢထၢၣ်လၢ KTLA စၢဖှိၣ်ကရၢ, နသုစၢဖှိၣ်ဒီးသုသး သုပာ်ဖှိၣ်ဝၤဖှိၣ်ဒီးသုသးလၢကတီၢ်ဒီးနၣ်ရံၣ်ညါဝံၤလံနီၤ, လၢသုကမၤလီၤပှီၢ်ဝဲဒၣ် သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ်, အဃိသတးန့ၣ် ဆိကမိၣ်နီၤ, ကညီဒီကလုာ်စၢဖှိၣ်မး KTLA စၢဖှိၣ်ကရၢလဲၣ်နီၤ, ဆိကမိၣ်နီၤ. ယဲယဂဲၤဆၢထၢၣ်ဒုး ပှၤအါဂၤသ့ၣ်ညါလီၤ. ယဂဲၤဆၢထၢၣ်လၢ ပှၤကိးဂၤဒဲးလီၤ. KTLA လၢအဘၣ်ဒီးယတဲဘၣ်လီၤ. KTLA လၢတဘၣ်ဘၣ်ဒီးယတဲတဘၣ်ဘၣ်လီၤ. ယတတဲဝဲဒၣ် KTLA ခဲလၢာ်ဘၣ်. ပှၤမ့ၢ်က့ၤကနၣ်က့ၤန့ၣ် ကနၢ်ဟူဝဲတၢ်မ့ၢ်တၢ်တီလီၤနီၤ. ဘၣ်မနုၤလဲၣ် KTLA လၢအဟ့ၣ်လီၤသးဒီးခးပယီၤပျၢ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 ၤန့ၣ်အိၣ်လီၤ. သုးက့လွံၢ်ဟီၣ်ကဝီၤနာ်က့ ပှၤလၢအဂဲၤဆၢထၢၣ်ဒီး တထီဒါဝဲဒၣ်ကရၢမိၢ်ပှၢ်ဘၣ်န့ၣ်အိၣ်လီၤ. အဂဲၤဆၢထၢၣ်ဒီးခးပယီၤန့ၣ်အိၣ်လီၤ. ပှၤလၢအမၤတ့ၢ်တၢ်တ့လီၤတၢ်ပူထီၣ်လီလီၤတၢ်န့ၣ်မ့ၢ်ဒၣ်ထဲဒၣ်နီၤ သုးခိၣ်အဲၣ်ကွံတဂၤလီၤ. အဃိသတးန့ၣ်ဒီး ယအဲၣ်ဒိးတဲနီၢ်စကဲမူလၢ နတဲလီၤနသးလၢနဂဲၤဆၢထၢၣ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢဒီး နတၢ်န့ၣ်က့ၤမၤဘၣ်က့ၤတက့ၢ်. ယကယီၢ်ကဒါက့ၤန့ၢ်နၤလၢ နတၢ်ဂဲၤဆၢထၢၣ်လၢကတီၢ်ဒီးနၣ်ရံၣ်ညါဝံၤန့ၣ် လၢ KTLA စၢဖှိၣ်ကရၢနီၤ. မ့ၢ်ဝဲဒၣ်ပှၤကညီတဂၤ ယိတခီတဲဒၣ်ထဲလၢ KTLA ဘၣ်. ဘၣ်မနုၤအဃိသတးလၢယကဘၣ် ဘၣ်မနုၤအဃိသတးလၢနကဘၣ်ဂဲၤဆၢထၢၣ်ဒီးနီၤ တဲလၢနတယူဒၣ်လၢ KTLA တခီဒ့ဘၣ်လဲၣ်န့ၣ်နီၤ အအိၣ်ဖျါဝဲစ့စ့ပျီပျီလီၤ နီၢ်စကဲမူဧၢ နသ့ၣ်ညါလီၤနသးနီၤ. နဂဲၤဆၢထၢၣ်လၢကတီၢ်ဒီးနၣ်ရံၣ်ညါဝံၤန့ၣ်နီၤ စ့စ့ပျီပျီလီၤနီၤ KTLA စ့စ့ပျီပျီလီၤ. တလိၣ်နမၤဂ့ၤမၤဝါနမဲာ် တလိၣ်နမၤဃံမၤလၤနမဲာ်တဂ့ၤနီၤ ယကတဲနၤနီၤ စ့စ့ပျီပျီလီၤ နၤတဂၤန့ၣ် KTLA စဲးစဲးလီၤနီၤ. အဃိသတးန့ၣ်နီၤ ယအဲၣ်ဒိးတဲနၤလၢနီၤ နကမၤဃံနမဲာ်လၢနီၤ နဂဲၤဆၢထၢၣ်လၢနီၤ တၢ်မ့ၢ်တၢ်တီန့ၣ် အီၣ်ဘၣ်ဒံးနီၤ အီၣ်ဘၣ်ဒံးဃဲးဃဲးလီၤ နီၢ်စကဲမူဧၢနီၤ. ခီနီၤ တဲလၢသုးခိၣ်အဲၣ်ခွံမး သုးခိၣ်အဲၣ်ခွံလဲၣ်န့ၣ် အခီပညီန့ၣ် ပှၤကညီလၢတဲဟးဂီၤပသုးခိၣ်, ပှၤကညီလၢတဲလီၤမၢ်ဝဲ ပသုးမုၢ်သံၣ်ဘိလၢဒုးပယီၤ လၢကမၤလီၤမၢ်က့ၤဝဲဒၣ်ပပှၤကလုာ် ကဆါလီၤက့ၤပပှၤကလုာ်ဒီး ပကဘၣ်ထီဒါလီၤ. ပှၤယကဟ့ၣ်နၤတၢ်ခဲဒံးနီၤ, တချုးလၢနသုးခိၣ်အဲၣ်ကွံတီၢ်ဒီးနၤလၢဆၣ်တၢ်လၤကပီၤ ယကဟ့ၣ်နၤ ကဲ, ပှၤလၢအမၤလီၤပှီၢ်သုးက့လွံၢ်ဟီၣ်ကဝီၤ, ပှၤလၢအက့ၤဟ့ၣ်လီၤသးလၢဒုၣ်ဒါပယီၤသုးအစုပူၤန့ၣ်နီၤ, ကဲ ယကသံကွၢ်နၤ, သုးက့လွံၢ်ခိၣ်နၢ်သုးရ့ၣ် 10 က့ၤဟ့ၣ်လီၤအသးလၢ ဒုၣ်ဒါပယီၤသုးအစုပူၤပှဲၤဘျီအံၤလီၤ နီၢ်စကဲမူ, ယကသံကွၢ်နၤ နီၢ်စကဲမူ, နသုးခိၣ်အဲၣ်ကွံအပှၤက့ၤဟ့ၣ်လီၤသးလၢ ဒုၣ်ဒါပယီၤသုးန့ၣ် က့ၤကၠိဒီးတၢ်စုကဝဲၤပှဲၤဘျီလံလဲၣ်နီၤ. အဃိသတးန့ၣ် ဆိကမိၣ်ကွၢ်, ဝံၤဒီးပှၤသံကွၢ်ဘၣ်မနုၤအဃိလၢသုးခိၣ်အဲၣ်ကွံ ကဘၣ်က့ၤဟ့ၣ်လီၤသးလၢဒုၣ်ဒါပယီၤသုးအစုပူၤခံဘျီလဲၣ်. ခီဖျိလၢနီၤ အဝဲမၤတ့ၢ်တၢ်တ့လီၤတၢ် ဝံၤပူထီၣ်လီလီၤတၢ်လၢခိၣ်နၢ်သ့ၣ်တဖၣ်, ဝံၤက့ၤလီၤကၠိဒီးတၢ်စုကဝဲၤသ့တဘျီ, သ့တဘျီက့ၤလီၤန့ၣ်နီၤ ခီဖျိလၢပယီၤသုးတနၢၤအီၤန့ၢ်အီၤဘၣ်, ပယီၤသုးတနၢၤအီၤန့ၢ်အီၤဘၣ်အဃိသတးန့ၣ်ဒီး အဝဲဒၣ်တဲဝဲလၢကဟဲက့ၤထီၣ်န့ၢ်ကျိ, ဟဲက့ၤထီၣ်န့ၢ်ကဒါက့ၤဒီးကျိ, မ့ၢ်ဝံၤဒီးအဝဲဟဲက့ၤကဒါသီတဝီ ဟဲက့ၤလီၤကၠိကဒါကျိအခိၣ် 10 ဘျဲၣ်, အဝဲန့ၣ်နၤ ပယီၤသုးန့ၣ်နၤအီၤအီၤ, က့ၤလီၤဃီကၢၢ်ဒီးကညီဖီၣ်စုကဝဲၤဖဲန့ၣ်, ဖဲန့ၣ်အခါန့ၣ် ဆိကမိၣ်ကွၢ်, နတဲဒၣ်န့ၣ်နီၤ ပှၤလၢအမၤလီၤပှီၢ်တၢ် ပှၤလၢအဒုးအိၣ်ထီၣ်တၢ်သ့ၣ်တဖၣ်န့ၣ်နီၤ နီၢ်စကဲမူဧၢ, သုးခိၣ်အဲၣ်ကွံမး သုးခိၣ်အဲၣ်ကွံလီၤ. နဂဲၤဆၢထၢၣ်အိၣ်ပှဲၤဝဲဒၣ်သုးခိၣ်အဲၣ်ကွံမး သုးခိၣ်အဲၣ်ကွံ, နလီၤဂာ်ဒ်သိးယၤတဘျီအခါ ယဂဲၤဆၢထၢၣ်အိၣ်ဃူဝဲဒၣ်သုးခိၣ်အဲၣ်ကွံန့ၣ်လီၤ. သုးခိၣ်အဲၣ်ကွံဂ့ၤမးဂ့ၤ, မညီတဲဆါတကဲးန့ၣ်နၤ ယက့ၤဆိၣ်သံက့ၤမညီ ယက့ၤတဲတရီတပါက့ၤမညီ, လီၤနမ့ၢ်လၢသုဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤဘၣ်န့ၣ်မး သွါလၢဘံၣ်နီၣ်ဘဲနီၤ, ပှၤ တၢ်တိၤလၢယနၢ်ဟူဘၣ်ကဒါကဒါတခါဘၣ်လၢပၣ်ဃုာ်ဒီးတၢ်ဖီၣ်ဆူၣ်ဖီၣ်ကၠီဝဲဒၣ်ကညီမုၣ်ဖိဘၣ်ဒီး ယသးဟ့ဒိၣ်ကတၢၢ်လီၤတၢ်တခါဝဲန့ၣ်နီၤ. ဘၣ်မနုၤအဃိလၢယသးဟ့အဒိၣ်ကတၢၢ်လဲၣ်. ပကဲထီၣ်ပှၤကညီလီၤ, ပကဲကညီမုၣ်လီၤနီၤ. တုၤပမ့ၢ်သ့ၣ်ညါလၢခိၣ်နၢ်တဂၤနီၤ, အမၤတရီတပါက့ၤအပှၤကလုာ်တုၤဒၣ်လဲာ်လၢမၤသံက့ၤဝဲန့ၣ်နီၤ, ပတပာ်လုၢ်ပာ်ပှ့ၤလၢၤဘၣ်နီၤ, ပတပာ်လုၢ်ပာ်ပှ့ၤလၢၤဘၣ်. မ့ၢ်သ့ၣ်ညါပီၢ်ယၢ်လီၤအသးဒီးအိၣ်မူမၤက့ၤဝဲလိၤလိၤဘၣ်ဘၣ်န့ၣ် ပအဲၣ်လီၤ. ဘၣ်ဆၣ်သနာ်က့န့ၣ် အတၢ်ဝဲတဘၣ်လၢၤဘၣ် လဲၤဆဲးဆူညါလၢ ကဲထီၣ်ကဒါက့ၤဒ်သိးဒီးအလိၤလိာ်အဃိန့ၣ် နီၢ်စကဲမူနီၤ အိၣ်ဃူအီၤ အိၣ်ပူၤအီၤ ပတတဲနၤအိၣ်ပူၤတဂ့ၤ အိၣ်ဃူတဂ့ၤနီၤ. ဒီးနတဲလၢခီဖျိလၢနဘၣ်ဂဲၤဆၢထၢၣ်အိၣ်ဃူဝဲဒၣ်သုးခိၣ်အဲၣ်ကွံန့ၣ်နီၤ, ခီဖျိလၢမညီတဲဆါဝဲဒၣ်အါတလၢအဃိသတးန့ၣ် နကနၣ်တမုာ်နကနၣ်တသ့ဘၣ်. Okay, ယကတဲနၤနီၢ်စကဲမူ ကနၣ်အီၤမံထံနီၤ, ကနၣ်အီၤမံထံ. ကဲမံထံယါန့ၣ် တၢ်လၢတၢ်အၢၣ်အိၣ်ယူၤသီၣ်လၢ KNU သ့ၣ်နီၤ, တၢ်လၢ တၢ်အၢသီၣ်လၢနီၤ, USA သ့ၣ်ခးကၠိလီၤလၢ KNU သ့ၣ် KNLA သ့ၣ် KNDO သ့ၣ် PDF သ့ၣ်အကျါသ့ၣ်နီၤ, ကညီဖီၣ်စုကဝဲၤအကျါသ့ၣ်န့ၣ်နီၤ, ယကသံကွၢ်နၤ ထွံၣ်မတၤတဒုအိၣ်ယူၢ်လဲၣ်နီၤ, လၢအခးကၠိလီၤဝဲဒၣ်ကရၢမိၢ်ပှၢ်ဒီးကျိဖးဒိၣ်သ့ၣ်တဖၣ်လၢ social media အပူၤန့ၣ်, လၢအတဲဟးဂီၤဝဲဒၣ်ဖုဘီသ့ၣ်တဖၣ်န့ၣ်, လၢအတဲဟးဂီၤဝဲဒၣ်ခိၣ်နၢ်သ့ၣ်တဖၣ်လၢဂဲၤဆၢထၢၣ်ထီဒါဝဲဒၣ်ပယီၤန့ၣ်နီၤ, ယအဲၣ်ဒိးသံကွၢ်နၤနီၤ, စကဲမူ ကဆၢယၤထံၣ် ပှၤတကလုာ်ဝဲန့ၣ်နီၤ, မ့ၢ်ပှၤတကလုာ်လၢအအိၣ်ယူၤတၢ်လၢတၢ်ဃူတၢ်ဖိးမး အအိၣ်ယူၤတၢ်လၢတၢ်မ့ၢ်တၢ်တီလဲၣ်. ယသးသံကွၢ်နၤတထံၣ်နီၤ, အဝဲအါဒီးနၤတဂၤနီၤ, အါဒီးနၤတဂၤလၢနဂဲၤဆၢထၢၣ်ဒီးထီဒါဝဲဒၣ်နီၤ, အဝဲဒၣ်ပကညီဖီၣ်စုကဝဲၤဖိသ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ်, နဂဲၤဆၢထၢၣ်အိၣ်ဃူသုးခိၣ်အဲၣ်ဃူဒီးဂဲၤဆၢထၢၣ်အိၣ်ဃူမး, ဘၣ်မနုၤဃိလၢပညီတဲဆါဝဲဒၣ်သုးက့လွံၢ်ခိၣ်နၢ်မ့ၢ်ဂ့ၤ, ကရၢမိၢ်ပှၢ်မ့ၢ်ဂ့ၤ, ပှၤတဲဆါဝဲဒၣ်ဒီဒူၣ်လံအဃိန့ၣ်နီၤ, ပဝဲပဂဲၤဆၢထၢၣ်ပတဲကတၢ်မ့ၢ်တၢ်တီလီၤ. ပဝဲပအိၣ်စှၤဒံစှၤဂၤလီၤနီၤ. ပဝဲမ့ၢ်လူၤလၢအလဲၣ်န့ၣ် ပဂဲၤဆၢထၢၣ်တဲန့ၣ်နီၤ, သုးက့လွံၢ်ဟီၣ်ကဝီၤန့ၣ် ပိာ်မုၣ်န့ၣ်အိၣ်ထဲယဲၢ်တဂၤလီၤ. မ့မ့ၢ်သုဝဲန့ၣ် KTLA အကျါန့ၣ် ပိာ်မုၣ်အိၣ်ဒီဒူၣ်လံနီၤ. အဃိန့ၣ်သ့ၣ်ညါလီၤသးနီၤ, လၢဒၣ်နီၤ နတဲတၢ်ကတိၤသ့ၣ်တဖၣ်န့ၣ်နီၤ, မတၤတဲဒၣ်တဲ, မတၤတဲဆါဒၣ်, မတၤတဲဆါဝဲဒၣ်နီၤ သုးခိၣ်အဲၣ်ကွံလဲၣ်, မတၤတဲဆါဒၣ်သုးက့လွံၢ်ခိၣ်နၢ်လဲၣ်န့ၣ်နီၤ, ဆိကမိၣ်အီၤမ့ၢ်ထံ, ဒီးတဲအီၤမ့ၢ်ထံ, တဲအီၤမ့ၢ်လိၤ, ဘၣ်မနုၤအဃိလဲၣ်နီၤ, လၢသုတၢ်ကတိၤဆါဆီၣ်တံၢ်မၤနၢၤဝဲဒၣ် သုးက့လွံၢ်ဟီၣ်ကဝီၤဒီတဘ့ၣ်ညါန့ၣ် ယကတဲသုနီၤ, ပှၤကဂဲၤဆၢထၢၣ်တဲက့ၤသုဒ်သိးဒီးသုတဲလၢသုအိၣ်လၢဟီၣ်ခိၣ်ဒီတဘ့ၣ်ညါလၢထံချၢကီၢ်ချၢလၢ သုကဂဲၤဆၢထၢၣ်ဆီၣ်တံၢ်မၤနၢၤဝဲဒၣ်နီၤ သုးက့လွံၢ်ခိၣ်နၢ်တအိၣ်ဘၣ်. အိၣ်ဒၣ်ပှၤယဲၢ်ဂၤဃုဂၤလီၤ. မ့မ့ၢ်သုဝဲန့ၣ် ဒီဒီကလးဒီဒီကယၤလီၤ. အဃိန့ၣ် ပှၤဃုဂၤအတီၢ်ပူၤမးသုဂဲၤဆၢထၢၣ်ထီဒါထဲထဲအံၤနီၤ, သုပှၤ KTLA ဂဲၤဆၢထၢၣ်ထီဒါပှဲၤပှဲၤဝဲအံၤ, ယဆိကမိၣ်ဒုး ပမ့ၢ်အိၣ်ကြီဖဲဒၣ်နီၤ အဂၤ 100 ဒုး သုတၢ်အံၤသွံဒိတထီၣ်သုဒံးဘၣ်. သုတၢ်အံၤနီၤ သုတဘၣ်လဲၤန့ၢ်ဒံးနီၤ ကသံၣ်မူၤဘှီးလၢ KTLA အကျါဒံးဘၣ်. အဃိသတးန့ၣ် ဆိကမိၣ်ကွၢ်နီၤ, ဆိကမိၣ်ကွၢ် သုတဲဒၣ်လၢနီၤ ပှၤမၤတၢ်မ့ၢ်တၢ်တီ, သုတဲလၢသုးခိၣ်အဲၣ်ကွံန့ၣ်နီၤ ဘၣ်လီၤန့ၣ် ယတတဲသုဘၣ်, ယတထီဒါသုဘၣ်နီၤ. တဂၤလၢအတၢ်ထံၣ် တဂၤလၢအတၢ်ဃုသ့ၣ်ညါဒီး တဲတၢ်မ့ၢ်တၢ်တီလီၤ. အဃိသတးန့ၣ် ဘၣ်မနုၤအဃိလၢသုမ့ၢ်ပဲာ်အၢပဲာ်သီခိၣ်နၢ်သ့ၣ်တဖၣ်ဒ်န့ၣ်အသိးန့ၣ် ဘၣ်မနုၤအဃိလၢ ကတီၢ်ဒီးနၣ်ရံၣ်ညါဝဲအံၤနီၤ, တၢ်လၢသုးခိၣ်အဲၣ်ကွံမၤဘၣ်န့ၣ် သုတပာ်ဖျါတၢ်ဘၣ်လီၤ. ဘၣ်မနုၤအဃိလၢတၢ်လၢသုးခိၣ်အဲၣ်ကွံအဖိခွါမၤကမၣ်ဘၣ်န့ၣ် သုတပာ်ဖျါတၢ်ဘၣ်လီၤ. သုဘၣ်ဟဲပာ်ဖျါတၢ်ထဲဒၣ်နီၤ အတၢ်သူၣ်ကညီၤသးကညီၤ ဒီးအတၢ်သ့ၣ်တဖၣ်လၢနီၤ အပူၤကွံာ်ဒီးသုက့ၤတဲကဒါက့ၤလၢခိၣ်နၢ်သ့ၣ်တဖၣ်အတၢ်ကမၣ်လီၤ. သုဃုပူထီၣ်လီထီၣ်တၢ်လၢခိၣ်နၢ်သ့ၣ်တဖၣ်အကျါသုဃုသ့နီၤ, ပဝဲပတဲတသ့ဘၣ်န့ၣ် အဝဲန့ၣ်အဘၣ်လံဧါ, တၢ်ထဲသိးတုၤသိးအိၣ်လံဧါ. ကညီဖိန့ၣ် ကဘၣ်အိၣ်ဒီးတၢ်ထဲသိးတုၤသိး, ကညီဖိန့ၣ် ဘၣ်အိၣ်ဒီးတၢ်ဃူတၢ်ဖိး, ကညီဖိန့ၣ် ဘၣ်အိၣ်ဒီးတၢ်ဖီၣ်လိာ်သးစုမၤသကိး. ဘၣ်ဆၣ်သနာ်က့န့ၣ် ယကတဲသု, ခီဖျိလၢ နသုးခိၣ်နီၤ, နသုးခိၣ်အဲၣ်ကွံ တဖီၣ်လိာ်သးစုဘၣ်အဃိသတးဒီး တဲဟးဂီၤတခီဒ့လီၤအဃိသတးဒီး ကဲဝဲတၢ်မၤတံၤမၤသကိးတအိၣ်ဘၣ်. ခီဖျိလၢနသုးခိၣ်အဲၣ်ကွံတၢ်နာ်န့ၣ် သုးက့လွံၢ်ခိၣ်နၢ်တအိၣ်ဘၣ်အဃိသတးန့ၣ်ဒီး ကဲထီၣ်ဝဲဒၣ်နီၤ တၢ်ထီဒါလၢအဝဲဒၣ်ထီဒါဝဲလၢကတီၢ်နၣ်ရံၣ် ခီဖျိလၢအဝဲဒၣ်မ့ၢ်ဖီၣ်လိာ်သးစုန့ၣ် အခိၣ်အနၢ်လၢဒုးအိၣ်ထီၣ်အီၤန့ၣ် ခဲကဒီးတဒိးန့ၢ်ဘၣ်က့ၤဟီၣ်ကဝီၤဒီးတပြၢတပြးဘၣ်တၢ်လၢအနီၢ်ကစၢ်ဘၣ်အဃိသတးန့ၣ်ဒီး ဂဲၤဆၢထၢၣ်ဒီးထီဒါဝဲလီၤ. နီၢ်စကဲမူ ယကတဲနၤနီၤ အဃိသတးန့ၣ် နတဲဝဲဒၣ်လၢနီၤ နဂဲၤဆၢထၢၣ်အိၣ်ဃူဝဲဒၣ်ပှၤလၢအမၤတၢ်မ့ၢ်တၢ်တီန့ၣ်ဘၣ်, ဒီးပှၤတဲဝဲဒၣ်လၢယဂဲၤဆၢထၢၣ်ယကတိၤဟးဂီၤသုးခိၣ်အဲၣ်ကွံန့ၣ် ယအဲၣ်ဒိးတဲသုဒ်အံၤလီၤ. တမ့ၢ်ပတဲဟးဂီၤဘၣ်, သုတဲဟးဂီၤဆိပခိၣ်ပနၢ်, သုတဲဟးဂီၤဆိ ကညီဖီၣ်စုကဝဲၤလီၤ. ပှၤမၤန့ၣ် ပှၤမၤအီၤ ဘှ့ဘှ့ဘှီဘှီ သုဝဲန့ၣ် သုမၤအီၤဒီးသုအိၣ်ယူၤတၢ်လၢတမ့ၢ်တတီဘၣ်အဃိသတးန့ၣ် ပဂဲၤဆၢထၢၣ်ဒီးပထီဒါသုလီၤ. ဒီးသုမ့ၢ်တအဲၣ်ဒိးလၢ ပဂဲၤဆၢထၢၣ်ဒီးပကတိၤဟးဂီၤသုခိၣ်သုနၢ်ဘၣ်, သုမ့ၢ်တအဲၣ်ဒိးလၢပဂဲၤဆၢထၢၣ်ဒီးတဲဖျါတၢ်မ့ၢ်တၢ်တီဘၣ်န့ၣ် မၤအီၤလၢတၢ်မ့ၢ်တၢ်တီ, လဲၤအီၤလၢတၢ်မ့ၢ်တၢ်တီ, လဲၤအီၤလၢတၢ်အဲၣ်တၢ်ကွံ, လဲၤအီၤလၢတၢ်ဃူတၢ်ဖိး, ဒ်သိးသုစံးလီၤသုသးသ့သိးန့ၣ်, ဒ်သိးသုတဲလၢသုထးခိၣ်သ့န့ၣ် သုနီၢ်ကစၢ်စ့ၢ်ကီးန့ၣ် သုဘၣ်မၤထွဲအီၤကဘၣ်သ့. တမ့ၢ်ထဲလၢသုတဲဂ့ၤဒီးသုသး, တမ့ၢ်ထဲလၢသုတဲဒီးလၢသုထးခိၣ်အတၢ်ဂ့ၤဒီး သုမၤထွဲအီၤတသ့ဘၣ်န့ၣ် လ့ၤတက့ၤမၤအီၤဒ်န့ၣ်တဂ့ၤ. သုမၤအီၤဒ်န့ၣ်န့ၣ် အတကြၢးဘၣ်, အတဘၣ်ဘၣ်. အမၤအိၣ်မဲာ်တဲဝဲဒၣ်နီၤ. တၢ်လၢတၢ်ဂ့ၢ်ကီကဲထီၣ်လၢဘျ့ဒိဝဲၢ်သုးက့လွံၢ်ဟီၣ်ကဝီၤန့ၣ် ခိၣ်နၢ်ကဘၣ်ဟဲထီၣ်စ့လီၤ. တမ့ၢ်ဖိလံၤဘၣ်ဟဲထီၣ်စ့ဘၣ်, ဘၣ်ဆၣ်သနာ်က့န့ၣ် သုးခိၣ်သုနၢ်နီၤ တဒိးစ့အသးဘၣ်, တစ့ဝဲဘၣ်အဃိသတးန့ၣ်ဒီး ကဲထီၣ်တၢ်လၢကညီဖိလၢ social media အပူၤန့ၣ် အ့ၣ်လိာ်သးအါထီၣ်နီၤ, ထံၣ်ကမၣ်လိာ်သးအါထီၣ်. မ့မ့ၢ်လၢသုးက့လွံၢ်ဟီၣ်ကဝီၤခိၣ်နၢ်သ့ၣ်တဖၣ်န့ၣ် ဟဲထီၣ်စ့ဝဲလီၤ, ဟဲထီၣ်တဲတၢ်မ့ၢ်တၢ်တီလီၤ. မ့မ့ၢ်လၢသုဝဲသုးခိၣ်သုနၢ်ဟါန့ၣ်နီၤ တီခိၣ်ရိၣ်မဲတၢ်မနုၤလဲၣ်ဒုးယတသ့ၣ်ညါဘၣ်, အတၢ်ဖံးတၢ်မၤအါမနုၤလဲၣ်ဒုးယတသ့ၣ်ညါဘၣ်နီၤ. အဃိန့ၣ် နီၢ်စကဲမူ နတၢ်စံးတၢ်ကတိၤလၢနကဒုးဒွဲၣ်ယၤမ့ၢ်ဂ့ၤ, နကတဲဟးဂီၤတၢ်မ့ၢ်ဂ့ၤန့ၣ် တရံးကွၢ်လၢက့ၤ တၢ်ခဲလၢာ်သ့ၣ်တဖၣ်မ့ၢ်ဝံၤမးတဲအီၤနီၤ, ယကလဲၤပိာ်ဆဲးကဒါအကလုၢ်ဒံးနီၤ, ကနၣ် ပကဘၣ်ထီဒါလီၤ. ယလဲၤဟဲ ယဟဲတဲဒၣ်ဘၣ်ဃးဒီးထံရူၢ်ကီၢ်သဲးတခါအံၤန့ၣ် တမ့ၢ်ထဲလၢ အဝဲဒၣ်ပှၤမၢယၤဘၣ်, ပှၤတမၢယၤနီတဂၤဂၤဘၣ်, ယကစၢ်သးအိၣ်မးလီၤ. ဒ်သိးယၤလီၤ, ယဂဲၤဆၢထၢၣ်သီသီနာ်က့နီၤ, ပှၤတဘၣ်မၢယၤနီတဂၤဂၤဘၣ်, ယဂဲၤဆၢထၢၣ်သီသီအဃိနာ်က့ ပှၤတဘၣ်မၢယၤနီတဂၤဂၤဘၣ်, ယဂဲၤဆၢထၢၣ်ထီဒါဝဲဒၣ်ဒူဒူလီၤ, ယဂဲၤဆၢထၢၣ်လၢသုးခိၣ်အဲၣ်ကွံအဂီၢ်န့ၣ် ဖဲသီသီအဃိန့ၣ်နၤဧၢ, ယတဲနၤ, ဂံၢ်ဖိဘါဖိဆူၣ် ယထုးတၢ်မၤစၢၤ, ဟးဃုထုးနၤတၢ်မၤစၢၤ, ယဟးဃုဃ့နၤတၢ်မၤစၢၤ, ဒ်သိးဒီးကဂဲၤဆၢထၢၣ်ထီဒါပယီၤသုးမီၤစိရိၤန့ၣ် ယမၤယၤတဲာ်တဲာ်ပျဲပျဲလီၤ, ပှၤတဘၣ်ကိးယၤဘၣ်နီၤ, ယဆဲးကျၢဒီးယဲလီၤလၢသုးခိၣ်အဲၣ်ကွံအအိၣ်န့ၣ် ယဆဲးဒီးယဲလၢယနီၢ်ကစၢ်လီၤ, ယဆဲးသံကွၢ်တၢ်ဂ့ၢ်တၢ်ကျိၤလၢယနီၢ်ကစၢ်လီၤ, ဝံၤဒီးယဂဲၤဆၢထၢၣ်အိၣ်ဃူလၢယနီၢ်ကစၢ်လီၤ, အဝဲန့ၣ် အတဘၣ်ကိးယၤဘၣ်, အတဘၣ်မၢယၤဘၣ်, ဘၣ်ဆၣ်သနာ်က့န့ၣ် တုၤမ့ၢ် ကျိပျီၢ်န့ၣ် ခွဲးက့ၤအသးလၢပပှၤကလုာ်ကဒဲဒဲဘၣ်ဒုန့ၣ် ယထုးဝံၤယသးဒီး ယတီၢ်သ့ၣ်ဖးဝံၤယသးလီၤနီၤ. အဃိဒၣ်န့ၣ် ယတဲနၤလၢ ပှၤလၢအသးအိၣ်အပှၤကလုာ်န့ၣ် ပှၤတဂၤမးတဘၣ်ကိးဘၣ်. ပှၤလၢအသးအိၣ်က့ၤဟ့ၣ်လီၤသးလၢ တၢ်မဲာ်ညါလၢက့ၤဖီၣ်ဒီးစုကဝဲၤန့ၣ် ခိၣ်နၢ်တဂၤမးတဘၣ်ကိးဆူၣ်ဘၣ်. သုဝဲသုးခိၣ်သုနၢ် KTLA န့ၣ် ကိးဆူၣ်မညီလၢသုးခဲခဲအံၤန့ၣ် သုသ့ၣ်ညါလီၤသုသး. နလဲၤကွၢ်ကဒါက့ၤ ယပာ်လီၤဝဲဒၣ်တၢ်ကစီၣ်တခါလၢကမျၢၢ်ဖိအတၢ်ပာ်ဖျါန့ၣ်နီၤ. အဝဲန့ၣ်မ့ၢ်ဝံၤမးအီဒီးနကိာ်ပူၤနီၤ. တမ့ၢ်ထဲနတဲဂ့ၤတၢ်တခီဒ့တဂ့ၤ, ဒ်နတဲနဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် မၤအီၤဒ်န့ၣ်, တမ့ၢ်ဂဲၤဆၢထၢၣ်အိၣ်ထဲဒၣ် KTLA တခီဒ့တဂ့ၤနီၤ. ယ risk နီၤ, ထဲလဲၣ်န့ၣ် ယကစၢ်သ့ၣ်ညါလီၤ. အဃိန့ၣ် တၢ်တဲလၢယတတဲဘၣ်န့ၣ် ယပာ်ယဃာ်လၢယသးပူၤ ဖးယံာ်လံ. နတပာ်ကဒါက့ၤဒီးသဲ ဆူမဲာ်ညါဒီး တုၤလၢတၢ်သဘျ့နံၣ်လီၤ. န KTLA အခိၣ်ဒိဝဲဒၣ် ဆူမဲာ်ညါ 2 နံၣ်ကဒုးနံၣ်က့ၤကီၢ်သူလ့ၤမ့ၢ်ဧါ, ကဒုးနံၣ်က့ၤတၢ်သဘျ့မ့ၢ်ဧါ, 2 နံၣ်တုၤလံ, 2 နံၣ်တုၤလံ ယတထံၣ်ဘၣ်လၢဒၣ်နီၤ ပပှၤကလုာ်ပပှၤကညီအိၣ်မူအိၣ်ခုၣ်ဘၣ်ဒံးဘၣ်နီၤ. ယထံၣ်ဘၣ်အါလၢ ပပှၤကလုာ်ပပှၤကညီဘၣ်ဃ့ၢ်မှံဟးဖျိးအါထီၣ်လီၤနီၤ. ဒီးဖဲမဟါကန့ၣ် ယဒိးန့ၢ်ဘၣ်စ့ၢ်ကီးတၢ်ဂ့ၢ်တၢ်ကျိၤဘၣ်ဃးလၢနီၤ ပယီၤသုးဟဲထီၣ်ဒီးပယီၤသုးခးလီၤကဒါက့ၤဒီးယပှၤကလုာ်ကဒီးလီၤ. တၢ်တခါန့ၣ် ပတတဲဃုာ်ဖဲဖဲအံၤဘၣ်, ယကတဲက့ၤလၢညါတဘၣ်နီၤ. ဘၣ်မနုၤလဲၣ် ယကပာ်လီၤဒီး video file နာ်က့ video file န့ၣ် ယပာ်လီၤလၢ YouTube ပူၤဝံၤလံနီၤ, လၢအဝဲပယီၤသုးဟဲခးလီၤတၢ်န့ၣ် အဝဲယကခးလီၤဆိလၢ အဝဲနီၢ်စကဲမူတဂၤဘၣ်ဒံးနီၤ. အဃိန့ၣ် နီၢ်စကဲမူတဲဒၣ်ဝံၤတလိၤဘၣ်အဃိန့ၣ် ပဖံးဒီးပလိၤဒၣ်က့ၤနီၤ. ဘၣ်မနုၤအဃိလဲၣ် ပဝဲလၢပဂဲၤဆၢထၢၣ်ဒီး တဲကဒါလၢပပှၤကလုာ်အဂီၢ်ဝဲန့ၣ် ခီဖျိလၢနီၤ ပတူၢ်တန့ၢ်ဘၣ်, ခီဖျိလၢပပှၤကလုာ်ပပှၤကညီန့ၣ် ဘၣ်ကီဘၣ်ခဲ, ဘၣ်နးဘၣ်ဖှီၣ်, ဘၣ်တၢ်ဆီၣ်တံၢ်မၤနၢၤအါတလၢလံအဃိသတးဒီး ပဂဲၤဆၢထၢၣ်ဒီးပထီဒါဝဲဒၣ် ခိၣ်နၢ်သ့ၣ်တဖၣ်လၢ အတမၤတၢ်လၢအပှၤကလုာ်အဂီၢ်ဘၣ်နီၤ. ဝဲန့ၣ် အဃိတၢ်န့ၣ် ယအဲၣ်ဒိးတဲဝဲနီၢ်စကဲမူဒ်အံၤ, နီၢ်စကဲမူ, နမ့မ့ၢ်ပိာ်မုၣ်တဂၤလၢအိၣ်ဒီးတၢ်ကူၣ်သ့, နမ့မ့ၢ်ပိာ်မုၣ်တဂၤအိၣ်ဒီးတၢ်သးဆး, နမ့မ့ၢ်ပိာ်မုၣ်တဂၤလၢအိၣ်ဒီး တၢ်ထဲသိးတုၤသိးလၢတၢ်ကူၣ်သ့အဖီခိၣ်န့ၣ် နတမ့ၢ်ပှၤလၢအကတိၤတၢ်ဒ်အံၤဘၣ်နီၤ. အဃိတၢ်န့ၣ်ဒီး ယအဲၣ်ဒိးသိၣ်က့ၤသီက့ၤနၤ, ဒီးယအဲၣ်ဒိးတဲပၠးက့ၤနၤလၢ နတၢ်မၤလၢနတဲလီၤနသး နတဲဂ့ၤနသးလၢနဂဲၤဆၢထၢၣ်အိၣ်ဝဲလၢတၢ်မ့ၢ်တၢ်တီန့ၣ်နီၤ, က့ၤကနၣ်က့ၤ ဒီးဆိကမိၣ်ဒီးပဲာ်ထံနီၤဖးက့ၤအီၤမ့ၢ်ကၠီဒီး, ဒီးက့ၤ record က့ၤနီၤ, တၢ်လၢယဟ့ၣ်လီၤတၢ်ကစီၣ်လၢ 2021 အဘၢၣ်စၢၤန့ၣ်ဒီး တုၤလီၤလၢ 2023 ဝံၤန့ၣ် က့ၤ record က့ၤခဲလၢာ် လၢ YouTube ပူၤမ့ၢ်ဂ့ၤ ခဲလၢာ်ခီဆ့နီၤ, ယဆိကမိၣ်ညီတလိၣ်ယဆၢန့ၢ်နၤဘၣ်နီၤ, အါထီၣ်စှၤဂၤဒု နကကွၢ်ဘၣ်လီၤ နကထံၣ်ဘၣ်လီၤ. အဃိတၢ်န့ၣ် ဆိကမိၣ်အီၤဒီး ပဲာ်ထံနီၤဖးအီၤဒီး ကတိၤတၢ်ကတိၤန့ၣ် ကတိၤအီၤမ့ၢ်သ့လၢပပှၤကလုာ်အဂီၢ်, ကတိၤတၢ်ဃူတၢ်ဖိးမ့ၢ်တသ့ဘၣ်န့ၣ် တလိၣ်ကတိၤလီၤဖှိၣ်တၢ်ဘၣ်. အဝဲန့ၣ်မ့ၢ်တၢ်ဒုးသ့ၣ်ညါစ့ၢ်ကီးနၤ. အဃိန့ၣ် ယမ့ၢ်တတဲဘၣ်န့ၣ်ဒီး ပှၤတတဲနီတဂၤဘၣ်. ပှၤကထံၣ်ကထဲလၢ KTLA အၢသံဃိၣ် နမ့ၢ်တတဲဘၣ်န့ၣ် ပှၤတတဲနီတဂၤဘၣ် နတဲ ပှၤကထံၣ်ထဲ KTLA အၢသံ အၢသီဒီးပသီသီလီၤမ့ၢ်ဧါ. ယကတဲနၤနီၤ, တလိၣ်နနီၢ်ကစၢ်န့ၣ်နီၤ နဟဲတဲဒၣ်ဒံးဘၣ်, ထဲဒၣ်န KTLA အပှၤဒိၣ်ဂဲၤဆၢထၢၣ်ကတိၤထီဒါတၢ်န့ၣ် ယတဲနၤ social media ပူၤန့ၣ်နီၤ, ခိၣ်နၢ်သ့ၣ်တဖၣ်န့ၣ် အနၢ်ပူၤလ့လၢာ်လံ ယတဲနၤ. တမ့ၢ်ထဲလၢနဂဲၤဆၢထၢၣ်ဒီး နဂဲၤဆၢထၢၣ်အိၣ်ဃူ KTLA ဒီး KTLA ကဒိးန့ၢ်တၢ်မုာ်တၢ်ခုၣ်န့ၣ်တမ့ၢ်ဘၣ်နီၤ. KTLA ဆိၣ်ဘၣ်စၢၤတၢ်လၢညါလံလံ, လၢဂဲၤဆၢထၢၣ်သီသီခိၣ်န့ၣ်လံ, တဲဟးဂီၤတၢ်လၢဂဲၤဆၢထၢၣ်သီသီခိၣ်န့ၣ် ပာ်ဒၣ်ယၤဒံး, ယဂဲၤဆၢထၢၣ်တဲဆါခိၣ်နၢ်န့ၣ်မး, ယအိၣ်ဝဲဒၣ်လၢ KTLA အပူၤခါန့ၣ် ဂဲၤဆၢထၢၣ်တဲဆါခိၣ်နၢ်လဲၤလီၤ. ခဲခဲအံၤန့ၣ် ပှၤလၢကဲ KTLA အပှၤဟဲက့ၤကဒါက့ၤလၢတၢ်မ့ၢ်တၢ်တီန့ၣ်ဒီဒူၣ်နီၤ, နတထံၣ်ဘၣ်. အဃိန့ၣ် နတဘၣ်ဆိကမိၣ်လၢပှၤကတဲဟးဂီၤဝဲဒၣ်န KTLA တဂ့ၤ, န KTLA န့ၣ် ပှၤတဲဟးဂီၤတသ့ဘၣ်, ပှၤတဲဟးဂီၤတန့ၢ်ဘၣ်. အပှၤအိၣ်အါ, ခီဖျိလၢအဝဲသ့ၣ်န့ၣ်နီၤ, အဝဲသ့ၣ်န့ၢ်ဘၣ်တၢ်လၤကပီၤ, န့ၢ်ဘၣ်ခၢၣ်, န့ၢ်ဘၣ်ဆၣ်, တမၤနာ်က့တၢ်ပၢၢ်ဆၢနီတသီဘၣ်, တထံၣ်ဘၣ်ကျိဘၣ်နီတခီခီဘၣ်, တလဲၤပူၤလဲၤဘၣ်နီၤ, တၢ်ပၢၢ်ဆၢအထူၣ်နီတဘိဘိဘၣ် ဘၣ်ဆၣ်သနာ်က့န့ၣ် န့ၢ်ဘၣ်တၢ်လၤကပီၤလီၤ. လဲၤဒီးပှၤပိာ်မုၣ်လၢအိၣ်လၢထံချၢကီၢ်ချၢန့ၣ်နီၤ, တမၤဘၣ်တၢ်ပၢၢ်ဆၢတၢ်ဖံးတၢ်မၤဘၣ်, တမၤလိဘၣ်တၢ်ပၢၢ်ဆၢအကၠိဘၣ်ဆၣ်သနာ်က့န့ၣ်နီၤ, န့ၢ်ဘၣ်တၢ်ဆၣ်ဆၣ်တပီၤဆၣ်ခံပီၤအိၣ်လီၤ. အဃိန့ၣ်ဆိကမိၣ်နီၤ, အဃိတၢ်န့ၣ်ဒီးနီၤ ပဝဲဒၣ်ပတလိၣ်ဘၣ်ဆၣ်ဘၣ်, ပတလိၣ်ဘၣ်ဆၣ်ခံပီၤသၢပီၤဘၣ်. ဘၣ်မနုၤလဲၣ် ပှၤလၢကဲတၢ်ပၢၢ်ဆၢနီၢ်နီၢ်စဲးစဲးန့ၣ်နီၤ, အဝဲသ့ၣ်မၤလၢတၢ်ပၢၢ်ဆၢပူၤန့ၣ် ကလိကကဲဘၣ်ခိၣ်နၢ်တဂၤန့ၣ်နီၤ, ဘၣ်မၤဝဲအဂ့ၢ်လၢအဂ့ၤအိၣ်နီၤ, ဖျါဒၣ်မးနီၤ, ကဲဘၣ်နီၤ ခိၣ်နၢ်လီၤ. ကတီၢ်နၣ်ရံၣ်ခဲအံၤ မ့မ့ၢ် KTLA ဒုး သူၣ်လီၤအသးဝးဝးဒုး, တလိၣ်ဘၣ်နလဲၤဖီၣ်ဒီးကျိဘၣ်, တလိၣ်ဘၣ်နလဲၤထီၣ်ခးပယီၤနီတဘျီဘၣ်, တလိၣ်ဘၣ်နဟ့ၣ်လီၤနသးလၢဒုၣ်ဒါအစုပူၤလၢနလဲၤထီၣ်ခးဝဲဒၣ်ဒုၣ်ဒါနီတဘျီဘၣ်ဒုး, နန့ၢ်ဘၣ်တၢ်ရဲၣ်တၢ်လၤကပီၤလီၤ. ထဲနဂဲၤဆၢထၢၣ်ကတိၤတၢ်ဒီးနအိၣ်ဃူဝဲအဝဲသ့ၣ်န့ၣ်နီၤ, နန့ၢ်ဘၣ်တၢ်လၤကပီၤလီၤနီၤ, အဝဲန့ၣ်သ့ၣ်ညါလီၤသးနီၤ. ကဲ, လဲၤလၢသီ ပှၤကထံၣ်ထဲလၢ သုးရ့ၣ် 10 န့ၣ်အဂ့ၤလီၤ, တူၢ်လိာ်တသ့ဘၣ်. ထွံၣ်မ့ၢ်တၢ်တဒုလဲၣ် လၢအိၣ်ယူၤလၢတဲဝဲလၢ KTLA သုးရ့ၣ် 10 ဂ့ၤဂ့ၤဂ့ၤန့ၣ်နီၤ, မတၤတဂၤမးတဟဲတဲဂ့ၤသုးရ့ၣ် 10 ဘၣ်, မတၤတဂၤမးတထံၣ်ဂ့ၤသုးရ့ၣ် 10 ဒ်သိးနတၢ်ကတိၤဘၣ်, ယကတဲနၤနီၤ. ပှၤတဲဟးဂီၤဝဲသုးရ့ၣ် 10 န့ၣ် န KTLA သ့ၣ်တဖၣ်န့ၣ် တဲမးတဲ, တဲမးတဲ, ယီၤတံၢ်မးယီၤတံၢ်, ယီၤတံၢ်မးယီၤတံၢ်, ထူတံၢ်မးထူတံၢ်န့ၣ် ပာ်ဃုာ်က့ၤဒီးနၤတဂၤဒ်ခဲခဲအံၤန့ၣ် ယတူၢ်လိာ်အီၤတသ့ဘၣ် လၢနတၢ်စံးတၢ်ကတိၤအံၤ လၢနတဲတၢ်ဒ်အံၤန့ၣ်နီၤ, ယတူၢ်လိာ်အီၤတသ့ဘၣ်, ယတူၢ်လိာ်အီၤတသ့ဘၣ်, ယသးအဲၣ်ဒိးတဲနၤန့ၣ်နီၤ, သုးရ့ၣ် 10 န့ၣ် နမ့ၢ်နၢ်ဟူလၢပှၤတဲဂ့ၤန့ၣ်နီၤ, ယဒိးလီၤန့ၢ်နၤယကိာ်အံၤ, ဟဲကိး, ယဒိးလီၤန့ၢ်နၤယကိာ်လီၤ ဟဲကိးနီၤ, ဟဲကိး ယဒိးလီၤန့ၢ်နၤယကိာ်လီၤ. အါတစှၤန့ၣ် ပှၤမ့ၢ်တဲဂ့ၤ KTLA န့ၣ်နီၤ, အဝဲန့ၣ်ခီဒ်န့ၣ် နအၢၣ်လီၤနသးဘူၣ်ဧါ, လၢပှၤတဲအၢထဲဒၣ် KTLA ပှၤတဲအၢ KTLA န့ၣ် နအၢၣ်လီၤနသးဘူၣ်ဧါ, လၢနဒိးကိးလီၤနကိာ်န့ၣ် နက့ၤကွၢ်စၢ်ကွၢ်ထံထံ ပှၤတဲအၢဝဲဒၣ်သုးရ့ၣ် 10 မး, ပှၤတဲအၢဝဲဒၣ် KTLA အါလဲၣ်န့ၣ် ပှၤတဲဆိန့ၣ်မတၤလဲၣ် နက့ၤကွၢ်နီၤ. အဃိန့ၣ် ယတူၢ်လိာ်အီၤတသ့ကဘၣ် ယဆ့က့ၤနီၤ ခဲခဲအံၤဒုးနီၤ, ဂဲၤဆၢထၢၣ်လိၤလိၤလၢသုးက့လွံၢ်ဟီၣ်ကဝီၤ လၢတၢ်မ့ၢ်တၢ်တီအကြူၣ်, တၢ်မ့ၢ်တၢ်တီအကြူၣ် လၢပှၤတထံၣ်ဒီးဃုသ့ၣ်ညါတၢ်မ့ၢ်တၢ်တီဘၣ်ဒီး ပှၤပဲာ်အၢပဲာ်သီန့ၣ်နီၤ, ယဂဲၤဆၢထၢၣ်ဝဲဒၣ်လၢအခုၣ်စးဒူဒူလိၤလိၤလီၤ. ထီဒါဃီ, တဲဟးဂီၤခီနီၤ, ယကထီဒါက့ၤသုလီၤ. အဃိတၢ်န့ၣ် မ့ၢ်စ့ၢ်ကီးနီၤ, ယတၢ်ဒုးသ့ၣ်ညါလီၤနၤလီၤ. နဒုးနဟဲလၢသုးက့အဂၤဒုး ယဆိကမိၣ်ဒုး နဂံၢ်နဘါကဆူၣ်န့ၢ်ယၤတကဲး, မ့မ့ၢ်ယဲဒုး ယဟဲထဲသုးက့လွံၢ်တပၤလီၤဒုးနီၤ ယဂံၢ်ယဘါကစှၤဘၣ်ဆၣ်သနာ်က့ဒီး ယတပျံၤကီးပှၤလၢအဂံၢ်အဘါအါဒ်သိးဒီးနၤကီးဘၣ်နီၤ. နဒုးနပှၤအိၣ်ဒီဒူၣ် ယဲစ့ၢ်ကီးန့ၣ်နီၤ တၢ်မ့ၢ်တၢ်တီအိၣ်ဒီဒူၣ်လီၤနီၤ. အဝဲန့ၣ် ပြၢလၢပှၤအါတဂၤဒီးတၢ်မ့ၢ်တၢ်တီအါတဂၤလီၤနီၤ. ဘၣ်မနုၤအဃိသတးလဲၣ်, တမ့ၢ်တတီဘၣ်. တၢ်လၢတမ့ၢ်တတီဘၣ်န့ၣ် ပမ့ၢ်တတဲဘၣ်န့ၣ် ပကဲထီၣ်ပှၤကညီတဂၤန့ၣ် ပလုၢ်ပပှ့ၤတအိၣ်ဘၣ်. စကဲမူယကတဲနၤနီၤ, တၢ်လၢနဂဲၤဆၢထၢၣ်ထီဒါခဲခဲအံၤန့ၣ်နီၤ, တၢ်မ့ၢ်တၢ်တီတအိၣ်ဘၣ်, တၢ်လံၣ်တၢ်လီတအိၣ်ဘၣ်, နတူၢ်လိာ်အီၤတသ့ဘၣ်. တၢ်လၢပှၤကညီတဂၤတဲဒၣ်န့ၣ် တၢ်မ့ၢ်တၢ်တီမ့ၢ်တအိၣ်ဘၣ်န့ၣ် အလုၢ်အပှ့ၤတအိၣ်ဘၣ်. လီၤတံၢ်လီၤ. လီၤတံၢ်လီၤနီၤ. အဃိန့ၣ် တလီၤဆီဒီးနက့ၤတဲလီၤက့ၤနီၤ နခိၣ်နနၢ်ဘၣ်. တလီၤဆီဒီးနက့ၤတဲက့ၤနီၤ နက့ၤသိၣ်က့ၤသီက့ၤနခိၣ်နနၢ်ဘၣ်. နခိၣ်နနၢ် KTLA ကရၢထီၣ်ဆံသုးက့လွံၢ်ဟီၣ်ကဝီၤအံၤန့ၣ် တဲဒၣ်တၢ်မ့ၢ်တၢ်တီအိၣ်ပှ့ၤတအိၣ်လံလဲၣ်, တဲဒၣ်တၢ်မ့ၢ်တၢ်တီအိၣ်ပှ့ၤဘီလံလဲၣ်နီၤ. အလုၢ်အပှ့ၤတအိၣ်ဘၣ်. ထဲဒၣ်ဂဲၤဆၢထၢၣ်ဒီးကိးစ့ၢ်ကီးဝဲဒၣ်နီၤ ကညီဖီၣ်စုကဝဲၤလၢ social media အပူၤ ခိၣ်နၢ်မတၤတဂၤဂဲၤဆၢထၢၣ်တဲအတၢ်အီၣ်တၢ်သးနါပှၢ်ယယအံၤ တဲလီၤတၢ်ဒူဒူခဲခဲနီၤ. တမ့ၢ်ခိၣ်နၢ်ဘၣ် ယတဲနၤ, တၢ်န့ၣ်တကိးသးလၢခိၣ်နၢ်ဘၣ် စကဲမူ, တၢ်လၢခိၣ်နၢ်န့ၣ် ဘၣ်အိၣ်ဒီးအလုၢ်အပှ့ၤနီၤ. နကဲဒၣ်ခိၣ်နၢ်တဂၤ နဂဲၤဆၢထၢၣ်လၢ social media အပူၤ မၢနပျးနသးနါပှၢ် နပျးလီၤနကၠိနကမီၤလၢ တၢ်ကၠိတၢ်ကမီၤလၢပှၤခးနၤတနၢၤဘၣ်နအိၣ်ဒီးနီၤ, ပဝဲ နသကိးသ့ၣ်တဖၣ်န့ၣ် ခိၣ်နၢ်န့ၣ်တစွၣ်ယါန့ၣ်ဘၣ်နီၤ. တၢ်လၢပှၤကဲခိၣ်နၢ်လၢအိၣ်ဒီးတၢ်ကူၣ်သ့န့ၣ် တစွၣ်ယါန့ၣ်ဘၣ်. တစွၣ်ဒ်သိးဒီးနၤဘၣ်နီၤ. တဲမၤရှဲရှဲလီၤ တစွၣ်ဒ်သိးဒီးနၤဘၣ်. နန့ၢ်ဘၣ်နခိၣ်နနၢ်စွၣ်ဒီးနစွၣ်ပိာ်အခံဒုနီၤ. ဒ်သိးမညီတဲသးန့ၣ်ဒီး အဝဲန့ၣ်ခီဒ်န့ၣ် နန့ၢ်ဘၣ်တၢ်မၤလိဖဲန့ၣ်လီၤ. ပဝဲဒုနီၤ ပတူၢ်လိာ်အီၤတသ့ဘၣ်နီၤ. နဘၣ်သးနလုၢ်နပှ့ၤအိၣ်န့ၣ် နဘၣ်တဲတၢ်တီတၢ်လိၤ. ယဲခဲခဲန့ၣ် ယဟဲတဲတၢ်တီတၢ်လိၤလီၤ. နဘၣ်သးနလုၢ်နပှ့ၤအိၣ် နဘၣ်တဲတၢ်တီတၢ်လိၤ right လီၤ လီၤတံၢ်နီၤ. အဝဲန့ၣ်ခီဒ်န့ၣ်နီၤ ပကပြၢလီၤ မ့ၢ်က့ၤယဲန့ၣ်နီၤ နမ့ၢ်တဲတၢ်တီတၢ်လိၤန့ၣ်နီၤ KTLA သုးက့လွံၢ်န့ၣ် မ့ၢ်တဲတၢ်တီတၢ်လိၤ, အဝဲသ့ၣ်မ့ၢ်မၤနၢၤတၢ်လၢသုးက့လွံၢ်ပူၤလၢတဲတၢ်တီတၢ်လိၤန့ၣ်, ယကဟ့ၣ်လီၤယသးသမူ, ယကမၢနခးသံယၤလီၤ. သနာ်က့န့ၣ် ယပှၤကလုာ်ယပှၤကညီ သုးက့လွံၢ်ဟီၣ်ကဝီၤခိၣ်နၢ်သ့ၣ်တဖၣ် မ့ၢ်တဲတၢ်တီတၢ်လိၤန့ၣ်, အဝဲန့ၣ်ခီဒ့န့ၣ် နနီၢ်ကစၢ်ဒၣ်နဲန့ၣ် နကဘၣ်ဃ့ကညးက့ၤ ခိၣ်နၢ်ကိးဂၤဒဲး, စးလၢအဒိၣ်တုၤလၢအဆး, နမၤဘူၣ်ဧါ, နမၤဘူၣ်ဧါ. နမၤမ့ၢ်ဘူၣ်န့ၣ် ဒ်သိးနတဲယၤန့ၣ် စ့ထိလီၤလဲၤမး, စ့ထိလီၤလဲၤမး လၢနၤဒီးယၤခံဂၤဘၣ်က့ၤ, စ့ထိလီၤလဲၤမး, ပှၤလၢအတၢ်မ့ၢ်တၢ်တီနုၤတဂၤန့ၣ် ကမၤနၢၤတၢ်လီၤ. ယမ့ၢ်ဃၣ်န့ၣ် ယကဟ့ၣ်နၤယသးသမူ, အဝဲန့ၣ်နီၤ, မ့ၢ်ယတၢ်အုၣ်လီၤယသးဒီးနၤလီၤ. ဘၣ်မနုၤဃိလၢယအုၣ်လီၤယသးဒူဒူဘူၣ်လဲၣ်. ယမ့ၢ်တသ့ၣ်ညါသးလီၤတံၢ်ဘၣ်, ယမ့ၢ်တထံၣ်ဘၣ်သဲသ့အလၤထၣ်ဘၣ်န့ၣ် ယအုၣ်လီၤယသးဒီး ယအုၣ်ကီၤယသးတဘူၣ်ဘၣ်, ယအုၣ်ကီၤယသးဘူၣ်, ယအုၣ်ကီၤယသးဘူၣ်ဒူဒူလီၤ. ဘၣ်မနုၤဃိလၢယအုၣ်ကီၤယသးဒူဒူလဲၣ်နီၤ. လၢဒၣ်န KTLA ကရၢထီၣ်ဆ့ နဟးမၤသံမၤဝီကမျၢၢ်ဒီးထံဖိကီၢ်ဖိန့ၣ် တမ့ၢ်တဂၤခံဂၤလၢၤဘၣ်. လၢာ်ဒီး နသုးခိၣ်အဲၣ်ကွံန့ၣ် မၤသံဘၣ်လၢာ်လၢယဖးသ့ၣ်ညါ, လၢယဂဲၤဆၢထၢၣ်အိၣ်ဃူအဆၢကတီၢ်အခါန့ၣ် ယတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်. အမၤသံလၢာ်လၢယမွဲအဝၤညါနီၤ, တၢ်ကမၣ်တအိၣ်ဘၣ်. အတဲဝဲလၢပယီၤထီလၢယံၤဒီးအမၤသံဝဲ, အဃိန့ၣ်သ့ၣ်ညါလီၤနသး, နဲနဆွေနမျိုးတသံဃုာ်လၢသုးခိၣ်အဲၣ်ကွံမၤသံအကျါဘၣ်ဒီး နတၢ်လဲၤခီဖျိတအိၣ်ဘၣ်, နတၢ်တူၢ်ဘၣ်တအိၣ်ဘၣ်ဘၣ်. အဃိန့ၣ်သ့ၣ်ညါလီၤသး, ဖိမါဘၣ်အိၣ်တ့ၢ်မုၢ်ကမဲတုၤမုၢ်ဆါတနံၤဝံၤအံၤလီၤ, သ့ၣ်ညါလီၤနသးနီၤ. အဃိတတၢ်န့ၣ် နမ့ၢ်တသ့ၣ်ညါတၢ်လီၤတံၢ်လီၤဆဲးဘၣ်န့ၣ် နတဘၣ်ဟဲတဲတရီတပါစ့ၢ်ကီး, ပှၤတဲလီၤတၢ်မ့ၢ်တၢ်တီဘၣ်နီၤ. ယဲစ့ၢ်ကီးယတဲဒၣ်လၢပတိၢ်နၣ်ရံၣ် ယတဲတၢ်မ့ၢ်တၢ်တီလီၤ. ယတတဲတၢ်လံၣ်တၢ်လီဘၣ်, ယတဲဒၣ်ဒူဒူဘူၣ်ခီဖျိလၢ ယသ့ၣ်ညါတၢ်မ့ၢ်တၢ်တီအဃိတတၢ်န့ၣ်လီၤနီၤ. ပှၤတကလုာ်လၢအဂဲၤဆၢထၢၣ်ထီဒါဒီးတဲဟးဂီၤခိၣ်နၢ်သုးက့လွံၢ်ဟီၣ်ကဝီၤဒီး တဲတရီတပါက့ၤဝဲလၢအပူၤကွံာ်သ့ၣ်ဧါ တၢ်ဖဲလဲၣ်ဖဲလဲၣ်သ့ၣ်ဧါန့ၣ် တၢ်တလီၤဆီလိာ်သးဘၣ်. မ့ၢ်ဘၣ်ကွၢ်န့ၣ် သုးခိၣ်အဲၣ်ကွံစ့ၢ်ကီးန့ၣ် မ့ၢ်ပှၤဒ်န့ၣ်လီၤ. တၢ်လၢထွံၣ်လံာ်ပူၤဒီးဆီခံပူၤန့ၣ် တပူၤဃီလီၤ. အဃိတတၢ်န့ၣ်နီၤ, ကဲနစကဲမူလဲၤကဒီး ပှၤကညီတနီၤနီၤန့ၣ် အဝဲဟဲသံကွၢ်ယၤဒ်အံၤ, နီၢ်ကၠီ, ဒ်မုၢ်ဟဲကိးယၤ, ပှၤငါနၤထဲလဲၣ်တဲ့, ကျမရဲ့လူမျိုးအတွက်ဆိုရင် ယကတဲနၤ, ပှၤဟဲသံကွၢ်နၤ ယဲယန့ၣ် စှၤဒံးဟီဒံး, ယဲဒၣ်န့ၣ်မ့ၢ် ပှၤဟဲသံကွၢ်ယၤန့ၣ်မး, နအိၣ်ဖဲလဲၣ်, နအီၣ်ဘၣ်လါလဲဆံးအါလဲၣ်, NCA ခိၣ်နၢ်ငါလီၤနၤ နအီၣ်တလါဆံးအါလဲၣ်, နသ့ၣ်ညါ န KTLA ဟဲသံကွၢ်ယၤယၤန့ၣ်နီၤ. ယဲဒၣ်န့ၣ် ခိၣ်နၢ်တဘၣ်ငါယၤဘၣ်, ခိၣ်နၢ်တဘၣ်ကိးယၤဘၣ်, နာ်က့န့ၣ် ယမ့ၢ်ဘၣ်တဲန့ၣ် လၢန KTLA အကျါန့ၣ် ဟဲကိးယၤဟီ, ဟဲကိးယၤလၢမၢယတဲဆါက့ၤခိၣ်နၢ်, ဟဲကိးယၤလၢနၢလၢအတၢ်ကရၢကရိပူၤ လၢမၢကတိၤဒုးဒွဲၣ်က့ၤ သုးက့လွံၢ်ခိၣ်နၢ်သ့ၣ်တဖၣ် မၢဂဲၤဆၢထၢၣ်အိၣ်ဃူဝဲတခီဒ်န့ၣ် အဝဲန့ၣ် လၢန KTLA န့ၣ်ဟဲကိး, မ့မ့ၢ်လၢခိၣ်နၢ်သုးက့လွံၢ်ဒီး တဘၣ်ကိးယၤနီတဂၤဂၤဘၣ်, မ့မ့ၢ်လၢန KTLA အပှၤဒီး ဟဲကိးမးဝဲန့ၣ် တၢ်မ့ၢ်တၢ်တီလီၤ. ယမ့ၢ်တဲကတိၤကဘျံးကဘျၣ်ဒၣ်န့ၣ် သံဒီးဝဲလၢဂီၤလၢဟါဝံၤနီၤ, ယမ့ၢ်တဲတၢ်မ့ၢ်တၢ်တီလၢ KTLA အပှၤဟဲကိးယၤလၢ မ့ၢ်ယဂဲၤဆၢထၢၣ်ကတိၤထီဒါတၢ်တခီဒ် တဲတၢ်တခီဒ်န့ၣ် မ့မ့ၢ်ဒၣ်န့ၣ် အဝဲန့ၣ် တၢ်အၢကလဲၤပူၤဒီးဝဲယၤ, နာ်က့န့ၣ် သုမ့ၢ်တဲလၢယကတိၤကဘျံးကဘျၣ်ဒီး ပှၤလၢအတဲလိာ်သးလၢမ့ၢ်တဟဲကိးဘၣ်န့ၣ် တၢ်ဆိၣ်အၢကဘၣ်ဒီးဝဲအဝဲသ့ၣ်န့ၣ်နီၤ, အဝဲန့ၣ်န့ၣ် မ့ၢ်ယတၢ်ဆိၣ်လီၤယသးလီၤ. ခဲခဲန့ၣ် ပမၤတၢ်ခဲအံၤန့ၣ် ပကဘၣ်မၤပျးပျး ပဘၣ်မၤတၢ်အုၣ်လီၤအီလီၤကၠီဒံကၠီဒီလီၤ. ဘၣ်မနုၤလၢတၢ်အုၣ်လီၤအီလီၤန့ၣ် မ့ၢ်တၢ်လၢအိၣ်ဒီးအလုၢ်အပှ့ၤ, မ့ၢ်တၢ်လၢ နမ့ၢ်အုၣ်လီၤနသးလံန့ၣ် ဘၣ်တၢ်ကွဲးနီၣ်အီၤလၢမူခိၣ်လံအဃိတတၢ်န့ၣ်နီၤ အုၣ်လီၤယသးဒူဒူလီၤ. ပိုက်ဆံမလိုဘူး, ကျမကိုယ်ကျမလုပ်တယ်နော်, ကျမပြောချင်တာ, ကင်မရာကို တက်တက်ကြည့်ပြီးတော့ပြောတယ်. မညီဂဲၤဆၢထၢၣ်လၢကတိၤဒီးနၣ်ရံၣ်ညါမး မညီတန့ၢ်လါလဲနီတဂၤဘၣ်နီၤ. ပှၤလၢအဂဲၤဆၢထၢၣ်လၢကတိၤတၢ်လၢအပှၤကလုာ်အဂီၢ်န့ၣ်နီၤ တန့ၢ်ဘၣ်လါလဲနီတဂၤဘၣ်. ခီဖျိလၢအဝဲသ့ၣ်အဲၣ်ဒိးလၢအပှၤကလုာ်သ့ၣ်တဖၣ်န့ၣ် ဂဲၤဆၢထၢၣ်ထီဒါပယီၤသုး, ဂဲၤဆၢထၢၣ်မၤလၢအပှၤကလုာ်အဂီၢ်အဃိတၢ်န့ၣ် အဝဲသ့ၣ်ဂဲၤဆၢထၢၣ်ဒီးကတိၤတၢ်လီၤ. ဘၣ်ဆၣ်သနာ်က့န့ၣ် လၢအတၢ်ကတိၤဖီခိၣ်န့ၣ် ခိၣ်နၢ်သ့ၣ်တဖၣ်လၢ အဟ့ၣ်ဒၣ်က့ၤအဝဲသ့ၣ်တၢ်ကစီၣ်န့ၣ် ကမၣ်, ကမၣ်နီၤ. တကမၣ်လၢ အဝဲသ့ၣ်ဂဲၤဆၢထၢၣ်ဒီးမၤတၢ်လၢအပှၤကလုာ်ဘၣ်. ကမၣ်လၢခိၣ်နၢ်ဒီးပှၤလၢအဟ့ၣ်ဒီးတၢ်ကစီၣ်ဖိသ့ၣ်တဖၣ်န့ၣ်န့ၣ် ကမၣ် တိၢ်သ့ၣ်ဖးက့ၤဝဲ ပှၤဟ့ၣ်တၢ်ကစီၣ်ဖိသ့ၣ်တဖၣ် မၤဟးမူဟးဂီၤဝဲဒီး အဝဲန့ၣ်န့ၣ် အဘၣ်န့ၣ် ပှၤလၢအဂဲၤဆၢထၢၣ်မၤလၢအပှၤကလုာ်န့ၣ် အဘၣ်ကိးဂၤဒဲးလီၤနီၤ. နော်, သူများပိုက်ဆံပေးမှ ကျမလုပ်တာ. နၢ်ပၢၢ်ဘၣ်ပဝဲ ပတအိၣ်ဖျဲၣ်လၢပယီၤခံပူၤဘၣ်. Risk အပှၤကလုာ်အဂီၢ်န့ၣ် သးသမူတဖျၢၣ်န့ၣ်, Okay, နကန့ၢ်ယခိၣ်သၣ်ဃံ နခဲယၤယကီၢ်ပယီၤဧါ. ယကတဲနၤ, နမၤလၢထံကီၢ်ဒီးပှၤကလုာ်အဂီၢ် ပှၤကူၣ်န့ၢ်နခိၣ်န့ၣ်စှၤဒံး ယတဲနၤနီၤ, ပှၤကူၣ်န့ၢ်နခိၣ်န့ၣ်စှၤဒံး, ယဲဒုး ပှၤကူၣ်န့ၢ်ယခိၣ်တကးဘၣ်နီၤ, ပှၤကူၣ်မၤမ့ၢ်မ့ၢ်အကလၢလီၤ, ဘၣ်ဆၣ်သနာ်က့န့ၣ်နဘၣ်ခဲဘၣ်နီၤ. နဘၣ်ခဲဘၣ်. အဃိသတးန့ၣ် ယဲဒုး ယဂဲၤဆၢထၢၣ်တဲဒၣ်ဝံၤဒုး န KTLA အပှၤသ့ၣ်တဖၣ်လိၣ်ဘၣ်ယခိၣ်ဒီဒူၣ်, န KTLA အပှၤလၢတဲလီၤတၢ်ကစီၣ်ဖိသ့ၣ်တဖၣ်န့ၣ်နီၤ, ပှၤလိၣ်ဘၣ်ခိၣ်တကးဒံးဘၣ်န့ၣ်မး, ကမၤလၢခံဧါ ကမၤလၢကီၢ်ပူၤဧါ ကမၤမနုၤလဲၣ် အါန့ၣ်တကိးသးလၢတၢ်စံးတၢ်ကတိၤလၢအိၣ်ဒီးအလုၢ်အပှ့ၤ နကနၣ်စၢ်ဝဲန KTLA အခိၣ်အနၢ်မ့ၢ်ဂ့ၤ န KTLA အပှၤလၢတဲလီၤတၢ်န့ၣ် ကူၣ်မၤတရီတပါတၢ်ကူၣ်မၤလၢ သုဝဲသ့ၣ်တကလုာ်အံၤ လၢသုမ့ၢ် KTLA န့ၣ် ဘၣ်မနုၤအဃိလၢသုကတိၤတၢ်သ့ထဲတၢ်ကတိၤဘၣ်အၢလဲၣ်, ဘၣ်မနုၤအဃိလၢသုကတိၤတၢ်သ့ထဲဒၣ်သုကူၣ်န့ၢ်ပှၤသးသမူလဲၣ်. ယအဲၣ်ဒိးသံကွၢ်သု စံးဆၢက့ၤယၤ လၢတၢ်ဂ့ၢ်မနုၤလဲၣ်, သုထံၣ်လၢယမ့ၢ်ပှၤတကလုာ်လၢ ဆါဘၣ်သုမ့ၢ် သုထံၣ်လၢယမ့ၢ်ပှၤတကလုာ်လၢ အတဲဟးဂီၤတၢ်န့ၣ် ထဲထဲန့ၣ်ညါ တသုကဘၣ်ကူၣ်န့ၢ်သးသမူ သုကဘၣ်ကူၣ်မၤသံမၤလီၤမၢ် လၢသုဒုၣ်သုဒါဟီန့ၣ် သုတကူၣ်သံကူၣ်မၤလီၤမၢ်ဘၣ်, သုကကူၣ်သံကူၣ်မၤလီၤမၢ်လၢသုပှၤကလုာ် ဒီးသုပှၤကညီမုၣ်လၢအဂဲၤဆၢထၢၣ်တဲတၢ်မ့ၢ်တၢ်တီန့ၣ် ယနၢ်တပၢၢ်ဘၣ်. ဘၣ်မနုၤအဃိလဲၣ်, သုမ့ၢ်န့ၢ်ယသးသမူ သုမ့ၢ်န့ၢ်ယခိၣ် ကဲ KTLA ကန့ၢ်ယခိၣ် KTLA ကမၤသံယၤလီၤန့ၣ်, ကဲ မ့ၢ်တဲဝဲလၢ ထံသဘျ့ကီၢ်သဘျ့နံၣ်လံဒီးမၤသံယၤဒုး ယဟ့ၣ်လီၤကဲမး, လၢထံသဘျ့ကီၢ်သဘျ့တနံၣ်ဘၣ်ဒီး နကူၣ်မၤသံယၤဒုး sorry လီၤ, တနံၣ်ဘၣ်ဒံးဘၣ်နီၤ, ယတၢ်မၤတဝံၤဒံးဘၣ်အဃိန့ၣ်ဒီး sorry လီၤ, ယဟ့ၣ်လီၤသုတသ့ဘၣ်နီၤ. ဘၣ်မနုၤအဃိလဲၣ်, ယမ့ၢ်ထံၣ်လၢ KTLA အဃိဒီးထံသဘျ့ကီၢ်သဘျ့နံၣ်န့ၣ် ယကဟ့ၣ်လီၤလီၤနီၤ. တမ့ၢ်လၢတဒူၣ်အတၢ်မၤဒီး ဒုးန့ၢ်က့ၤတၢ်ဘၣ်နီၤ. တၢ်လၢတၢ်မၤန့ၣ် ဘၣ်မၤသကိး ဘၣ်ဒုးသကိးမးနီၤ, ပကမၤနၢၤဒၣ်လီၤ. တၢ်မၤန့ၣ် နီၢ်တဂၤတၢ်မၤန့ၣ် တကဲထီၣ်လိၣ်ထီၣ်ဘၣ်နီၤ. ဟ့ၣ်က့ၤယကီၢ်ဧါ, ဟံးယခိၣ်သၣ်ဃံ, no, နဆိကမိၣ်န့ၣ် ပတဲပှၤကညီခဲလၢာ်နာ်က့ တဘျီတခီၣ်န့ၣ် ပကိးတၢ်အီၣ်တမံၤမံၤလၢပယီၤကျိာ်လီၤ. ပတဲ သ့မရှိဘူးနော်, အဝဲကကျီကဲကျီသးလၢပယီၤပှၤကညီတကဲအိၣ် သူများနားလည် မဟုတ်ဘူး. ပှၤဟ့ၣ်လီၤတၢ်ကစီၣ်လၢအမဲရကၤပူၤမ့ၢ်ဂ့ၤ, ပှၤကညီလၢတဲလီၤဘၣ်ဃးဒီးတၢ်ကစီၣ်လၢအဝဲဒၣ်ထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, ပမ့ၢ်ကတဲလီၤတၢ်တမံၤမံၤန့ၣ် ပအဲၣ်ဒိးလၢသုဃုသ့ၣ်ညါ, ပအဲၣ်ဒိးလၢသုဃုသ့ၣ်ညါ. ပဝဲဒၣ်ပတဲလီၤတၢ်ကစီၣ်ဒီး ပမ့ၢ်တန့ၢ်ဘၣ်ဒီး video file ဘၣ်, ပမ့ၢ်တန့ၢ်ဘၣ်ဒီးတၢ်ဂီၤမူဘၣ်န့ၣ် ပတတဲလီၤနၢ်ကၠိဒံးဘၣ်. ပန့ၢ်ဘၣ်တၢ်ဂီၤမူလံ, ပန့ၢ်ဘၣ်တၢ်လီၤတံၢ်လီၤဆဲးလံ, ပကွဲးနီၣ်ကွဲးဃါအီၤ, ပ record ဘၣ်စၢၤ video file ဝဲန့ၣ်, ပ record ဘၣ်စၢၤ video file ဝဲန့ၣ်ဝံၤဘီဒုန့ၣ် ပလီၤတံၢ်ဃာ်ဘၣ်စၢၤဝဲဒၣ်လၢ YouTube ပူၤနီၤ, ဒ်သိးပှၤကွၢ်တနံၣ်တဂ့ၤန့ၣ် ပလီၤတံၢ်ဘၣ်စၢၤဝဲဒၣ်, ဒ်သိးဒီးတဘျီ တၢ်ဒုးတၢ်ယၤမ့ၢ်ဝံၤန့ၣ် ပကက့ၤအီၣ်ထီၣ်ကဒါက့ၤဒီး ပကက့ၤပီၣ်ဒီးပျးက့ၤမညီ, ဒီးတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ပ record ဘၣ်စၢၤဝဲဒၣ်လၢ ပ phone ပူၤမ့ၢ်ဧါ, ပ record ဘၣ်စၢၤလၢပ phone ပူၤဒီး ပကွဲးနီၣ်ကွဲးဃါဘၣ်စၢၤလီၤတံၢ်လီၤဆဲးလီၤ မ့ၢ်ဧါ. အဝဲန့ၣ်န့ၣ် ကီၢ်သးလဲတၢ်မၤနီၣ်မၤဃါဒီးတၢ်လီၤတံၢ်လီၤဆဲးအိၣ်, တမ့ၢ်လၢနတဲလၢကီၢ်ပူၤပာ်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 , တမ့ၢ်လၢနအိၣ်ယူၤအီၣ်ခါဘီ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  ဒီးနတဲလီၤဝံၤအခါဘၣ် ပှၤမ့ၢ်သံကွၢ်နၤ, တုၤလၢတၢ်မၤနၢၤဝံၤ တုၤလၢတၢ်ဒုးတၢ်ယၤဝံၤဝံၤ ပှၤမ့ၢ်သံကွၢ်က့ၤနၤ သဲသ့မး အလါထၢ်မး, နကလဲၤဃုဖဲလဲၣ်. အဃိန့ၣ် ဒ်သိးဒီး တကဲထီၣ်အသးလၢတၢ်ဒ်န့ၣ်တဂ့ၤန့ၣ် ယအဲၣ်ဒိးတဲ, ယအဲၣ်ဒိးဟ့ၣ်တၢ်မၤလိလၢနီၢ်စကဲမူနီၤ. အဃိန့ၣ် နကဘၣ်န့ၢ်ဘၣ်ဆၢနီၤ, တၢ်တခါလၢပှၤဆှၢန့ၢ်နၤန့ၣ် လါထၢ် video file ဒီးမုၢ်နံၤမုၢ်သီ ဒီးတၢ်ဆၢကတီၢ်လီၤတံၢ်လီၤဆဲး, အဝဲန့ၣ်ဝံၤ နတဲလီၤ နပာ်ဖျါလီၤမ့ၢ်တသ့ဒံးဘၣ် ဘၣ်ဆၣ်သနာ်က့န့ၣ် တဲဖျါလီၤ. မ့ၢ်ဝံၤဒီးမုၢ်နံၤခံကတၢၢ်န့ၣ် က့ၤအီၣ်တက့ၤ က့ၤပျးက့ၤဟီနီၤ. သနာ်က့န့ၣ် နမၤအီၤယဲန့ၣ်မ့ၢ်တသ့ဘၣ်န့ၣ် တလိၣ်လၢနဟဲစွး, တလိၣ်လၢနဟဲတဲဂ့ၤဒီးနသးတဂ့ၤနီၤ. ပှၤသ့ၣ်ညါတၢ်ခီ, တၢ်ဖံးတၢ်မၤန့ၣ် ပှၤဘၣ်မၤလၢတၢ်မ့ၢ်တၢ်တီ, တၢ်ဖံးတၢ်မၤန့ၣ် ပှၤဘၣ်မၤလၢတၢ်ဘျုးသဲစးနီၤ. နတၢ်ဘျုးသဲစးမ့ၢ်တအိၣ်ဘၣ်နီၤ, အဃိသတးန့ၣ် နတၢ်မၤန့ၣ် လ့ၤတက့ၤနီၤ, တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်နီၢ်စကဲမူတဂၤလၢကတိၤတၢ်နၣ်ရံၣ်ညါအံၤန့ၣ်နီၤ. သုတဘၣ်လီၢ်ဟးမီလီၤမီလီၤမီလီၤဘျီဒ်န့ၣ် ဒုးအိၣ်ထီၣ်တၢ်သဘံၣ်သဘုၣ်ဘၣ်. တၢ်ယအဲၣ်ဒိးတဲနီၢ်စကဲမူဂၤခဲခဲအံၤ ပှၤလၢအမီလီၤမီလီၤမီလီၤ, ပှၤလၢအဒုးအိၣ်ဒီးတၢ်ကဘံၣ်ကဘုၣ်န့ၣ်မတၤလီၤ, နၤလီၤမၢ်. နၤဒီးနခ့နပှၤဒီးနမိၢ်နပၢ်လၢ ထံချၢကီၢ်ချၢလၢအဒုးအိၣ်ထီၣ် KTLA လၢအမ့ၢ်တီၢ်လီၤပှီၢ်ဝဲဒၣ် ကရၢမိၢ်ပှၢ်လီၤမၢ်. မီလီၤ သုမီလီၤ သုမီမီမီ, သုအိၣ်ယူၤလီၤ ဘှီဘှီဘှီ, သုဃၣ်လီၤတၢ်ဖးဖးဖး, အါတလၢဃိတတၢ်န့ၣ်ဒီး ပှၤအိၣ်ယူၤကၠိက့ၤသုလီၤမၢ်, ပှၤဂဲၤဆၢထၢၣ်ဒီးထီဒါက့ၤသုလီၤမၢ်, မ့ၢ်ဧါ. မတၤဂဲၤဆၢထၢၣ်ဒီးအိၣ်ယူၤတၢ်လဲၣ်, မတၤဂဲၤဆၢထၢၣ်ဒီးမီလီၤတၢ်လဲၣ်, နမီလီၤတၢ်ဒီးမီလီၤတၢ်မ့ၢ်တၢ်တီသု, နမီလီၤတၢ်ဒီးမီလီၤတၢ်ဘျုးသဲစးသု, နမီလီၤတၢ်ဒီးတၢ်ဘျုးတအိၣ်ဘၣ်ဒီး နမီလီၤတၢ်လၢတၢ်လံၣ်တၢ်လီအဖီခိၣ်ဒီး, တၢ်လံၣ်တၢ်လီကဘျုးက့ၤနၤ, ယတဲနၤ တၢ်လံၣ်တၢ်လီကဘျုးက့ၤနၤ, တၢ်လံၣ်တၢ်လီကမၤသံက့ၤနၤ, ယအဲၣ်ဒိးတဲနၤဒ်န့ၣ်နီၤ, နီၢ်စကဲမူ, နီၢ်စကဲမူ, ဒီးအပှၤတကလုာ်လၢ အိၣ်ယူၤလီၤတၢ်, မီလီၤတၢ်, တဲဆါလီၤတၢ်သ့ၣ်တဖၣ်န့ၣ်နီၤ, သ့ၣ်ညါလီၤသုသး, သုဒုးအိၣ်ထီၣ်ဆိတၢ်ဒုးတၢ်ယၤလၢကညီဖိကျါလီၤ. တၢ်ဒုးတၢ်ယၤလၢကညီဖိကဒဲဒဲခးလိာ်သးန့ၣ် ခီဖျိလၢသုဃိလီၤ. ခီဖျိလၢသုဆီကဖီထီၣ်, ခီဖျိလၢသုတဲလၢ မၢခးခီတဘၣ်ကိၢ်ဘၣ်. တၢ်စုကဝဲၤန့ၣ် ကျိၣ်စ့န့ၣ် သုကတဲာ်ကတီၤပာ်လၢထံချၢကီၢ်ချၢန့ၣ် သုတဘၣ်သီၣ်တဂ့ၤနီၤ, သုတဲလၢသုကီၢ်ပူၤလီၤနီၤ, KTLA အပှၤတဲလၢအကီၢ်ပူၤလီၤနီၤ. ဖဲန့ၣ်အခါန့ၣ် ယနၢ်ဟူထွဲယဲနီၤ. အဃိန့ၣ် သုတဘၣ်သီၣ်အါသီၣ်စှၤနီတကဲးကဲးတဂ့ၤနီၤ. ပှၤဒုးအိၣ်ထီၣ်တၢ်ဒုးတၢ်ယၤန့ၣ်သုလီၤနီၤ. တမ့ၢ်လၢသုမ့ၢ်ခးလီၤပှီၢ်ဒုၣ်ဒါဘၣ်, သုမ့ၢ်ခးလီၤပှီၢ်က့ၤလၢသုပှၤကလုာ်ဆိကမိၣ်အီၤမ့ၢ်ထံနီၤ. အဃိတၢ်န့ၣ်နီၤ, တဘၣ်ဒုးအ့ၣ်လိာ်ဆိးက့လိာ်သးအါထီၣ်လၢၤတဂ့ၤ. ဒီးလၢကတီၢ်ဒီးနၣ်ရံၣ်ညါအံၤန့ၣ် လၢယအိၣ်ယူၤအီၣ်ခးကဒီး လၢယဟဲတဲလီၤကဒါကဒီးတၢ်ဝံၤအံၤန့ၣ် ခီဖျိလၢ နအိးထီၣ်ဝဲဒၣ်နီၤ ကီၢ်ပူၤအမဲာ်အဃိတၢ်န့ၣ်ဒီး ကီၢ်ပူၤအမဲာ်အိးထီၣ်အသးလီၤ. တမ့ၢ်လၢယလဲၤအိးထီၣ်န့ၢ်နၤနကီၢ်ပူၤဆိဘၣ်, နဟဲအိးထီၣ်န့ၢ်ယၤကီၢ်ပူၤဆိအဃိတၢ်န့ၣ်ဒီး ယအိးထီၣ်န့ၢ်နၤလီၤ. အဃိန့ၣ် ပှၤလၢအစံးလီၤအသးလၢဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ်ဒီး ကဘၣ်လဲၤဒ်တၢ်မ့ၢ်တၢ်တီလီၤ. ပှၤလၢအတဲတရီတပါပှၤဂၤဒီး ပှၤဂၤက့ၤကတိၤတရီတပါက့ၤန့ၣ် ဘၣ်ဒိကနၣ်မုာ်သးဒ်သိးဒီး ခိၣ်နၢ်ကဒိကနၣ်မုာ်သးလီၤ. မ့မ့ၢ်ခိၣ်နၢ်ဝဲဒုး တဲတၢ်မ့ၢ်တၢ်တီလီၤ, ပတတဲတၢ်လံၣ်တၢ်လီဘၣ်. မ့မ့ၢ်သုဝဲဒုး အိၣ်ထဲဒၣ်တၢ်ကတိၤကဘျံးကဘျၣ် ဒီးအိၣ်ထဲဒၣ်တၢ်ပူထီၣ်လီလီၤတၢ်လီၤ. အဃိန့ၣ် တၢ်လၢပကဲထီၣ်ပှၤကညီန့ၣ် ခီဖျိလၢပထးခိၣ်အဃိန့ၣ် အဝဲပပှၤကလုာ်သံအိၣ်, ခီဖျိလၢပထးခိၣ်အဃိန့ၣ် ပဆါလီၤပပှၤကလုာ်သ့. နထံၣ်ဧါ, တၢ်ကတိၤလၢနကတိၤန့ၣ် အဘၣ်ခဲလၢာ်လီၤ, right လီၤတံၢ်ခဲလၢာ်လီၤနီၤ. တၢ်လၢနတၢ်စံးတၢ်ကတိၤအဃိန့ၣ် မၤသံက့ၤနပှၤကလုာ်, ဒီးတၢ်လၢနတၢ်ဖံးတၢ်မၤအဃိန့ၣ် ဆါလီၤအီၤနပှၤကလုာ်. သုမ့ၢ်ပှၤတကလုာ်လၢ ဆါလီၤအီၤသုပှၤကလုာ်လၢကတီၢ်ဒီးနၣ်ရံၣ်ညါအံၤလီၤ. သုတလီၤဆီဒီးသုဆါလီၤအီၤသုပှၤကလုာ်ဘၣ်. ဘၣ်မနုၤအဃိလဲၣ် တလီၤဆီဒီးသုဆါလီၤအီၤသုပှၤကလုာ်ဘၣ်အဃိန့ၣ်, သုမ့ၢ်ပှၤဒၢးဒၣ်ပၢပၢနီၤ, ဒ်သိးဒီးသုကဆီၣ်ထွဲမၤစၢၤန့ၣ်နီၤ, ဒီးလၢန့ၣ်တဒူၣ်အီၤဒ်သိးဒီးကန့ၢ်ဘၣ်တၢ်ဆီၣ်ထွဲမၤစၢၤန့ၣ်နီၤ, မၤတၢထီၣ်တၢလီၤတၢ်ဒုးဒီးတၢ်ဒီးဒီလၢ်လဲၤလီၤ. အါန့ၣ်တၢ်လီၤဆီမနုၤနီၤ, ဒီးနတဲလၢတၢ်စံးတၢ်ကတိၤအဃိန့ၣ် မၤသံက့ၤပပှၤကလုာ်လီၤ. မ့ၢ်ဝဲ လၢသုတၢ်စံးတၢ်ကတိၤအဃိ, လၢသုတၢ်ကတိၤတရီတပါတၢ်အဃိ, သုတၢ်တဲဟးဂီၤတၢ်အဃိတၢ်န့ၣ်ဒီး ကညီဖိခးလီၤက့ၤသး, ကညီဖိကဒဲဒဲအီၣ်လီၤက့ၤသး, ကညီဖိကဒဲဒဲမၤသံမၤဝီလီၤက့ၤသး, ခီဖျိလၢ social media ခီဖျိလၢသုတၢ်စံးတၢ်ကတိၤအဃိလီၤ. ပှၤဝဲပှၤဂဲၤဆၢထၢၣ်က့ၤလၢသုလီၢ်ခံလီၤ. အဃိန့ၣ် နတဲတၢ်ခဲလၢာ်န့ၣ် နက့ၤတဲလီၤက့ၤနနီၢ်ကစၢ်, နတဲတၢ်ခဲလၢာ်န့ၣ် မၤသးဒ်သိးနက့ၤသိၣ်က့ၤသီက့ၤန KTLA သ့ၣ်တဖၣ်န့ၣ်လီၤ. အဃိန့ၣ်သ့ၣ်ညါလီၤနသး ခီဖျိလၢပထးခိၣ်အဃိန့ၣ် ဘၣ်ဒိ ဘၣ်နသုလၢ video ဘၣ်, video file ဘၣ်အဃိန့ၣ် ယအဲၣ်ဒိးဒိးနဲၣ်သုတဟါညါအံၤ ယအဲၣ်ဒိးဟဲမၤလီၤတံၢ်, ဒီးတၢ်ကဲထီၣ်သးလၢသုးက့လွံၢ်န့ၣ် ပမ့ၢ်အဲၣ်ဒိးတဲန့ၣ် သုးရ့ၣ် 10 တၢ်ရဲၣ်တၢ်ကျဲၤလဲၤလဲၤလီၤ. သုးရ့ၣ် 10 တၢ်ရဲၣ်တၢ်ကျဲၤလဲၤလဲၤလီၤ. တမ့ၢ်လၢပ အဃိန့ၣ်နီၤ ကဲ, တဲတထံၣ် သုးရ့ၣ် 10 အတၢ်ရဲၣ်တၢ်ကျဲၤဒ်လဲၣ် ပျးလၢထံၣ်လၢထၣ်နီၤ. နသုပှၤန့ၣ်နီၤ အဲၣ်ဒိးမၤဘံဘူတတၢ်န့ၣ်နီၤ မၤဃၢၤတၢ်ဒီးဒုၣ်ဒါပယီၤသုးန့ၣ် ပသ့ၣ်ညါဘၣ်လီၤ. ဘၣ်ဆၣ်သနာ်က့န့ၣ် အသ့ၣ်က့ၤပူလီၤက့ၤဝဲလၢသုးရ့ၣ် 10 ခိၣ်. ယမ့ၢ်ဘၣ်ထံၣ်န့ၣ် ယထံၣ်ဘၣ်ဒီး ပှၤပျးယၤဒီးသဲသ့ၣ်အလါထၣ် ကမျၢၢ်သ့ၣ်တဖၣ်န့ၣ် ဟဲဃ့ၢ်ဒီးဝဲဒၣ်လၢနီၤ KNLA အကျါလၢနီၤ ပှၤသ့ၣ်တဖၣ်ဟဲဃ့ၢ်တၢ်မၤစၢၤ ပယီၤသုးဟဲနုာ်လီၤမၤအၢမၤသီအဝဲသ့ၣ်န့ၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပှၤတပာ်ဖျါလီၤလၢနတၢ်ဂီၤမူဝဲန့ၣ်ဘၣ်, တၢ်ဂီၤမူန့ၣ် ပန့ၢ်ဘၣ်တကးဒံးဘၣ်န့ၣ် ပကတိၤဘၣ်တၢ်ဒီးနီၤ ကမျၢၢ်သ့ၣ်ဒံး လၢအဟဲဃ့ၢ်တၢ်မၤစၢၤသ့ၣ်တဖၣ်န့ၣ် သနာ်က့န့ၣ် ပတစွၣ်ဒ်သိးသုဘၣ်နီၤ. ဒီးတကးဒံးဘၣ်န့ၣ်နီၤ သုပှၤထံၣ်ပယီၤသုးဟဲထီၣ်လၢလၢပှဲၤပှဲၤလၢမီထိၣ်ပူၤန့ၣ် ဘၣ်မနုၤလၢအတခးဘၣ်လဲၣ်, ဘၣ်မနုၤလၢအဘၣ်တဲတရီတပါ သုးက့လွံၢ်ခိၣ်နၢ်လဲၣ်. ဖဲပယီၤသုးဟဲထီၣ်အဆၢကတီၢ်န့ၣ် တဂၤဒီးတဂၤန့ၣ်နီၤ မူဒါအိၣ်လၢစုပူၤလၢဘၣ်ခးလီၤ. အဝဲအံၤသ့ၣ်တဲဝဲလၢခီဖျိလၢအိၣ်ဒီးသုးက့လွံၢ်ခိၣ်နၢ်အဃိန့ၣ် ခးတသ့ဘၣ်, ခးတသ့ဘၣ် ပာ်ဒီးကညီဖိ, ယကတဲသု, ခးတသ့ဘၣ်န့ၣ် ပာ်ဒီးကညီဖိ ပာ်ဒီးကညီခိၣ်နၢ်ဒၣ်ဝဲခးတသ့ဘၣ် ယကတဲသုထဲအံၤလီၤ. မ့ၢ်ကညီဖိမးမၤသံဝဲသးတုၤလီၤ, ကညီခိၣ်နၢ်မၤသံဝဲမးသးတုၤလီၤ, ဖိသၣ်မးမၤသံဝဲသးတုၤလီၤ. နဆိကမိၣ်လၢမ့ၢ်ထံၣ်ပယီၤသုးန့ၣ် နဆိကမိၣ်လၢ မ့ၢ်ပာ်ဒီးကညီခိၣ်နၢ်န့ၣ် ကဘါထီၣ်ဝဲဧါ, တဘါထီၣ်ဝဲဘၣ်, ခးဝဲပူၤပူၤလီၤ. ဖဲဒၣ်ပှၤလဲၤလၢမူဒါအဆၢကတီၢ်မး ခးသံမညီမးနီၤ. တသးကညီၤအပှၤကလုာ် တသးကညီၤတၢ်ဘၣ်. လၢဒုၣ်ဒါန့ၣ် မၤသံဝဲတဘူၣ်ဘၣ်. ဒုၣ်ဒါဟဲထီၣ်ထံၣ်ကၢဒီဒီဒီ ယွၤဒီးဘိသၢခးဒီးသု, ဘၣ်ပျံၤတၢ်မနုၤလဲၣ်နီၤ, တဘၣ်မၤအိၣ်မဲာ်ဒ်န့ၣ်တဂ့ၤနီၤ. ဒီးတၢ်ဂီၤတၢ်ဖီၣ်လၢအဂဲၤဆၢထၢၣ်လၢ 2021 ပူၤကွံာ်န့ၣ် ဟဲက့ၤပာ်လီၤက့ၤသးဒီဒူၣ်နီၤ. ပဝဲနာ်က့ပမ့ၢ်က့ၤပာ်လီၤကဒါက့ၤဒ်သိးဒီးအဝဲသ့ၣ်ပာ်လီၤန့ၣ် ဒီဒူၣ်တလိၣ်လၢအပူၤကွံာ်ဘၣ်အသီဝဲအံၤန့ၣ်နီၤ, လၢကညီဖိလဲၤတၢ်မဲာ်ညါဝဲအံၤန့ၣ် အသီဝဲန့ၣ်နီၤ, ဒီဒူၣ်လီၤ ပတပာ်လီၤဘၣ်နီၤ. ပဝဲခီဖျိလၢတၢ်ဘံၣ်တၢ်ဘၢလၢပသုးမုၢ်သုးဘိအဂီၢ်တအိၣ်အဃိန့ၣ် ပတမၤဘၣ်. ဘၣ်မနုၤလဲၣ် ဆၢကတီၢ်ခဲအံၤနမၤတဘီဒုဒုၣ်ဒါသ့ၣ်ညါတဘီဒုဒုၣ်ဒါကျဲၤဒီးနၤဝဲလၢ ဖဲဒၣ်အဝဲသ့ၣ်လဲၤတုၤတကိးဒုလီၤ ဒုၣ်ဒါသ့ၣ်ညါဒ်လဲၣ်သ့ၣ်ညါဘၣ် KTLA အပှၤကျါန့ၣ် ယဆိကမိၣ်ကအိၣ်ဒီးဒုၣ်ဒါန့ၣ် ပပှၤလဲၤလီၤတၢ်မဲာ်ညါန့ၣ် ပပှၤလဲၤဒၢဝဲဒၣ် ဒုၣ်ဒါပယီၤသုးန့ၣ် ဘၣ်ဒီးကဆဲးတိဆဲးခွဲးဝဲဖဲန့ၣ်လီၤ. ပယီၤသုးဝဲလီၤဖဲန့ၣ် ပယီၤသုးခးလီၤဖဲန့ၣ် ပပှၤဘၣ်ဒိသံဖဲန့ၣ် ပပှၤဘၣ်ဒိဖဲန့ၣ်နီၤ. အဃိန့ၣ်ဆိကမိၣ်ကွၢ်နီၤ မတၤဘၣ်မတၤကမၣ်အခါဘၣ်န့ၣ်နီၤ တၢ်စံၣ်ညီၣ်န့ၣ်အိၣ်ထီၣ်ဝဲလီၤ. တၢ်မ့ၢ်တၢ်တီန့ၣ်အိၣ်ဖျါထီၣ်ဝဲလီၤနီၤ. အဃိန့ၣ် မုၢ်တနံၤနသုကထံၣ်ဘၣ်တၢ်မ့ၢ်တၢ်တီလီၤ. ဒီး KTLA အပှၤလၢကရၢထီၣ်ဆံအပှၤန့ၣ် တလိၣ်အိၣ်ယူၤအီၣ်ခးဘၣ်နီၤ. ဝံၤဒီးပှၤခးဒီးပှၤလဲၤတၢ်လံန့ၣ်နီၤ ဒုၣ်ဒါသ့ၣ်ညါဒ်လဲၣ်ညီတသ့ၣ်ညါဘၣ်နီၤ. ဘျီလီၤဘၣ်ပိာ်မၤလီၤ. အဃိန့ၣ် မတၤလၢအမၤဃုာ်ဒီးဒုၣ်ဒါလဲၣ်, မတၤလၢအလဲၤက့ၤဃုာ်ဒီးဒုၣ်ဒါလဲၣ်န့ၣ် ကြၢးလၢပသ့ၣ်ညါဘၣ်စုာ်စုာ်ပျီပျီလၢကတိၤတၢ်နၣ်ရံၣ်ညါဝံၤလီၤနီၤ. သ့ဘၣ်သးအ့ၣ်လိာ်သး, ပမၤ social media သ့ဘၣ်သးအ့ၣ်လိာ်သး, ဘၣ်မနုၤအဃိသးလဲၣ်. ပတၢ်ဃူတၢ်ဖိးတအိၣ်ဘၣ်. ပတၢ်ဃူတၢ်ဖိးတအိၣ်ဘၣ်အဃိန့ၣ် ပမၤတၢ်ပှဲၤမံၤလဲၣ်န့ၣ် နီၣ်ဘၣ်လိာ်သးမဲာ်သၣ်. ပှၤမၤ social media မ့ၢ်ဂ့ၤ, ပှၤမၤ Facebook Live မ့ၢ်ဂ့ၤန့ၣ် ယဲဒုး ယတလဲၤဃုတၢ်ကမဲၣ်ဆိဒီးမဲာ်ညါဘၣ်, ပှၤဟဲဃုတၢ်ကမဲၣ်ဆိဒီးယၤ, ပှၤဟဲညၣ်လိၣ်ဆိယၤလီၤနီၤ. အဃိတၢ်န့ၣ် ပမၤတၢ်ဝံၤ ပတအဲၣ်ဒိးအ့ၣ်လိာ်သးဘၣ်, ပတအဲၣ်ထီဒါလိာ်သးဘၣ်. နာ်က့ပှၤလၢအအဲၣ်ဒိးဟဲထီဒါဆိဒၣ်န့ၣ်နၤ, ပှၤလၢအဲၣ်ဒိးဟဲဃုဆိတၢ်ကမဲၣ်န့ၣ်နၤ, ပှၤလၢအဲၣ်ဒိးဟဲမၤဃံမၤလၤဆိအသးန့ၣ်နၤလီၤ, မ့ၢ်ဧါ. အဃိတၢ်န့ၣ်ဒီး ဒ်နမ့ၢ်ဝဲဒၣ်နီၤ KTLA စၢဖှိၣ်ကရၢန့ၣ်နီၤ, ယကစၢဖှိၣ်က့ၤန့ၢ်နၤနီၤ. ကယဲၢ်န့ၣ် KTLA န့ၣ် က့ၤစၢဖှိၣ်ပာ်ဖှိၣ်ဒီးသုသးန့ၣ်နီၤ, သုအိၣ်အဂၤလၢအကယၤမ့ၢ်ဂ့ၤန့ၣ်နီၤ ပတပျံၤသုဘၣ်. တၢ်မ့ၢ်တၢ်တီန့ၣ် တပျံၤပှၤလၢအကယၤဘၣ်, ပှၤလၢအကထိဘၣ်နီၤ, အန့ၣ်သ့ၣ်ညါလိာ်သး ဒ်သိးယတဲသုန့ၣ်လီၤ. တၢ်ဂ့ၢ်ကဲထီၣ်သးန့ၣ် တမ့ၢ်သုးခိၣ်အဲၣ်ခွံစးထီၣ်ဝဲဒၣ်ဘၣ်, ပှၤစးထီၣ်ဝဲဒၣ်လၢသုးရ့ၣ် 10 လီၤ. ပျဲယၤ သဲသ့ၣ်လါထၣ်နီၤ. ပှၤစးထီၣ်ဆိတၢ်န့ၣ် ဖဲန့ၣ်အခါန့ၣ် တၢ်ဒုးကဲထီၣ်ခီၣ်ထံးသ့တဘျီန့ၣ် အန့ၣ်ယဂဲၤဆၢထၢၣ်အိၣ်ဃူဝဲဒၣ် KTLA ယကတဲဖျါနီၤ ရှဲရှဲလီၤ. KTLA, KTLA ပှၤစးထီၣ်တၢ်ဆိန့ၣ် KTLA လီၤ. ဖဲန့ၣ်အခါန့ၣ်နီၤ ပဒိၣ်လဲၤလီၤအိၣ်ဖှိၣ် သုးခိၣ်န့ၣ် လဲၤလီၤအိၣ်ဖှိၣ်နီၤ လဲၤလၢကျဲန့ၣ်နီၤ သုးခိၣ်အဲၣ်ခွံအပှၤန့ၣ် လဲၤလီၤဒီး လ့ဒၣ်မံ လဲၤလီၤပစီၤခးအဝဲသ့ၣ်လီၤနီၤ လဲၤလီၤပစီၤခးအဝဲသ့ၣ်. ဖဲန့ၣ်အခါန့ၣ် ပှၤသံကွၢ်မတၤလဲၣ် တဆံးဆၢဝဲသ့ၣ်ဘၣ်, ပှၤသံကွၢ်မတၤလဲၣ် တဆံးဆၢဝဲသ့ၣ်ဘၣ်အဃိတၢ်န့ၣ်ဒီးနီၤ ပှၤခးနီၤ မ့မ့ၢ်ပှၤကညီတဲပှၤကညီမး တတဲဘၣ်ဟဲပစီၤခးမညီ, ပှၤခးဝံၤဘၣ်န့ၣ် အဝဲသ့ၣ်ခးဆၢဂ့ၤမညီ, အဝဲန့ၣ်တၢ်ဂ့ၢ်န့ၣ် ကဲထီၣ်သးခီၣ်ထံးခီၣ်ဘိန့ၣ် အဝဲသ့ၣ်ဟဲပစီၤခးဆိမညီလီၤနီၤ. ခီၣ်ထံးသ့တဘျီတၢ်ခးကဲထီၣ်န့ၣ် အဝဲန့ၣ်ခီဖျိလၢယကဘၣ်ဂဲၤဆၢထၢၣ်အိၣ်ဃူဝဲဒၣ်တခီဒ်အဃိတၢ်န့ၣ်ဒီး ယဂဲၤဆၢထၢၣ်ဝဲအိၣ်ဒၣ်တကပၤဒီး ယဂဲၤဆၢထၢၣ်တဲဝဲဒၣ်တကပၤလီၤနီၤ. ဘၣ်ဂ့ၤကမၣ်ဂ့ၤန့ၣ်နီၤ နမ့ၢ်အိၣ်လၢ KTLA အကျါန့ၣ် အဘၣ်ဂ့ၤအကမၣ်ဂ့ၤန့ၣ် ကဘၣ်ဂဲၤဆၢထၢၣ်တဲဝဲဒၣ်လၢအဘၣ်လီၤနီၤ. နတဲလၢအကမၣ်တသ့ဘၣ်, နမ့ၢ်တဲလၢအကမၣ်န့ၣ် ပှၤဆိၣ်နၤ ပှၤတဲတရီတပါနၤလီၤ. အဃိတၢ်န့ၣ် နကဘၣ်တဲလၢအဘၣ်တခီဒ်လီၤ. တုၤမ့ၢ်နထံၣ်ဧါ, နတအိၣ်လၢၤဘၣ်လၢလီၤဝဲဒုး နမၤသးယါလီၤ. ထွံၣ်မိၢ်ဧါ, ဘျီၣ်မိၢ်ဧါ, တရံးဆၣ်မိၢ်ဧါ, သုးခိၣ်ဖိလံၣ်မၢ် မတၤမၢ် ဟ့ၣ်ဒီးနၤဒီဒူၣ်နထံၣ်သ့ဧါ. အဃိတတၢ်န့ၣ်လီၤ ပှၤတကလုာ်ဝဲန့ၣ်မ့ၢ်ပှၤဒ်န့ၣ်နီၤ. တၢ်မ့ၢ်တၢ်တီနတအဲၣ်ဝဲဘၣ်, အဲၣ်ဝဲတၢ်လံၣ်တၢ်လီ, အဲၣ်ဝဲတၢ်ကတိၤကဘျံးကဘျၣ်နီၤ. အဃိန့ၣ် ဒ်သိးနီၢ် Sky Movie အံၤန့ၣ် တဲဝဲလၢ ပှၤစးထီၣ်ဆိန့ၣ် သုးရ့ၣ် 10, သုးရ့ၣ် 10 လ့ၤတက့ၤတစးထီၣ်ဆိတၢ်နီတဘျီဘၣ်. နကွၢ်စၢ်ကွၢ်မးနီၤ, ပှၤကဲထီၣ်ဝဲဒၣ်ကညီဖီၣ်စုကဝဲၤသုးရ့ၣ် 10 အိၣ်ဝဲအနံၤအသီပှဲၤပှဲၤဝဲအံၤန့ၣ်နီၤ အမၤတၢထီၣ်တၢလီၤတၢ်လၢသုးက့လွံၢ်ဟီၣ်ကဝီၤ လၢကမျၢၢ်ကဘၣ်စံၣ်မှံဟးဖျိးန့ၣ် အိၣ်ထီၣ်ပှ့ၤဘျီလံလဲၣ်နီၤ, အိၣ်ထီၣ်ပှ့ၤဘျီလံလဲၣ်, ဒီးခးသံက့ၤအပှၤကလုာ်ကဒဲဒဲန့ၣ် အိၣ်ဒၣ်ပှ့ၤဘျီလံလဲၣ်. ပမ့ၢ်ဘၣ်က့ၤဂံၢ်ထီၣ်ဒွးတၢ်က့ၤလၢနသုးခိၣ်အဲၣ်ခွံန့ၣ် မၤသံဘၣ်အပှၤကလုာ်အါန့ၢ်ဒံးနီၤ, သုးက့လွံၢ်အပှၤမၤသံဘၣ်ဒံး, သုးက့လွံၢ်အပှၤမၤသံန့ၣ် ခီဖျိလၢခဲခဲအံၤန့ၣ် နသုးက့ နသုးရ့ၣ် KTLA အပှၤလဲၤခးဒီးပှၤခးဆၢကဒါက့ၤဒီး တၢ်သံတၢ်ပှၢ်န့ၣ် အိၣ်ဒီးဝဲဒၣ်ခံခီယၢ်ခီလၢာ်လီၤ. အဝဲန့ၣ်န့ၣ်နီၤ ကြၢးလၢနသ့ၣ်ညါလီၤနီၤ. ဝံၤတဲတဲဒၣ်ယအဲၣ်ဒိးတဲနၤလၢကတီၢ်ဒီးနၣ်ရံၣ်ညါဝဲအံၤန့ၣ်နီၤ, ဃုသ့ၣ်ညါအါထီၣ်နီၤ, ဃုသ့ၣ်ညါအါထီၣ်တၢ်သ့ၣ်တဖၣ် လီၤတံၢ်လီၤဆဲး မ့ၢ်ဝံၤမးဟဲအိၣ်ယူၤအီခး ဟဲဒဲခံဒဲခီနီၤ. အဃိတၢ်န့ၣ် သ့ၣ်ညါလီၤနသးနီၤ, နီၢ် Sky Moo နီၤ. သုတဘၣ်ကဲတၢ်ဘျၣ်တဂ့ၤ, သုမ့ၢ် KTLA တဖုလၢနီၤ ကရၢထီၣ်ဆံးလၢသုးက့လွံၢ်ဟီၣ်ကဝီၤန့ၣ် သုဃုသုဘျၣ်ဒၣ်ဝံၤ သုတဲဟးဂီၤမညီဝံၤ ဒ်သိးနၤလီၤနီၤ. နတဲမးခီန့ၣ်နီၤ, မ့ၢ်ဘူၣ်တၢ်န့ၣ် ဟဲတဲတၢ်မ့ၢ်တၢ်တီ, ဟဲတဲရှဲရှဲပျီပျီ မ့ၢ်ဧါ, တဲတၢ်န့ၣ်တဲတၢ်မ့ၢ်တၢ်တီ, ယတဲတၢ်မ့ၢ်တၢ်တီလီၤ. အဃိန့ၣ် ယအဲၣ်ဒိးသံကွၢ်နၤနီၢ်စကဲမူဧၢ, အကမၣ်အိၣ်ဖဲလဲၣ်တတိာ်လဲၣ်. အဃိတၢ်န့ၣ်ဒီး ယဟဲတဲနၤန့ၣ်, ယကိးနၤလၢ Messenger နတဲနတဖီၣ်ဘၣ်. ဘၣ်မနုၤဃိလဲၣ်, နတဲန့ၣ် တအဲၣ်ဒိးမၤလီၤနသဲးသ့ၣ်နလၤကပီၤဘၣ်, နတအဲၣ်ဒိးကတိၤပှဲၤနထးခိၣ်ဘၣ်, နတအဲၣ်ဒိးန battery လၢာ်ဘၣ်နီၤ. ခဲကၢၤဒီး battery ကလၢာ် နတဲယဲန့ၣ်နီၤ, ယက့ၤကနၣ်က့ၤခဲလၢာ်လီၤ. ယတပိာ်ကနၣ်က့ၤနကလုၢ်ခဲလၢာ်ဘၣ်, ပှၤလၢအဲၣ်ဒိးကနၣ်ဒီး လဲၤကနၣ်နီၤ. ဘၣ်မနုၤဃိလဲၣ်, နတၢ်အံၤနီၤ, ပှၤမ့ၢ်အဲၣ်ဒိးကိးထံၣ်နၤ comment သး, ပှၤတဲနၤဟဲထီၣ် comment သး တဲ comment သးနီၤ, ဒ်သိးဒီးတ comment သးတဲလိာ်သးနီၤ, နတဟဲထီၣ်ဘၣ်, နတဲလၢ တၢ်အ့ၣ်လိာ်သးလၢ social media ပူၤန့ၣ် နတမၤဘၣ်, တမၤလီၤရံၣ်လီၤစ့ၣ် မၤလီၤမဲာ်ဆါ, တနဟဲအိၣ်ယူၤဝဲပာ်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 ဝဲန့ၣ်နီၤ, ဃံလၤတဖဲလဲၣ်တဘီလဲၣ်, လီၤအဲၣ်တဖဲလဲၣ်တဘီလဲၣ်, နသးဟဲက့ၤဆ့စၢ်ကွၢ်ယၤဘီ, ဝံၤတတဲနတဲလၢ လၢ battery မ့ၢ်ဧါ, တဟဲအိၣ်လၢထံချၢကီၢ်ချၢ ယဆိကမိၣ်ညီနကတိၤတၢ်လၢ live ပူၤဖီခိၣ်, ခီခံဂၤ comment သးလၢတၢ်မ့ၢ်တၢ်တီဒုး battery ကလၢာ်ညါ, တုၤလၢနသွ့က့ၤတနံၣ်ဘၣ်ဒုး တမ့ၢ်တၢ်ဘၣ်, နဟဲအိၣ်လၢထံဒိၣ်ကီၢ်ဒိၣ်, နဟဲအိၣ်လၢ battery အခံပူၤ, နတဟဲအိၣ်လၢဘၣ်နီၤ ဝၣ်ဘီခီၣ်ထးအံၤဘၣ်နီၤ လၢ battery ကလၢာ်နီၤ, အဃိန့ၣ် ဆိကမိၣ်နီၤ နမ့ၢ်တဲလီၤနသးလၢ နလီၤဂာ်ဒ်သိးဒီးနီၤ တမျၢ်ခိၣ်, ပှၤကိးထံၣ်န့ၣ်တထံၣ်ဘၣ်, ဝံၤအကတၢၢ်အီၤ နတဲကတၢၢ်လၢလီၢ်ခံတမျိုး, နတဲလၢ ကဘၣ်တဲယၤအံၤလီၤ နတဲယၤတဲ နတဲယၤတဲလီၤ, နတဲယၤအကတၢၢ်တသ့နီတဘျီဘျီဘၣ်နီၤ. တၢ်မၤယဲ နစံးလၢတၢ်ဃူတၢ်ဖိးန့ၣ် တၢ်ဃူတၢ်ဖိးတအိၣ်နီတဘျီဘျီဘၣ် မ့တမ့ၢ်လၢနီၤ နီၢ်ခံဂၤကတိၤထီဒါဒီး နီၢ်ခံဂၤတဲတၢ်မ့ၢ်တၢ်တီရှဲရှဲပျဲပျဲဘၣ်န့ၣ်နီၤ, နမ့ၢ်တဲနၤတဲယၤတဲန့ၣ် အဝဲန့ၣ်ခီဒ်န့ၣ် တဲကစၢ်နၤတဂၤန့ၣ် ဘၣ်မနုၤလဲၣ်, တုၤလၢပှၤကိးထံၣ်နၤလၢ live ဖီခိၣ် comment သးတဲ နတတူၢ်လိာ်ဘၣ်, ယလဲၤကိးနၤလၢ Messenger နတအိးထီၣ်ဘၣ်, နဆိကမိၣ်ကွၢ်နလီၤဂာ်ဒ်သိးဒီး န KTLA သုးခိၣ်အဲၣ်ခွံလီၤ. ပှၤသိၣ်လိသီလိနၤယဲန့ၣ်ဒီးမၤဒိးယဲန့ၣ်တဂ့ၤ. ပတမ့ၢ်ပှၤဟုၣ်ပှၤဘျၣ်ဒၣ်ဘၣ်, ပတမ့ၢ်ပှၤတဲကတိၤကဘျံးကဘျၣ်ဒၣ်ဘၣ်, ပှၤကိးနၤဒီးဖီၣ်မး, နတဘၣ်ဟဲဖံးဒၣ်က့ၤလၢ တၢ်အ့ၣ်လိာ်သးလၢ social media ပူၤ နလီၤမဲာ်ဆှး သုးသ့ၣ်လၤကပီၤလီၤ ထဲဒၣ်နဂဲၤဆၢထၢၣ်နကတိၤတၢ်ဒီးနအိၣ်ယူၤဒၣ်ဝဲန့ၣ်နီၤ, နသဲသ့ၣ်နလၤကပီၤန့ၣ်လီၤဖးယံာ်လံ, သ့ၣ်ညါလီၤနသး. အဃိတဒၣ်န့ၣ် နမ့ၢ်တဟဲထီၣ်လၢခီခံဂၤ live ဖီခိၣ်ဘၣ်ဒီး အိၣ်ယူၤဒၣ်ဒ်သိးဒီး ဖှံဖးသူအိၣ်ယူၤတဂ့ၤ, လီၤဂာ်ဒ်သိးန KTLA အခိၣ်အိၣ်ယူၤတဂ့ၤ, တုၤပှၤကိးထံၣ်အီၤန့ၣ်တထံၣ်ဘၣ်, တုၤလၢအိၣ်ယူၤက့ၤလၢတၢ်ကစီၣ်ပူၤန့ၣ် တဲဝဲလၢသုးက့လွံၢ်ခိၣ်နၢ်တဖီၣ်လိာ်သး စုဘၣ် သုးက့လွံၢ်ခိၣ်နၢ်ကွၢ်တလိၤမဲာ်ဘၣ် အဲၣ်ဒိးဆီၣ်ဖျိး ကတိၤတၢ်ဒ်န့ၣ်တဂ့ၤ, ကတိၤတၢ်ကဘျံးကဘျၣ်တဂ့ၤ, တၢ်ဒဲးဘးခိၣ်သ့ၣ်ဧၢ တၢ်ဒဲးဘးကအီၣ်နၤ, တၢ်ဒဲးဘးကဖျးလီၤဘၣ်ဖုးသုနီၤ, သုကိးဒီးယွၤအမံၤလၢတၢ်ကလီကလီပူၤဒီးအါတလၢလံ. ပှၤမၤတၢ်ဒဲးဘးတဂၤ မ့ၢ်သ့ၣ်ညါပီၢ်ယၢ်လီၤအသးန့ၣ် ကစၢ်ယွၤပျၢ်တၢ်ကမၣ်လီၤ. ပှၤမၤတၢ်ဒဲးဘးတဂၤဒီး တသ့ၣ်ညါပီၢ်ယၢ်လီၤအသးဘၣ်ဒီး ပူထီၣ်လီထီၣ်တၢ်အါထီၣ်န့ၣ်နီၤ, တၢ်ဒဲးဘးလူၤပိာ်အခံ ဆိဆိချ့ချ့လီၤ. သ့ၣ်ညါလီၤသး အဃိန့ၣ် လၢခံကတၢၢ်ယအဲၣ်ဒိးတဲနၤလၢ live လီၤဒီး ထဲးခီဒီးယၤ ကိးယၤတဘျီဃီ, ဒီးယကသံကွၢ်နၤလၢတ comment သး, ဒီးနစ့ၢ်ကီးသံကွၢ်ယၤလၢတ comment သး, တလိၣ်အိၣ်ယူၤဒ်သိးဒီးထွံၣ်အိၣ်ယူၤ, တလိၣ်အိၣ်ယူၤဒ်သိးထွံၣ်ဘျီၣ်မဲာ်အိၣ်ယူၤလၢတထံၣ်လိာ်သး comment သးဘၣ်ဒီး ဘၣ်ကွၢ်လီၤက့ၤသးလၢတၢ်ကစီၣ်ပူၤတဂ့ၤ. ယအဲၣ်ဒိးတဲနၤစကဲမူ, နမ့ၢ်ဘူၣ်တၢ်, နမ့ၢ်သ့ၣ်ညါလီၤနသးလၢနတၢ်ကစီၣ်န့ၣ်ဘၣ်လီၤ, နတဲတၢ်မ့ၢ်တၢ်တီလီၤန့ၣ် ဟဲထီၣ်, ဒီးဟဲထီၣ်တဲတၢ်ဒီးယၤစ့စ့ပျီပျီ, တဘၣ်အိၣ်ဃူသူၣ်လၢသုးခိၣ်အဲၣ်ကွံ အကျိပျီၣ်ကတုၤတဂ့ၤ, ယစဲးခီနၤလီၤ, ယစဲးခီနၤလီၤ, ဟဲထီၣ်, ဒီးဟဲထီၣ်ကတိၤတၢ်ဒီးယၤ, တလိၣ်လၢနနာ်လီၤနသးလၢပှၤလီၢ်ခံတဂ့ၤ, တလိၣ်လၢနနာ်လီၤနသးလၢ social media ပူၤတဂ့ၤ, ယကိးစဲးခီနၤဝံၤခံဘျီတဘျီ လၢ social media ပူၤ, နမ့ၢ်ဟဲထီၣ်ဒီးဟဲထီၣ်, နမ့ၢ်တဟဲထီၣ်ဘၣ်န့ၣ် နမ့ၢ်ပှၤတဂၤလၢ နတဲလီၤနသးလၢနမၤတၢ်ဃူတၢ်ဖိး, နမ့ၢ်တဟဲထီၣ်ဘၣ်န့ၣ် နမ့ၢ်ပှၤတဂၤလၢ အပူထီၣ်လီလီၤတၢ်ဒီး အအိၣ်ထဲ KTLA တကပၤလီၤ. ယကအိၣ်ခိးနၤ, တနံၤညါဝဲအတီၢ်ပူၤန့ၣ် ယကအိၣ်ခိးနၤ, ယကိးနၤလၢအဝဲတနံၤန့ၣ်တဟဲထီၣ်ဘၣ်, အနံၤဝဲန့ၣ် ယကိးစဲးခီကဒါက့ၤနၤ, ဘၣ်မနုၤဃိလၢယဘၣ်ကိးစဲးခီကဒါက့ၤနၤ, ခီဖျိလၢနထံၣ်, နထံၣ်ဝဲဒၣ်လၢ ပှၤတဲဒၣ်န့ၣ် အကမၣ်အဃိတၢ်န့ၣ် ဟဲထီၣ်ဒီး ဟဲနုာ်လီၤကိးတဘျီဃီ, ဃုာ်ဒီး ပှၤ comment နၤတန့ၢ်ဘၣ်, န live ဖီလာ်န့ၣ် comment နၤတန့ၢ်ဘၣ်. နမ့ၢ်ဘူၣ်တၢ် နမ့ၢ်ဘၣ် နမ့ၢ်ဖျဲးန့ၣ် တလိၣ်ပဲာ် comment ဘၣ်, ယတပဲာ် comment ဘၣ်, ယဲဒၣ်န့ၣ် ယပိာ် comment လီၤ. Facebook ယပိာ် 24 နၣ်ရံၣ်လီၤ. ယပိာ် 24 နၣ်ရံၣ်လီၤ. ပှၤဟဲဆိဟဲထုန့ၣ် ယတူၢ်လိာ်ခဲလၢာ်လီၤ, ဆိထု ကွၢ်မ့ၢ်တလိၣ်မဲာ်ဘၣ် ဘျီလီၤ, အိၣ်ဒၣ်ဒ်န့ၣ်လီၤ. နဲဆါက့ ပိာ်ဒၣ်န comment ဒီးကိးက့ၤယၤ, ကိးစဲးခီနၤခံဘျီတဘျီ, သုမ့ၢ်ဘူၣ်ဒီးနဟဲထီၣ်နၤ, ယကိးစဲးခီနၤလီၤ, နပိာ်မုၣ်ကဒဲဒဲလီၤ အဃိတၢ်န့ၣ်နီၤ. နမ့ၢ်တဲလီၤနသးလၢနဘူၣ်ဒီး နမ့ၢ်တဲလီၤနသးလၢနမဲာ် နဟဲထီၣ်ခီ. နမ့ၢ်တဲလီၤသးလၢ နတဲတၢ်မ့ၢ်တၢ်တီန့ၣ် ဟဲထီၣ်ခီ, ယဲစ့ၢ်ကီးန့ၣ် ယတဲလီၤယသးလၢ ယတဲတၢ်မ့ၢ်တၢ်တီလီၤအဃိသတးန့ၣ် ယကိးစဲးခီနၤဘူးလီၤ. ဘၣ်မနုၤဃိလဲၣ် ယမ့ၢ်တတဲတၢ်မ့ၢ်တၢ်တီဘၣ် ယသဲးသ့ယလါထးမ့ၢ်တအိၣ်နီတမံၤဘၣ်န့ၣ် ယကိးစဲးခီနၤတဘူးဘၣ်, ယမၤလီၤမဲာ်ဆှးယသးတဘူးဘၣ်, ယအိၣ်ယူၤယအိၣ်ပူၤဒီးလၢအကါဘၣ်တဘူးဘၣ်နီၤ, ခီဖျိယအိၣ်ဒီးယသဲးသ့ယလါထးအဃိသတးန့ၣ်ဒီး ယအိၣ်ယူၤဘူး ယကိးစဲးခီနၤဘူးလီၤ. ဟဲထီၣ်နီၢ်စကဲမူ, ဝံၤတတဲာ်ဒီး နဟဲထီၣ်ဝံၤတတဲာ်ဒီး ယမ့ၢ်ဒုးနဲၣ်နၤ ယပှၤကလုာ်လၢ ခိၣ်နၢ်သ့ၣ်တဖၣ်လၢသုတဲလၢ အမၤ NCA န့ၣ် အပှၤသ့ၣ်တဖၣ်သံန့ၣ် နလီက့ၤအဘူးအလဲမ့ၢ်တနံၤဘၣ်, ဒီးနမၢဂဲၤဆၢထၢၣ်ဒၣ်က့ၤမ့ၢ်တနံၤဘၣ်န့ၣ် ယကမၢဝဲဒၣ် နခိၣ်နနၢ်လၢစံးလီၤအသးလၢ ခးဝဲဒၣ်ပယီၤန့ၣ် အူသမူဒၣ်က့ၤထံၣ်, ပှၤမၤတၢ်သုတထံၣ်ဘၣ် သုတဲအၢတဲသီ သုတဲဟးဂီၤ, ပှၤကိးထံၣ်သု သုတဟဲထီၣ်ဘၣ်, ပှၤကိးသးအိၣ်ဖှိၣ် ပှၤကိးမၤတၢ်ဃူတၢ်ဖိး သုတဟဲထီၣ်ဘၣ် သုကအိၣ်ယူၤလီၤတၢ် သုကတဲဟးဂီၤတၢ်, တုၤမ့ၢ်ပှၤတဲတၢ်မ့ၢ်တၢ်ခုၣ် ပှၤတဲသုလၢတၢ်အဲၣ်တၢ်ကွံအီၤန့ၣ် သုထံၣ်ကမၣ်တၢ်, တုၤမ့ၢ်ယဲစ့ၢ်ကီး ယကိးစဲးခီနၤလၢ social media ပူၤ တဲတခီမ့ၢ်သးလၢကမျၢၢ်ဒီးထံဖိကီၢ်ဖိမဲာ်ညါ, နကိာ်ပူၤန့ၣ် နတတၢ်န့ၣ်ဘၣ် နတအီထီၣ်ဘၣ်, နတဟဲထီၣ်ဘၣ်, နတဲလၢနတမၤလီၤမဲာ်ဆှးနသး နတဲလၢတမၤလၢ battery ဘၣ်, battery ပှ့ၤန့ၣ် အပှ့ၤအကလံၤတဒိၣ်ထဲသိးယပှၤကလုာ်, ဘၣ်ထံၣ်ကမၣ်လိာ်သး ယပှၤကလုာ်ဘၣ်အ့ၣ်လိာ်ဆိးက့လိာ်သးဘၣ်, န battery အပှ့ၤန့ၣ် အလုၢ်အပှ့ၤတအိၣ်ထဲထဲန့ၣ်ညါဘၣ်, သ့ၣ်ညါလီၤနသး, လၢခံကတၢၢ်ယအဲၣ်ဒိးတဲနၤလၢ တနံၤညါဝဲယအိၣ်ခိးနၤ ဟဲထီၣ်နဟူဧါ.